ဂီၤနံၤဟါလၢအဂ့ၤ ဒီပုၢ်ဝဲၢ်နီၢ်ကၠီဒ့မုၣ်ဒ့ခွါလၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါနၢၤဒုၣ်နၢၤဒါဒၣ်သုဝဲကိးဒံနီၢ်ဂၤဒဲးတက့ၢ်နီၤ. ပှၤပှၤပှၤ ဒီပုၢ်ဝဲၢ်ဧၢ, တၢ်နံၤညါဒုး စီၤဟ့ၣ် Karen Story ဟဲက့ၤလီၤကဒါဒီးလံနီၤ. ဒီးတၢ်နံၤညါဒုးအဲၣ်ဒိးဟဲတဲယိၤဝဲဒၣ်ဒီပုၢ်ဒီဝဲၢ်လၢတၢ်လၢပျၢၤလၢအသီတယုၢ်နီၤ. ဒီးတချုးလၢလဲၤလၢတၢ်လၢပျၢၤဒံးဘၣ်န့ၣ် သးအိၣ်သကွံကညးဘၣ်စ့ၢ်ကီးမိၢ်ပၢ်ဖံဖုပုၢ်ဝဲၢ်ဒ့မုၣ်ဒ့ခွါလၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ. မ်သုကဟ့ၣ်ဂံၢ်ဘါစ့ၢ်ကီးယၤလၢ subscribe နီၤ. ဒီးပတတဲထီတဲယုၢ်လၢၤဘၣ်နီၤ, ပကလဲၤက့ၤဝဲဒၣ်လၢတၢ်လၢပျၢၤလီၤနီၤ. တၢ်လၢပျၢၤတယုၢ်ဒီး အဝဲဒၣ်ခိၣ်တီဝဲဒၣ်လၢ လၢၢ်သွံၣ်ဂီၤနီၤ, လၢၢ်သွံၣ်ဂီၤ. ဒီးလၢၢ်သွံၣ်ဂီၤအပူၤဒီးကမၤသးဒ်လဲၣ်နီၤ, ဒီပုၢ်ဝဲၢ်ဧၢ, ပကတတဲထီတဲယုၢ်လၢၤဘၣ်, ပကလဲၤဝဲဒၣ်လၢလၢၢ်သွံၣ်ဂီၤအဂ့ၢ်အကျိၤလီၤ, တၢ်လၢပျၢၤလီၤနီၤ. ဒီးတၢ်တဲဝဲဒၣ်လၢပျၢၤတဘျီန့ၣ်န့ၣ် တၢ်တဲဝဲဒၣ် အဝဲဒၣ်လၢ အဝဲ သဝီဖိၣ်ဃဲအိၣ်တဖျၢၣ်န့ၣ် ပှၤဟံၣ်အိၣ်လီၤ ယဲၢ်ဖျၢၣ်ဃုဖျၢၣ် ကန့ၣ်လီၤ. တၢ်တဲဝဲသဝီတဖျၢၣ်န့ၣ်အပူၤဒုး ပှၤဟံၣ်တအိၣ်အါဘၣ်, တၢ်တဲဝဲပှၤဟံၣ်အိၣ်လီၤ သၢဖျၢၣ်လွံၢ်ဖျၢၣ်ယဲၢ်ဖျၢၣ် အါကတၢၢ်န့ၣ်နွံဖျၢၣ်လီၤ. အဃိသတးဒီး မုၢ်ဂၤအိၣ်တဂၤယဲနၤ မုၢ်ဂၤတဂၤန့ၣ်န့ၣ် အဝဲတၢ်တဲဝဲဒၣ်လၢမုၢ်ဂၤတဂၤန့ၣ်န့ၣ် အဝၤန့ၣ်န့ၣ် ပှၢ်ဘၣ်လၢၤဝဲဒၣ်လၢတမျၢ်ဟဲလီၤ, တၢ်တဲဝဲဘၣ်လၢတမျၢ်လီၤဆၢကတီၢ်ဘျီဒီး မုၢ်ဂၤတဂၤန့ၣ် အဝၤန့ၣ်န့ၣ် တၢ်လဲၤလီၤဒၢၣ်အီထံလၢ ထံကျိပူၤလၢထံဒၢၣ်အီအလီၢ်န့ၣ်န့ၣ် တၢ်တဲဝဲ အဝဲလဲၤဒၢၣ်အီထံဘျီဒီး ဘၣ်လၢတမျၢ်ဟဲလီၤလီၤ တမျၢ်ဖီၣ်ချုးဝဲဒၣ်န့ၣ် တဲဝဲဖါတံၢ်တဂၤန့ၣ်န့ၣ် တမျၢ်ဖီၣ်ချုးဝဲဒၣ်ဖါတံၢ်တဂၤန့ၣ်ဘျီဒီး တမျၢ်တဂၤန့ၣ် ဟဲက့ၤထီၣ်တုၤလၢသဝီပူၤဒီး ဒၢးဒ်န့ၣ် တအိၣ်အါဖျၢၣ်ယံၢ်ဘၣ် တၢ်တဲဝဲ. ဖဲန့ၣ်ဒီး မုၢ်ဂၤတဂၤနာ်က့အဖိန့ၣ် အဖိဆံးဒံးလီၤ. မုၢ်ဂၤဖါတံၢ်ခံဂၤန့ၣ်န့ၣ် အဖိနာ်က့ဆံးဒံးလီၤ. တၢ်တဲဝဲကအိၣ်ဝဲဒၣ်ဖဲ 7 လါ 8 လါလီၤနၤ. အဃိသတးဒီးပှၤ တၢ်တုၤမ့ၢ်လၢတမျၢ်တဒူၣ်န့ၣ် ဖီၣ်န့ၢ်ဝဲဒၣ်အဝဲဖါတံၢ်တဂၤန့ၣ်ဘျီန့ၣ်န့ၣ် တၢ်မၤသံဝဲဒၣ်တီတီဝဲဒၣ်ဟံၣ်လ့ပူၤန့ၣ် ဖဲဝဲဒၣ်ပှၤဟံၣ်သဝီဖိတဖျၢၣ်န့ၣ်အပူၤန့ၣ် သဝီဖိၣ်ဃဲတဖျၢၣ်န့ၣ်အပူၤန့ၣ် တၢ်တဲဝဲ တမျၢ်တဒူၣ်န့ၣ် သွဲၣ်ဝဲဒၣ်ဖါတံၢ်တဂၤန့ၣ် အကိာ်ဘိဖဲန့ၣ်လီၤ. ဖဲလီၤဒီးမုၢ်ဂၤတဂၤန့ၣ်န့ၣ် အဝဲလၢ အဝဲ အမါတဂၤန့ၣ်န့ၣ် မုၢ်ဂၤတဂၤန့ၣ်န့ၣ် ကွၢ်လီၤဝဲအၢ တမျၢ်မးလၢ တၢ်တဖှဲးပှၤအၢပှၤသီတမျၢ်တဖုမး အဃိသတးဒီး အဝဲကရီကၠီထီၣ်ဝဲဒၣ်ဖိခွါတဂၤန့ၣ်န့ၣ် တၢ်တဲဝဲ ကရီကၠီထီၣ်ဖိခွါန့ၣ်လီၤဒီး စံးဝဲဒၣ်လီၤ. ဒီးတမျၢ်တဒူၣ်န့ၣ်ဒုး လူၤအီၤဒုးအိၣ်ခံဂၤသၢဂၤယဲ မ့မ့ၢ်လၢအဂၤတဒူၣ်န့ၣ်ဒုးမၤသံဝဲဒၣ် ပှၤသဝီဖိရၢၢ်န့ၣ်လၢာ် တဲဝဲမ့မ့ၢ်လၢပှၤပိာ်မုၣ်ပိာ်မၢၤရၢၢ်န့ၣ်ဒုး ပှၤဖီၣ်ဆူၣ်ဝဲတနီၤ ပှၤမၤတရီတပါဝဲ တဲဝဲ ဒီးပှၤမၤတရီတပါဝံၤလီၤန့ၣ် ပှၤမၤသံဝဲ တမျၢ်တဒူၣ်န့ၣ်မၤသံဝဲလီၤ. မ့မ့ၢ်လၢမုၢ်ဂၤတဂၤန့ၣ်ဒုး ဒိၣ်ဘၣ်မုၢ်ဂ့ၤက့ၤ တၢ်တဲဝဲ ဒီးတၢ်ကၠီဒီးဖိခွါန့ၣ် တၢ်စံးလီၤနၤ တၢ်စံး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  တၢ်တုၤလၢထံကျိတဘိနၤဧၢ ဘၣ်လၢမူခိၣ်စူၤခါန့ၣ် တၢ်တဲဝဲ ထံဒိၣ်လီၤဂီၤဂီၤဟူးဟူးန့ၣ် ပှၤထံတမှံၤဟဲလီၤထံဒိၣ်လီၤနၤဧၢ တၢ်တဲဝဲဒိၣ်လီၤရၢရၢန့ၣ်ဘျီဒီး ပှၤမုၢ်ဂၤဒုးဒွးဒုး ပှၤကွၢ်အလီၢ်ခံဒီး ပှၤဟဲစံၣ်လူၤအီၤလံနၤ တမျၢ်ဟဲစံၣ်လူၤအီၤခံဂၤသၢဂၤနၤ ဒီးတၢ်ကၠီဒီးဃဲဒီးဒီဒီးချံၣ်ဒီးကွၢ်ကလါနၤ ပှၤတၢ်ဟဲလူၤအီၤ ဖဲဘျီဒီးမုၢ်ဂၤတဂၤန့ၣ်ဒုးဒွးဝဲဒၣ်လၢ တဘျီညါဒုးဘၣ်ဖုလီၤနၤ ဒီးယဖိဒုးမ့ၢ်သံဒီးကသံဒၣ်ဝဲနၤ ဒီးယၤန့ၣ်ယမ့ၢ်သံဒီးယကသံဒၣ်ဝဲလီၤ. ဖဲန့ၣ်ဒုးသံဂ့ၤမူဂ့ၤဒုး တဲဒီးလၢပှၤဖီၣ်ဆူၣ်ပှၤဘၣ် ဒီးပှၤမၤသံပှၤ အဝဲဆူၣ်မဲာ်ကဲၤမဲာ်ယဲၢ်ဘၣ်. ဖဲလီၤမုၢ်ဂၤန့ၣ် ဖုလီၤဝဲလၢထံကျိပူၤန့ၣ် တၢ်ဘၣ်လၢမူခိၣ်စူၤထံဒိၣ်နၤဧၢ တၢ်တဲဝဲထံဒိၣ်ပှဲၤကၢၢ်န့ၣ် ထံကျိဖိနာ်က့န့ၣ် တၢ်တဲဝဲဒၣ်ဘၣ်လၢထံဒိၣ်တမှံၤဆၢကတီၢ်န့ၣ် ထံဒိၣ်ဒိၣ်မး အဃိန့ၣ်ဒီး တၢ်ဖုလီၤလီၤန့ၣ် တၢ်ခါလၢန့ၣ် အိၣ်ဒီးလ့ဖးထီတဘ့ၣ် တၢ်တဲဝဲ လ့တဘ့ၣ်န့ၣ်ဒုးတဖုဘၣ်. ဒီးမုၢ်ဂၤတဂၤန့ၣ် ဖီၣ်ဒီးဖိခွါတဂၤန့ၣ် ဒီးလီၤဖီၣ်ဟုထီၣ်လီၤကၠီထီၣ်ဝဲန့ၣ် တၢ်မ့မ့ၢ်လၢအကစၢ်ဒုး ခိၣ်ဘၣ်ကျိၤခိၣ်ဘၣ်ထံး ခိၣ်ဘၣ်ကျိၤခိၣ်ဘၣ်ထံးဒီးလၢာ်န့ၣ် မ့မ့ၢ်လၢဖိခွါန့ၣ်ဒုး အီဘၣ်ထံတကွံာ်တကွံာ် မ့မ့ၢ်လၢမုၢ်ဂၤန့ၣ်ဒုး အီဘၣ်ထံလဲၤလိာ်အံၤလီၤနၤ. ဖုလီၤထံကျိဘျီန့ၣ် လီၤထွံလီၤထွံလီၤထွံ ကွၢ်လီၤဒီး အ့ လ့ဖးထီတဘ့ၣ်ဒီး တၢ်နကွၢ်လီၤတဲဒုးနသံဝဲသ့နၤ. ဖဲန့ၣ်ဘျီဒီး အဝဲဖီၣ်ဒီးအဖိခွါလၢအစုလိၤတခီဒီး အဝဲတခီန့ၣ် ဖီၣ်ဒီးအစုဒ့န့ၣ် ပှၤတဲဝဲဒၣ် ထံကစၢ်ကီကစၢ်ဧၢနၤ တၢ်ဃ့ အဝဲမုၢ်ဂၤတဂၤန့ၣ် တဲဝဲဒၣ် ထံကစၢ်ကီကစၢ်ဧၢ, မ့ၢ်တၢ်သူၣ်ကညီၤသးကညီၤလၢယဖီခိၣ်မ့ၢ်တအိၣ်နီတမံၤလၢၤဘၣ်နၤ, တၢ်ထံတၢ်တီအကစၢ်န့ၣ် မ့ၢ်တၢ်သူၣ်ကညီၤသးကညီၤလၢယဂီၢ်န့ၣ် တအိၣ်နီတမံၤလၢၤဘၣ်. မ့ၢ်သုကပျဲသံဝံၤယၤဒီး ယဖိခွါခံဂၤဒီး လီၤတဲာ်သံလၢလ့ခိၣ်ဖဲလီၤဧါနၤ. ဖဲန့ၣ်ဒီးတၢ်တဲဝဲလီၤဂာ်ညီလၢ မုၢ်ဂၤတဂၤန့ၣ် လီၤဂာ်ညီလၢတၢ်ဖီၣ်တံၢ်ယၤစုဒ့တခီဒီးတဲဝဲ, ဒီးတၢ်ဖီၣ်ဃာ်တံၢ်န့ၢ်ကၠီၤဒီးအဖိခွါန့ၣ် လီၤဂာ်ဝဲဒၣ်ကန့ၣ်န့ၣ်, ဒီးလ့တဘ့ၣ်န့ၣ်ဒုးတဖုဘၣ်, စုဒ့ၣ်န့ၣ်ကဲဘူးထီဘျီဒီး တၢ်တဲဝဲဒၣ်လၢလ့တဘ့ၣ်န့ၣ် အဖၢခိၣ်န့ၣ် အိၣ်ဒီးလၢၢ်တကၢၤဖဲန့ၣ်ပူၤ တဲဝဲလၢၢ်တကၢၤဝဲဒၣ်ဖဲန့ၣ်တတီၤနၤ မ့မ့ၢ်လၢထံလီၤဆူဒီးလီၤဆူဟူနၤ နာ်က့လၢလၢၢ်တကၢၤ လၢၢ်တကၢၤဖဲန့ၣ်အပူၤခါန့ၣ်ဒီး ထံတလီၤဆူဘၣ်ဝဲဘၣ်. ဖဲဒီးမုၢ်ဝါန့ၣ် လီၤဂာ်မးလၢ အဝဲလီၤဂာ်လၢတၢ်ယူထၢလီၤဖဲန့ၣ်န့ၣ် ဒီးလီၤတဲာ်ညီဖဲလၢၢ်တကၢၤဖျၢၣ်န့ၣ်အပူၤန့ၣ် ဆွ့ကနၤန့ၣ်န့ၣ် တြီဝဲဒၣ်ပှၤမံလီၢ်တဂၤ တၢ်တဲဝဲလီၤဂာ်လၢပှၤမံအလီၢ်န့ၣ်န့ၣ် တြီဝဲဒၣ်ပှၤမံအလီၢ်ဖဲန့ၣ်တဂၤနၤ ဒီးတၢ်ကွၢ်တၢ်ကပၤန့ၣ် လီၤဂာ်လၢပှၤမံအလီၢ်န့ၣ် တၢ်ကလၢာ်ကလၢာ် တဲဝဲ အဝဲတၢ်လီၢ်တလီၢ်န့ၣ်န့ၣ် လၢၢ်တကၢၤဖဲန့ၣ်တတီၤန့ၣ် ဒီးနကွၢ်ထီၣ်လၢဖၢခိၣ်ဒီးလ့ နကွၢ်လီၤလၢဖၢလၢ်ဒီးလ့ နကွၢ်လၢတၢ်ကပၤဒီးလ့ နကွၢ်လၢန့ၣ်ဒီးလ့လီၤ ဖဲန့ၣ်ဒုး မုၢ်ဂၤတၢ်နာ်က့ဒုး ပှၤကွၢ်လီၤအဖိခွါဒီး ဟီၣ်ဆ့ၣ်နီၤဒီးဟီၣ်ညီန့ၣ် တၢ်တဲဝဲ ဖဲန့ၣ်အဆိကမိၣ်ဝဲလၢသးပူၤဒီး တၢ်ဝဲဒုးကဘၣ်မ့ၢ်တၢ်ကမၤစၢၤအီၤတမံၤမံၤဒီး တၢ်ကဘၣ်မၤစၢၤအီၤတမံၤမံၤနၤ အဃိန့ၣ်ဒီး အဝဲတဲထီၣ်ဝဲတၢ်ဘျုးတၢ်ဖှိၣ်လီၤ တဲဝဲ ပှၤလၢအမၤစၢၤယၤတဂၤအံၤန့ၣ် မ့ၢ်မတၤလဲၣ်ဒုးယတသ့ၣ်ညါဘၣ် ဘၣ်ဆၣ်နာ်က့ဒုးတၢ်ဘျုးတၢ်ဖှိၣ်လီၤ တဲဝဲ ဖဲန့ၣ်ဒီးတဲဝဲယၤန့ၣ်ဝံၤဒီး တၢ်ကလုၢ်သီၣ်ထီၣ်လၢတၢ်ကပၤတဲဝဲ လီၤဂာ်သီၣ်ထီၣ်န့ၣ်ဒ်သိးညီလၢ အတဲဝဲအၢ တၢ်ဘျုး တၢ်ကလုၢ်သီၣ်ထီၣ်ညီကန့ၣ်တခါက့ တၢ်တဲဝဲလၢတၢ်ကပၤန့ၣ် ဘျီန့ၣ် မုၢ်ဂၤတၢ်န့ၣ် ဒွးဒုးပှၤလိၣ်ဘၣ်နၤ တဘျီညါဒုး အိၣ်ဖဲယံၤဒုးမၤတပ့ၢ်ဘၣ်ကသံလီၤ အဃိန့ၣ်ဒုးဒီး တၢ်မုၢ်ဂၤတၢ်န့ၣ် တၢ်တဲဝဲဒၣ်လၢအလီၤထွံလၢထံကျါန့ၣ် အခိၣ်ဘၣ်ထံးအခိၣ်န့ၣ် တဲခီၣ်အခါန့ၣ်သွံၣ်လီၤ အစုဒ့န့ၣ်ကၢ်တခီယဲ ဘျီခီၣ်ဒ့န့ၣ်ကၢ်ဒီးတခီ မၤတပ့ၢ်လီၤဘၣ်နၤ ဖဲန့ၣ်ဘျီဒီး တၢ်ကွၢ်လၢတၢ်ကပၤန့ၣ် တၢ်ထံၣ်ဝဲဒၣ်လၢ လၢၢ်ဖိတဖျၢၣ် တဲဝဲလၢၢ်ဖိတဖျၢၣ်န့ၣ်ဒုး ဒ်သိးလၢတၢ်သွံၣ်လီၤနၤ ဂီၤကၠီကနၤန့ၣ် ဒ်သိးတၢ်သွံၣ်န့ၣ် ဖဲန့ၣ်ဘျီဒီး မုၢ်ဂၤတၢ်န့ၣ် တၢ်လဲၤဃီၤကယီကယီတုၤဝဲဒၣ်လၢလၢၢ်သွံၣ်တဖျၢၣ်န့ၣ်ဒီး လၢတၢ်သးဖီၣ်လၢလၢၢ်သွံၣ်တဖျၢၣ်န့ၣ်ဒီး တၢ်ကလုၢ်သီၣ်ထီၣ်ညါဝဲဖီၣ်တဂ့ၤ ဒီးတၢ်တဲဝဲလၢတၢ်ကလုၢ်သီၣ်ထီၣ်လၢဖီၣ်တဂ့ၤဘျီဒီး မုၢ်ဂၤတၢ်န့ၣ် တဖီၣ်လၢၤဝဲဘၣ်နၤ တၢ်တဲဝဲ တကၠိဖိဒီး လၢၢ်တဖျၢၣ်န့ၣ် ဟဲက့ၤဘူးဃီၤလၢအခီၣ်ထံးန့ၣ် ဒ်သိးတၢ်သွံၣ်လီၤ ဒီးအဝဲဒၣ်န့ၣ် ဖီၣ်ထီၣ်ဝဲ ဖီၣ်န့ၢ်လံ ဒ်သိးတၢ်ကလုၢ်သီၣ်ဒ်သိးနဖီၣ်သ့လံ ဖဲန့ၣ်ဘျီန့ၣ် မုၢ်ဂၤန့ၣ်ဖီၣ်ထီၣ်ဝဲ မုၢ်ဂၤန့ၣ်ဖီၣ်ထီၣ်ဝဲလီၤဖူလီၤဝဲန့ၣ်လၢ အဝဲအဖိခွါအလိၤန့ၣ် တၢ်ဖူလီၤဝဲန့ၣ်အချၢဃံန့ၣ် ဖူဂီၤန့ၢ်ဝဲအချၢဃံဒီဘ့ၣ်တၢ်တဲဝဲ အဖိခွါန့ၣ် အချၢဃံန့ၣ် ပှၤဖိသၣ်လီၤဒီး အဝဲဖူန့ၢ်ဝဲဒၣ်အဖိခွါန့ၣ် အိၣ်လီၤ6လါ7လါလီၤ တၢ်ဖူလီၤန့ၢ်ဝဲဒၣ်အချၢဃံလၢတၢ်အဝဲ လၢၢ်သွံၣ်တဖျၢၣ်န့ၣ်န့ၣ် ဖူလီၤ တၢ်တဲဝဲဒၣ်ဖီၣ်လၢလၢၢ်သွံၣ်တဖျၢၣ်န့ၣ်ဒီး ဖူလီၤဝဲဒၣ်ဝးဂီၤကျီၤလၢအဖိခွါန့ၣ်ချၢဃံဝံၤဒီး အဝဲလၢၢ်သွံၣ်တဖျၢၣ်န့ၣ်လၢာ်ယ့ၢ်လီၤတၢ်တဲဝဲ ဖဲန့ၣ်ဘျီန့ၣ် အဝဲယုၢ်န့ၢ်ဝဲဒၣ်အဖိခွါတဂၤန့ၣ်မံၤလၢ လၢၢ်သွံၣ်ဂီၤတဲဝဲ မုၢ်ဂၤန့ၣ် ယုၢ်န့ၢ်ဝဲဒၣ်အဖိခွါန့ၣ်မံၤလၢလၢၢ်သွံၣ်ဂီၤလီၤန့ၣ် အကွဲးလီၤဝဲဒၣ်လၢတၢ်ကပၤဖဲန့ၣ်န့ၣ် ကွဲးလီၤဝဲဒၣ်လၢ အဝဲပှၤကညီကျိာ်န့ၣ် တၢ်ကွဲးလီၤဝဲလၢၢ်သွံၣ်ဂီၤ ဖိခွါနမံၤလၢလၢၢ်သွံၣ်ဂီၤ အဝဲကွဲးလီၤဝဲဒၣ်လၢတၢ်ကပၤန့ၣ် ဖိခွါ နမံၤလၢလၢၢ်သွံၣ်ဂီၤ ဖဲန့ၣ်ဘျီဒီး ပှၢ်ဝဲန့ၣ် တၢ်ဆူးတၢ်ဆါဘၣ်အီၤဆါတလၢလံ ခီၣ်ကၢ်ခံခီဒီး စုဒ့ကၢ်တခီဘျီဒီး ခိၣ်ဘၣ်ထံးနါဘၣ်ထံးလီၤမၤတပ့ၢ်လၢၤဘၣ် မုၢ်ဂၤန့ၣ် ဖုလီၤသံဝဲသးလၢလ့ပူၤန့ၣ် ဖုလီၤသံဝဲသးလၢလ့ပူၤလီၤ လီၤတဲာ်တုၤလၢတၢ်ခီၣ်ထံးလီၤဒီးသံဝဲဒၣ်န့ၣ် ဖဲန့ၣ်ဘျီန့ၣ်န့ၣ် မ့မ့ၢ်လၢလၢၢ်သွံၣ်ဂီၤဒီး တၢ်ပံတံၢ်နံၤဖိဒံးလီၤဒီး ဖိသၣ်ဒံးလီၤ အိၣ်လီၤဖဲ6လါ 5လါ 6လါ 7လါယါန့ၣ်ဒုး တၢ်တကျၢၤတၢ်နီတမံၤဒံးဘၣ်နၤ တၢ်ဟီၣ်ကိးပသူဝဲဒၣ်ဖဲလၢၢ်ထံလီၤဆူဖးထီလၢၢ်တကၢၤပူၤဖဲန့ၣ်န့ၣ် ဟီၣ်ဟီၣ်လီၤဒီးပှၢ်နၤ တၢ်တဲဝဲဒၣ်လၢတၢ်ကပၤန့ၣ် အိၣ်ဝဲဒၣ်ဒီး လ့တလ့န့ၣ်အိၣ်ဒီးအကစၢ်တဂၤနၤ လ့တလ့န့ၣ် အိၣ်ဝဲဒၣ်ဒီးအကစၢ်တဂၤ တၢ်တဲဝဲ တၢ်ကွၢ်လုၢ်ဒိၣ်ထီၣ်က့ၤဝဲဒၣ် အဝဲလၢၢ်သွံၣ်ဂီၤန့ၣ် တၢ်ကွၢ်လုၢ်ဒိၣ်ထီၣ်ဝဲကယီကယီကယီလီၤန့ၣ် မ့မ့ၢ်လၢလၢၢ်သွံၣ်ဂီၤတဂၤန့ၣ် ဒိၣ်ထီၣ်ကယီကယီလီၤန့ၣ် တသ့ၣ်ညါပှၤကညီဘၣ် အဝဲဒၣ်န့ၣ်န့ၣ် ထံၣ်လီၤမံၤပၢၢ်ဒီးအဝဲဒိၣ်ထီၣ်တဘၣ်လၢလ့ကပၤလ့ပူၤလ့ကပၤမးဒီး အဟးလိၣ် အဟးနာ်က့သ့လၢလ့ခိၣ်လ့ကျါလီၤဘၣ်န့ၣ် လၢၢ်ကျါလ့ကျါန့ၣ် အဟးသ့လၢကၠီ အဝဲဒၣ်န့ၣ်စံးလိအသးန့ၣ် ဘၣ်ဃးလၢ အဝဲဖုလီၤလၢလ့ခိၣ်မ့ၢ်ဂ့ၤ ဖုလီၤလၢလ့ခီၣ်ထံးန့ၣ် လီၤတဲာ်နၤသ့ၣ်န့ၣ် တဘၣ်နီတမံၤဘၣ်တၢ်တဲဝဲ ပှၤတဂၤန့ၣ်န့ၣ် လၢၢ်သွံၣ်ဂီၤတဂၤန့ၣ်အီၤ ပှၤ တၢ်တဲဝဲဒၣ်လၢအဝဲဒၣ်န့ၣ်ဒုး ပှၤပ့ၣ်လ့က့ၤပှၤဆးလံကံတဂၤ ဒီးဖဲန့ၣ်န့ၣ် တၢ်တဲဝဲဒၣ်လၢလၢၢ်သွံၣ်ဂီၤန့ၣ်န့ၣ် အဝဲမူကလဲၣ်န့ၣ် အိၣ်ဝဲဒၣ်လ့ကစၢ်ဖဲန့ၣ်တဂၤ တၢ်လုၢ်အီၣ်လုၢ်အီတၢ်တဲဝဲ တၢ်လုၢ်ဒိၣ်ထီၣ်တဆီတဆီဒီးတုၤဝဲဒၣ်လၢအဖိသၣ်ခွါဖိကအိၣ်ဝဲဒၣ်လၢ ကဒိၣ်ထီၣ်ဝဲဒၣ်ကအိၣ်ဝဲဒၣ်လၢ12နံၣ်လံ ဖဲန့ၣ်ဆၢကတီၢ်ဘျီန့ၣ်န့ၣ် အဝဲ ဖုထီၣ်ဖုလီၤလၢလ့ကပီကပၤမးမးလီၤနၤ ဒီးတၢ်တဲဝဲဒီးလၢဖဲန့ၣ်န့ၣ် နာ်က့လၢသဝီဖိဖဲန့ၣ်တဖျၢၣ်အံၤနၤ သဝီတဖျၢၣ်န့ၣ်ဒုး ပှၤတအိၣ်အါယုၢ်ဘၣ် ပှၤကအိၣ်ဝဲဒၣ်ဖဲ ပှၤဂၤ10-20လီၤ သဝီတဖျၢၣ်န့ၣ်အပူၤန့ၣ်ဒီးသဝီန့ၣ် ဒီးဟံၣ်ခိၣ်အိၣ်လီၤ သၢဖျၢၣ်လွံၢ်ဖျၢၣ်အံၤလီၤ အဘိဝဲဒၣ်ဒီးဖဲလ့ဒုးလ့ဝဲဒၣ်ဖဲ အဝဲလၢသွံၣ်ဂီၤအိၣ်တတီၤန့ၣ်န့ၣ်, လၢသွံၣ်ဂီၤန့ၣ် ဘၣ်နံၤနံၤန့ၣ် တၢ်လဲၤဖုလီၤလၢလ့ခီၣ်ထံးလီၤဒီး တၢ်ဟးဂဲၤလိာ်ကွဲဒီးထံတၢ်ယူၤထံတၢ်ပီၢ်ထံတၢ်ဂဲၤလိာ်ကွဲလီၤန့ၣ်, တၢ်ဟးလူၤဒီးတၢ်အုးဧါ မ့ၢ်တၢ်သူဧါ တၢ်ဆၣ်ဖိကီၢ်ဖိဧါ မ့ၢ်တၢ်ဟးဂဲၤလိာ်ကွဲဒီးဆၣ်ဖိကီၢ်ဖိဖဲန့ၣ်တဒူၣ်လီၤဒီး ပှၤဟဲထံၣ်ချုးအီၤနၤ တၢ်တဲဝဲ ပှၤသဝီဖိဖဲန့ၣ်ဒူၣ်န့ၣ် တၢ်ဟဲထံၣ်ချုးအီၤနၤဧၢ, တၢ်ဟဲထံၣ်ချုးအီၤတၢ်တဲ တၢ်ကိးဒ်နၤ, ဝ့ၢ်ခွါ ဝ့ၢ်ဖိဒိၣ်ခွါ ဝ့ၢ်တၢ်လံၤခွါနၤ, သဝီဖိတဒူၣ်န့ၣ် ကိးဒီးဖှဲးနၤ, အိၣ်စ့ၢ်ကီးဒီးပှၤမုၢ်လံၤမုၢ်ပှၢ် ပှၤဖုလံၤဖုပှၢ်အံၤနၤ, သဝီတဖျၢၣ်န့ၣ်အပူၤဒုး ပှၤကိးဘျီဒီး တၢ်တဲလၢသွံၣ်ဂီၤန့ၣ် လဲၤထံၣ်ပှၤတဒူၣ်န့ၣ်ဒီးကွၢ်လီၤဝဲဒီးလီၤဂာ်လၢအဝဲအကံၢ်အဂီၤယံၤနၤ, ဒီးပှၤတဒူၣ်န့ၣ်န့ၣ် တၢ်တဲဒၣ်န့ၣ် ပှၤလၢသွံၣ်ဂီၤန့ၣ် တဲပှၤကညီကျိာ်တဘၣ်ဘၣ် တၢ်တဲဝဲ အတၢ်တဲဒၣ်န့ၣ်သ့ တဲမတၤကျိာ်လဲၣ်န့ၣ် ပှၤနၢ်တပၢၢ်ဘၣ်. ဘျီဒီးတၢ်လဲၤတုၤလၢပှၤကညီကျါဒီး ပှၤသံကွၢ်ဃီဒၣ် ပှၤတဲလိယီၤတၢ်လၢပှၤကညီကျိာ်ယ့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 လီၤဒီး အဝဲဒၣ်န့ၣ် အိၣ်ပှၤကိးန့ၢ်အမံၤခံဖျၢၣ်နၤ, ဖးပၢၤလ့, ဖးပၢၤလ့တဖျၢၣ်ဒီး လၢသွံၣ်ဂီၤတဖျၢၣ်, ဖးပၢၤလ့တဖျၢၣ်နာ်က့ဒုး ပှၤသဝီဖိတဒူၣ်န့ၣ်ကိးန့ၢ်အမံၤလီၤနၤ, ဖးပၢၤလ့, ဖးပၢၤလ့, ဒီးအဝဲဒၣ်ဒီး မုၢ်မဟါန့ၣ်က့ၤမံဝဲဟဲလ့တဖျၢၣ်န့ၣ်အပူၤလီၤ, ပှၤလဲၤနုာ်တသ့နီတဂၤဘၣ်, ပှၤလဲၤတဘူၣ် ပှၤလဲၤနုာ်တသ့နီ, ပှၤလဲၤတသ့နီတဂၤဘၣ်, တၢ်တဲဝဲတၢ်လီၢ်တတီၤန့ၣ် ထံလီၤဆူဖးတအိၣ်ဖးထီ တၢ်တဲဝဲ ဒီးတၢ်တဲလၢ လၢသွံၣ်ဂီၤန့ၣ် တၢ်လဲၤဂဲၤဒီးပှၤကညီဖိယါန့ၣ် ယ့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 လီၤ တၢ်တဲပှၤကညီကျိာ်ဘၣ်နၤ, ဒီးပှၤမၤလိဝဲဒၣ်လ့လဲၢ်ဘျီဒီး တၢ်ယံာ်တၢ်အဝဲ အတၢ်ဖးပှၤကညီကျိာ်န့ၣ်က့ၤဘၣ်ယံၤ တၢ်တဘျီန့ၣ်ဒုး, ဒီးတၢ်က့ၤဘျီန့ၣ် တၢ်ကွၢ်လီၤဝဲဒၣ်လၢ အလီၢ်န့ၣ် ပှၤကွဲးလီၤလံမဲာ်ဖျၢၣ်ဖဲန့ၣ်တခါန့ၣ်, တၢ်တဲတၢ်ကွဲးလီၤဝဲဒၣ် ဖိခွါနမံၤလၢလၢသွံၣ်ဂီၤ ဖဲန့ၣ်ဘျီန့ၣ် အီ ယၤန့ၣ် ယမံၤလၢလၢသွံၣ်ဂီၤမး အဃိန့ၣ်ဒီး ဖဲန့ၣ်ဘျီအမံၤအိၣ်လံနၤ, အမံၤလၢ ဖဲအမံၤအိၣ်တအိၣ်ဒံးဘၣ်ခါဒီး ပှၤသဝီဖိတဒူၣ်န့ၣ် ကိးန့ၢ်အီၤလၢဖးပၢၤလ့လီၤနၤ, ဖဲတၢ်ဘျီညါဒီး က့ၤဖးဝဲဒၣ်အမိၢ်ကွဲးန့ၢ်လံ အမံၤအသၣ်အိၣ်ယါန့ၣ်ဘျီဒီး အဝဲကွဲးလီၤဝဲလီၤ တဲဝဲဒၣ်ယမံၤလၢလၢသွံၣ်ဂီၤ တဘျီညါန့ၣ်ဒုး တၢ်လဲၤဂဲၤလၢပှၤသဝီဖိကျါန့ၣ် အကျါန့ၣ် ပှၤကိးမုၢ်နံၤ ပှၤမၢအမံတ့ၢ်ဒီးအဝဲသ့ၣ်န့ၣ် အဝဲတမံတ့ၢ်နီတဂၤဘၣ် နီတဟါနီတနံၤဘၣ်. မုၢ်မဟါလီၤလံန့ၣ် မုၢ်ဂီၤခီန့ၣ် တၢ်လဲၤဂဲၤ မုၢ်ဟါခီန့ၣ် တၢ်ဟဲက့ၤလီၤ. ဘၣ်ဆၣ်မ့မ့ၢ်လၢအီၣ်တၢ်အီၣ်တၢ်အီဒ်သိးမ့ၤဖိထံဖိဒီး တၢ်အီၣ်ဒၣ်ဝဲဒီးပှၤကညီဖိရဲၣ်န့ၣ် တၢ်တဲဝဲ ပှၤသဝီဖိဖဲန့ၣ်ရဲၣ်န့ၣ် အီၣ်ဝဲဒီးမ့ၤဒီးထံ တၢ်အီၣ်ဒၣ်ဝဲတဲဝဲ လၢသွံၣ်ဂီၤန့ၣ် ဒီးမုၢ်မဟါလီၤခီန့ၣ် ဟဲက့ၤမံလၢအကစၢ်လီၢ်ကစၢ်ကျဲလၢလၢပူၤလီၤ လၢလ့ပူၤလီၤနၤ. ဒီးပှၤသဝီဖိဒိၣ်န့ၣ် ကိးညီနုၢ်အမံၤလၢဖးပၢၤလ့လီၤဒီး အဝဲ ပှၤညီနုၢ်လၢဖးပၢၤလ့န့ၣ် တၢ်တဲဝဲ ဒီးဖဲန့ၣ်န့ၣ် တၢ်တဲဝဲဒၣ်လၢ အဝဲလၢသွံၣ်ဂီၤန့ၣ်န့ၣ် တၢ်လဲၤဂဲၤလိာ်ကွဲတနံၤဝံၤလီၢ်ခံန့ၣ် ပှၤသီတနံၤတၢ်လဲၤဂဲၤဒီးဘျီန့ၣ် ဝ့ၢ်မုၢ်ဆါခီလီၤလၢ ပှၤတမျၢ်ဟဲလီၤလၢပှၤသဝီဒီးလံနၤဧၢ. တမျၢ်တဒူၣ်န့ၣ်ဒုးတစှၤဘၣ်နၤ, တၢ်ဟဲဝဲလၢပှၤသဝီလၢတၢ်ဟဲမၤသံမၤဝီဒၣ်ပှၤထံၣ်လၢအဝဲလၢသွံၣ်ဂီၤနၤဧၢ. ပှၤသဝီဖိအိၣ်တဂၤတၢ်ကိးဝဲဒၣ် ဖးပၢၤလ့ဧၢ, က့ၤစံၣ်ဝဲလၢနလီၢ်နကျဲန့ၣ် နက့ၤစံၣ်ဘၣ်ဒုး, နၤဒုး ပှၤကမၤသံနၤဃုနၤ, က့ၤစံၣ်မ့ၢ်ချ့ ဘျီဒီးတၢ်တဲလၢလၢသွံၣ်ဂီၤန့ၣ် ထံၣ်ဒီးပှၤဟဲမၤသံမၤဝီတၢ်တဘျီန့ၣ် လၢသွံၣ်ဂီၤန့ၣ် တၢ်မံၤအိၣ်ခံဖျၢၣ်ဒီး ပှၤကိးလၢဖးပၢၤလ့တဖျၢၣ် လၢသွံၣ်ဂီၤတဖျၢၣ် အဝဲနာ်က့ ဘျ့းဃီတၢ်ကပၤန့ၣ် သးတစဲးလီၤန့ၣ် စံၣ်ထံဃီန့ၣ် ကဒၢပ့ၤဒၣ်ရဲပှၤလူၤတချုးလၢၤဘၣ်နၤ, မ့မ့ၢ်အစံၣ်တပၤဒီး စံၣ်ချ့ယုာ် တၢ်တဲဝဲ စံၣ်ချ့မူနီၢ်နလူၤတချုးဘၣ်, လၢသွံၣ်ဂီၤတဂၤန့ၣ်န့ၣ် မ့မ့ၢ်စံၣ်တပၤဒီးတခွ့တပၤန့ၣ်ဒုး ပှၤမ့ၢ်လၢသ့ၣ်ဖိ လိာ်ခိၣ် လိာ်ပှၤကညီဒ်သိး တစိၤခံစိၤဝဲန့ၣ် တခွ့ပာ်ဆူၣ်ဆူၣ်လီၤနၤ လၢသွံၣ်ဂီၤတဂၤန့ၣ်ဒုး တၢ်က့ၤအိၣ်ဝဲဒၣ်လၢလၢၢ်တကၢၤပူၤန့ၣ် က့ၤဝဲနုာ်ဃဲး က့ၤအိၣ်ဃိဒိဃဲး, ဖဲန့ၣ်ဒုးထံၣ်ဝဲဒၣ်လၢပှၤဟဲမၤသံမၤဝီဒၣ်ဘျီ ပှၢ်အဝဲတူၢ်ဘၣ်တမုာ်ဘၣ်နၤ, ကိးနံၤကိးနံၤ အဝဲစံးလိာ်သးလီၤ တဘျီညါန့ၣ်ဒုး လၢသွံၣ်ဂီၤတဂၤန့ၣ်န့ၣ် ဖီဒၣ်သ့ၣ်ဒ့ဝၣ်ဒ့အကျီလိာ်သးတၢ်တဂၤလီၤနၤ ဘၣ်ကျီတၢ်ကလဲၣ် စံးလိာ်သးတဂၤ ကျိးကျဲ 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 စံးလိာ်သးဘျီန့ၣ်န့ၣ် တၢ်တဲဝဲ တၢ်လဲၤဃီၤလၢတၢ်ကပၤတၢ်ထံၣ်ဝဲဒၣ်လၢ ပှၤဃဲၤဃးသံတဘ့ၣ်နၤ, ဃဲၤတဘ့ၣ်န့ၣ်ဒုး လၢခံလၢပျၢၤအံၤလံ ဃဲၤဃးသံဘ့ၣ်န့ၣ်ဒုး, ဒီးဖီၣ်ပလၢၢ်ဝဲဃဲၤ ဃဲၤဖှဲးကွၢ်ဝဲဒၣ်ဃဲၤတဘ့ၣ်နၤကနၣ်န့ၣ်, ဖှဲးကွၢ်ဝဲဃဲၤ ဃဲၤတဘ့ၣ်ဒုး, အအ့ၣ်ဒံးလီၤမးလဲၣ် ကွၢ်လီၤဝဲ, နာ်က့ဒုးအတိၢ်ဒုးဃးသံလၢကၠီလံနၤ, တၢ်တဲဝဲလၢ ဖးလၢသွံၣ်န့ၣ် လၢသွံၣ်ဂီၤန့ၣ် တၢ်ဖီၣ်ပျံၤမုၢ်တဘိန့ၣ် တၢ်ဘံထီၣ်ညီဝဲဃဲၤ ဃဲၤတၢ်ဘံဝဲဒၣ်အဝဲဃဲၤဃးသံတဘ့ၣ်နၤတိၢ်န့ၣ်, ဖဲဒၣ်ဘံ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 ဝဲဒၣ်ပှၤဝံၤဆၢကတီၢ်န့ၣ် ကွၢ်လၢတၢ်ကပၤန့ၣ်, ပှၤဟဲဃီၤဝဲဒၣ်လွံၢ်ဂၤ တၢ်တဲဝဲ, ပှၤဟဲဃီၤညါမၢယၢ်လွံၢ်ဂၤန့ၣ်ဒုး မဲာ်သၣ်အိၣ်ညါလါအုၣ်နၤန့ၣ် တၢ်တဲဝဲ, ဟဲဃီၤညါရုၤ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  ဘီတုၤလၢအအိၣ်လီၤန့ၣ် တၢ်တဲဝဲဒၣ်တၢ်တဲအီၤလၢ တၢ်လံၤခွါတၢ်ဖိဒိၣ်ခွါဧၢ, ဟဲလၢဖါတံၢ်အိၣ်လံန့ၣ် ဟဲဃီၤတဲဝဲ, နအိၣ်လၢအံၤဘၣ်လဲၣ်နၤ, နဟဲအိၣ်လၢထံကျါ နဟဲအိၣ်လၢလ့ခီၣ်ထံးယါဘၣ်လဲၣ်, ထံလီၤဆူခီၣ်ထံးယါဘၣ်လဲၣ်နၤ, နမိၢ်တအိၣ်ပၢ်တအိၣ်ယါနၤ. အ့ဟ့, လၢသံၣ်ဂီၤတဲဝဲ ယမိၢ်ယပၢ်တအိၣ်ဘၣ်ယၤအံၤ, အဝဲဒၣ် ယမံၤဝဲဒၣ်လၢဖးပၢၢ်လံ သုသ့ၣ်ညါ, လၢတၢ်သၢဂၤလွံၢ်ဂၤန့ၣ်န့ၣ် ဘၣ်ဝဲဒၣ်လၢတမျၢ်နၤဧၢ, တၢ်တဖှဲးန့ၣ် ဟဲဃီၤညါန့ၣ် ကဖီၣ်ဝဲဒၣ်အဝဲလၢသံၣ်ဂီၤနၤ, ကဖီၣ်ဝဲဒၣ်လၢသံၣ်ဂီၤဘျီန့ၣ်န့ၣ်, လၢသံၣ်ဂီၤန့ၣ် ဖီၣ်ထီၣ်ဃဲဃာ်သူတဘ့ၣ်န့ၣ်န့ၣ် ဖီၣ်ထီၣ်ဝဲန့ၣ် နဲၣ်ဃီၤဝဲဒၣ်လၢပှၤလွံၢ်ဂၤန့ၣ်အိၣ်န့ၣ် တဲဝဲ, ဟဲဃီၤတဂ့ၤ, သုမ့ၢ်ဟဲဃီၤဒုးသုသံလွံၢ်ဂၤဒဲးလီၤ. အဃိန့ၣ်ဒီး ယတအဲၣ်ဒိးမၤသံသုဘၣ်, က့ၤကွံာ်, ယဲဒၣ်န့ၣ် ယအိၣ်လၢပှၢ်ပူၤလီၤ, ယတကဲပှၤကညီဖိဘၣ်, ယတၢ်ထိၣ်တၢ်တီၤတအိၣ် တၢ်အိၣ်တအိၣ်ဒီးယၤတၢ်နီတမံၤဘၣ်, က့ၤကွံာ်, ယၤအံၤ ယကူယကၤမးတအိၣ်ဘၣ်, သုတထံၣ်ဘၣ်အံၤ, သုဝဲန့ၣ်သုအိၣ်ဒီးသုကူသုကၤဒံး. တမျၢ်သၢဂၤလွံၢ်ဂၤတၢ်ကွၢ်ဒီး ပှၤတဂၤဒီးမ့ၢ်နီၢ်ကီၢ်နၤ, ပှၤအိၣ်လၢပှၢ်ပူၤသ့ၣ်နၤကၤ တကၠိဖိဖးပၢၢ်လံ, အဝဲလၢသံၣ်ဂီၤန့ၣ် ညိထီၣ်ညါဆွံန့ၣ် ခံထံၣ်ယီၢ်ထီၣ်ဝဲဒၣ်လ့ဖးထီလ့န့ၣ် သၢခါလွံၢ်ခါဒီး ဝးဒုးလ့ပူၤန့ၣ် ကဒၢဆွံဖဲန့ၣ်န့ၣ်, ဒီးတမျၢ်ဖးဒိၣ်သၢဂၤလွံၢ်ဂၤန့ၣ်ဒီး တၢ်ကၠီၣ်ထံသးလီၤ တၢ်က့ၤဝံၤလီၤနၤ, တၢ်က့ၤစံၣ်ချ့ရၣ် တၢ်က့ၤစံၣ်လၢပှၤတဝီလီၤန့ၣ် တၢ်တဲဝဲလီၤသကိးသးန့ၣ်ဒီဖှဲး, အါတဝဲ တၢ်သးလဲၤထံၣ်ပှၤဖိသၣ်တဂၤဒီး ပှၤဖိသၣ်ခွါဖိတဂၤဒီး ပှၢ်နၤ, ချ့တံၢ်နၤတခွ့ညါ ကၠူကၠူကၠူတဖုလၢလ့ဖီခိၣ်န့ၣ် ကဒၢပ့ၤတဝဲ လ့ဖးထီတလ့ဒုးတဖုဘၣ်, ဒီးတၢ်ကိးလီၤမံၤလၢဖးပၢၢ်လ့နၤ, ဖဲန့ၣ်ဘျီ အဝဲတမျၢ်ဒူၣ်န့ၣ်ဒုး ကၠီၣ်ထံသးယဲဒၣ်တဲဝဲန့ၣ်ဘျီန့ၣ်ဒုး အဃိန့ၣ်ဒီးပှၤ မ့မ့ၢ်လၢလၢသံၣ်ဂီၤန့ၣ် အဝဲဒၣ်န့ၣ်န့ၣ် အဝဲအိၣ်ဝဲဒၣ်ဖဲလ့လ့န့ၣ်နာ်က့န့ၣ် မ့ၢ်ဘၣ်ဃးလီၤဖဲကစၢၢ်ဖးဒိၣ်ဖဲန့ၣ် သၢလူၢ်လွံၢ်လူၢ်အကျါန့ၣ်ဒီး အဝဲဒီးဟးရီဝဲမၤမၤလီၤတၢ်တဲဝဲ, ကၠီဒီးဃဲဃာ်သူတဘ့ၣ်န့ၣ်န့ၣ် နာ်က့အကနၣ်ဒီး သူဆွံနာ်က့ဒီး အ့ၣ်ဖှဲညီတၢ်တဲဝဲ, ဃဲသူတုၤတဘ့ၣ်န့ၣ်ဒီး တၢ်ဟးရီဝဲဒၣ်ကစၢၢ်ကလိဒၣ်န့ၣ် တၢ်ဟးကွၢ်တၢ်ဃဲဃဲ တနံၤဘၣ်တနံၤ တနံၤဘၣ်တနံၤ တၢ်တဲဝဲ, တၢ်လဲၤရီတၢ်လဲၤလီၤလၢ တၢ်ကပၤလၢကစၢၢ်လူၢ်လ့န့ၣ်တကပၤန့ၣ် တၢ်ကွၢ်ကၠိလီၤအ့ၣ်အ့ၣ် အ့ၣ်ဃီၤထူၣ်မတၤထူၣ်အိၣ်ဖဲန့ၣ်တဖှဲးနၤ, ဒီးတၢ်လဲၤလီၤကယီကယီ တၢ်ကသွံဧါ မတၤဒုးထိၣ်ဖိလံၣ်ဖိပှ့ၤသီၣ်မုၢ်ဘၣ် တၢ်တဲဝဲ, ကီၢ်ကၠိရိဒီးကိးသီၣ်က့ၤ တၢ်တဲဝဲထိၣ်လွံၢ်ဘုဒီးကိးသီၣ်က့ၤ ဒီးထိၣ်န့ၣ် ကိးသီၣ်မျိုးမျိုး တၢ်တဲဝဲ ထိၣ်ကံၢ်ဘီဒီးကိးသီၣ်, ထိၣ်မတၤဒုလဲၣ်န့ၣ် ကိးသီၣ်ကလၤ တၢ်တဲဝဲ, ဒီးအဝဲလဲၤလီၤကွၢ်ကယီကယီန့ၣ်, ဒီးတၢ်ပတၢ်တဲဝဲလၢလၢသံၣ်ဂီၤတဂၤန့ၣ်န့ၣ် အဝဲဒိၣ်ထီၣ်လီၤလၢပှၢ်ပူၤလီၤ. အမူနာ်က့မူလၢအဝဲဒၣ်လၢတၢ်ကွၢ်တၢ်ကွၢ်အံၤ တၢ်အံၤ တၢ်ကွၢ်တၢ်ကွၢ်ထွဲက့ၤအီၤလီၤ. အဃိန့ၣ်ဒီးအဝဲဒၣ်န့ၣ်န့ၣ် လဲၤလီၤဟးလၢပှၢ်ပူၤနာ်က့သ့ၣ်န့ၣ် တသီၣ်ဘၣ်တၢ်တဲဝဲ, လဲၤလီၤကွၢ်တၢ်ကယီကယီ လဲၤလီၤကွၢ်စူၣ်တၢ်ကယီကယီလီၤဒီး တၢ်ကသွံတီဆွံတဲဝဲဒၣ်တီန့ၣ်ဒုး ကွၢ်တၢ်ကပၤန့ၣ် အ့ၣ်အ့ၣ် ဂ့ၢ်သူကျါဂ့ၢ်ဂီၤကျါနၤဧၢ တၢ်တီဒုး အ့ၣ်အ့ၣ်ဒီး အဝဲဒုးဟးလဲၤလီၤယီၢ်တၢ်ကယီကယီ လဲၤလီၤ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  ထံၣ်ဝဲဒၣ်လၢပှၤအိၣ်တဖှဲးနၤဖဲန့ၣ်န့ၣ် တၢ်တဲဝဲ, ပှၤအိၣ်တဖှဲးနၤဧၢ, ပှၤတဖှဲးန့ၣ်ဒုး တစှၤဘၣ်နၤ, ကအိၣ်ညါပှၤဂၤ 50 60 ညါ တၢ်တဲဝဲ, ဒီးလၢအကျါန့ၣ် အအိၣ်ဒီးလၢ အဝဲပှၤဖိသၣ်ဖိအိၣ်တဂၤယ့နၤ, တၢ်ဖိသၣ်န့ၣ်ဒုးတဒိၣ်ယ့ဘၣ်, ကအိၣ်ဝဲဒၣ်ဖဲ သးနံၣ်ကယွဲၢ်တူာ်ဒီးအဝဲ လၢသံၣ်ဂီၤယဲန့ၣ်လီၤ, သးနံၣ်ကန့ၣ် ကဘၣ်ဝဲတရွဲၢ်ဃီ ပှၤတဲဝဲ ဒီးတၢ်ဖိသၣ်န့ၣ်ဒီးကွၢ်စူၣ်ထီၣ်တၢ်ထံၣ်ဒီးအီၤနၤဧၢ, တၢ်ထံၣ်အီၤနာ်က့ တၢ်ဖိသၣ်န့ၣ် တတဲတၢ်နီတမံၤယ့ဘၣ်နၤ, တၢ်ကွၢ်ထီၣ်တဘျီလီၤ. လၢသံၣ်ဂီၤန့ၣ်ကွၢ်လီၤတၢ်လၢတၢ်ကပၤန့ၣ် ဃဲကနၤ, ပှၢ်တၢ်တဖှဲးန့ၣ်ဒုး အိၣ်န့ၣ်အဒီဖှဲးန့ၣ် တၢ်တဲဝဲဒၣ် ပှၤကစၢၢ်ခိၣ်ဖှဲးနၤဧၢ, တၢ်တဖှဲးန့ၣ်ဒုး ပှၤသဝီအိၣ်ဖဲန့ၣ်တဖျၢၣ်ယ့နၤ, သဝီဖျၢၣ်န့ၣ်ဒုး တမ့ၢ်အဟံၣ်ခိၣ်န့ၣ် တတ့ထီၣ်ဝဲဒၣ်လၢသ့ၣ်လၣ်ဝၣ်လၣ်ဘၣ်နၤ, အဝဲအဟံၣ်ခိၣ်န့ၣ် မၤထီၣ်လီၤဝဲဒၣ်လၢသ့ၣ်ဒ့ဝၣ်ဒ့တၢ်အိၣ်ကန့ၣ်လီၤ ဒီဖှဲးယါန့ၣ်လီၤနၤ, တမ့ၢ်ကီးလၢပှၤခူပူၤဝ့ၢ်ပူၤဖှဲးအံၤဘၣ်, ကစၢၢ်ခိၣ်နါဃါခံဒီး တမ့ၢ်လၢလဲၤဘၣ်ခူဝ့ၢ်ပူၤအါဘၣ် မ့ၢ်ဘၣ်တၢ်တဖှဲးန့ၣ်ဒုး, ဘၣ်ဆၣ်သနာ်က့န့ၣ် အတၢ်တဲသကိးတၢ်ဖှဲးဃဲဃဲနၤ တၢ်တဖှဲးန့ၣ် အိၣ်ဒီးအခိၣ်ဖးဒိၣ်တဂၤယ့ ကဲဒၣ်ဖဲတၢ်တဖှဲးနၤကျါန့ၣ် အိၣ်ဒီးပှၤခိၣ်ဖးဒိၣ်တဂၤယ့နၤ, ပှၢ်တၢ်ခးဆူၣ်ခးပီၤဖးဒိၣ် တၢ်ခးဆူၣ်ဖးထီ ခးဆူၣ်ခးပီၤနၤတၢ်တဂၤန့ၣ်ဒုး, တၢ်တဲလီၤတၢ်ဖိလံၤန့ၣ် တဲဖိလံၤဧၢ ပလီၢ်သးဒီးလၢ အဝဲတမျိးတမျာ်နၤ တၢ်တဲဝဲ ပလီၢ်သးဒီးတမျိးတမျာ် တၢ်မဲာ်ချံသ့ၣ်တဖၣ်န့ၣ် ကဟဲဝဲဒၣ်လၢသုကျါန့ၣ် ကအါဘၣ်ဖုး, ဒီးပလီၢ်သးဒီးတမျိးတမျာ်, ခဲန့ၣ်ဒီး ခဲခဲကၢဒီး အဝဲပှၤကဟဲတမျာ်ဘၣ်ဖုးပသဝီ, မ့မ့ၢ်လၢပသဝီဖဲကပီၤကပၤရၢၢ်ဒုး တမျာ်ဒူၣ်န့ၣ်ဒုး လဲၤကျဲၤဝဲ လဲၤရှဲဝဲ လဲၤကၠီလံ ဒီးတၢ်မုၢ်ချုးဒီးဖိပှၤပိာ်မုၣ်န့ၣ် တၢ်ဖီၣ်ဆူၣ်ဝဲဒီး တၢ်မၤတရီတပါမ့ၢ်ဝံၤလီၤန့ၣ် တၢ်မၤသံဝံၤဝဲလီၤ. တမျာ်ဒူၣ်န့ၣ် အၢသံလိၣ်သံလီၤ. အဃိန့ၣ်န့ၣ် ဖိလံၤသ့ၣ်ဧၢ တဲဝဲပလီၢ်သုသးနၤ, ဒီးလၢသံၣ်ဂီၤန့ၣ် ဆိကမိၣ်ဒီးအသးဃဲနၤ အီ ပှၤတဒူၣ်အံၤဒုး ထံဆးလီၤမးလဲၣ် တမ့ၢ်တမျၢ်မးလဲၣ်နၤ. ဖဲန့ၣ်လီၤလၢသွံၣ်ဂီၤန့ၣ် ဃၣ်ဃီၤက့ၤအခိၣ်ဃဲဒီး ဟဲက့ၤလီၤနၤ. ဟဲက့ၤဒၣ်လၢအဝဲအလ့တဘ့ၣ်န့ၣ် အလီၢ်မံလီၤ လၢအကစၢ်လီၢ်ကစၢ်ကျဲလီၤ. ဒီးဟဲက့ၤလၢကျဲဆၢကတီၢ်န့ၣ်န့ၣ် တၢ်တဲဝဲ ဟဲက့ၤထံၣ်ဝဲဒၣ်လၢတၢ်ပိာ်မုၣ်ဖိတဂၤနၤ. တၢ်ပိာ်မုၣ်ဖိတဂၤန့ၣ် ဒိပိာ်မုၣ်ဂ့ၤတံၢ်, ဒိပိာ်မုၣ်ဒီးပှၤ နခိၣ်သူဂ့ၤ ခိၣ်လၢ်ဂ့ၤ တၢ်တဲဝဲ, နကွၢ်န့ၣ်အိၣ်ညါထီထီမီမီ လီၤအဲၣ်လီၤကွံကပၢလၢကကၢန့ၣ်, လၢသွံၣ်ဂီၤထံၣ်ဒီးတၢ်ပိာ်မုၣ်တဂၤန့ၣ် ထံၣ်ဃီန့ၣ် လၢသွံၣ်ဂီၤန့ၣ် သးအိၣ်ဘၣ်ဝဲလံ. ဖဲန့ၣ်ဘျီဒီး တၢ်ပိာ်မုၣ်တဂၤန့ၣ်ဒုး အတၢ်ဝံဒီးကုတဒု, တၢ်ဝံဒီးကုတဒုဒီးတကၠိဖိဘျီန့ၣ် တမျၢ်တၢ်ဧၢ တၢ်တဲဝဲ တမျၢ်တဖှဲးန့ၣ် တၢ်ကဟဲလူၤဝဲဒၣ်အဝဲတၢ်ပိာ်မုၣ်ဖိတဂၤန့ၣ်နၤ. ဒီးတၢ်ပိာ်မုၣ်တဂၤန့ၣ်န့ၣ် အမံၤဝဲဒၣ်လၢ သူ, အဃိန့ၣ်န့ၣ် မ့မ့ၢ်လၢတၢ်ပိာ်မုၣ်ဖိန့ၣ်န့ၣ် အဝဲဒၣ်တမျၢ်လူၤအီၤလံနၤဖဲန့ၣ်, ဒီးတၢ်ပိာ်မုၣ်ဖိတဂၤန့ၣ် အကုပူၤန့ၣ် တၢ်ဝံမနုၤလဲၣ်န့ၣ် တၢ်ဝံအီၤဝဲဒၣ်ဂ့ၢ်သူဒုၣ်ဂ့ၢ်ခါဒုၣ် တၢ်တဲဝဲ, အဃိန့ၣ်ဒီး မိၢ်ပီၤဒုၣ်အယါဒုၣ်အမတၤဒုၣ်န့ၣ် တၢ်ဝံဝဲဒၣ်လၢအကုပူၤန့ၣ်ဘျီဒီး တမျၢ်လူၤအီၤ တၢ်တဲဝဲ, တမျၢ်လူၤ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 အီၤဘျီန့ၣ် မ့မ့ၢ်လၢ အဝဲလၢသွံၣ်ဂီၤန့ၣ် တလဲၤလီၣ်ဖျါသးဒံးဘၣ်, လၢသွံၣ်ဂီၤန့ၣ် တလဲၤမၤစၢၤဒံးဘၣ်. ဒီးဖဲန့ၣ် တၢ်တဲဝဲလၢတမျၢ်ဒူၣ်န့ၣ် လူၤလူၤဘျီန့ၣ် တၢ်ပိာ်မုၣ်တဂၤန့ၣ် တၢ်ပိာ်မုၣ်ဖိလၢအမံၤလၢသူတဂၤန့ၣ်န့ၣ် က့ၤစံၣ်လီၤနၤ, စံၣ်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  က့ၤဘၣ်တုၤလၢပှၤတဒူၣ်န့ၣ်အကျါဘျီန့ၣ် တၢ်ကိးပသူထီၣ်ဝဲ, ကွ့ၢ်လီၤန့ၣ်ယၤဒီး တဲဝဲ, တၢ်ပိာ်မုၣ်ဖိတဂၤန့ၣ် သူတဂၤန့ၣ်န့ၣ် ညါဘီဒံးလီၤ. အဝဲသးနံၣ်ကဘၣ်လီၤဝဲဒၣ်သးဒီးအဝဲလၢသွံၣ်ဂီၤလီၤ. တၢ်ပိာ်မုၣ်ဖိတဂၤန့ၣ် အမံၤဝဲဒၣ်လၢသူတဂၤန့ၣ် တၢ်ကိးထီၣ်ဝဲဒၣ်လၢအကလုၢ်န့ၣ် ကွ့ၢ်လီၤန့ၣ်ယၤဘီ တဲဝဲ, ဘီဧါဒီဧါကန့ၣ်မး. ဖဲန့ၣ်ဒီးတၢ်တဲဝဲဒၣ်လၢအဝဲ ပှၤသးပှၢ်လၢအခါဆူၣ်ခါပီၤအခိၣ်တဂၤန့ၣ် တၢ်ကွ့ၢ်ဃီညါဝဲဒီဖးဒိၣ်တဘ့ၣ်န့ၣ် ဆွံကနၤ, တုၤဝဲဒၣ်လၢအဝဲသူအအိၣ်န့ၣ်, သူဖီၣ်ညါဝဲဒီတဘ့ၣ်န့ၣ် ဆိကနၤဒီး တမျၢ်ဒူၣ်န့ၣ် ဟဲလူၤကပီၤတံၢ်လီၤဒီး သူန့ၣ် ဆဲးဃီညါဝဲဒၣ်တမျၢ်တဂၤန့ၣ် အဟုးဖၢလိၤလိၤဒီးဒီတဘ့ၣ်န့ၣ် ဆွံကနၤ, တမျၢ်ဒုန့ၣ်ဒုး လီၤရံးဆ့ၣ်နီၤထံခံထၢ သံဝဲတဘျီဃီလီၤ တၢ်တဂၤန့ၣ်ဒုး ဒီးဟဲလူၤဝဲဒၣ်အိၣ်ဒီဖှဲးနၤ ဖဲန့ၣ်ဒုးသူဧါ, ဒီးသူအပၢ်တၢ်တဲဝဲသူအပၢ်တဂၤန့ၣ် အကဲဝဲဒၣ်လၢအခါဆူၣ်ခါပီၤပှၤခိၣ်တဂၤန့ၣ်, ကဲဝဲဒၣ်လၢ အဝဲပှၤသဝီဖိဖဲန့ၣ်အခိၣ်တဂၤန့ၣ် ကဲဝဲဒၣ်လၢသူအပၢ်တဲဝဲ, အခါဆူၣ်ခါပီၤတဂၤန့ၣ်န့ၣ်, တၢ်ဝၣ်လီၤကျီယၤဖိမုၣ်လီၤဒီး ပှၢ်တၢ်တဲဝဲလၢသူနာ်က့ဒုးကျီန့ၢ်တံၢ်နၤ အပၢ်သိၣ်လိအီၤနၤဧၢ တၢ်တဲဝဲသူန့ၣ် အပၢ်သိၣ်လိလၢတၢ်ကျီသ့ၣ်မတၤသ့ၣ် တၢ်ထိတၢ်ဒုးသ့ၣ် ဘၣ်ဃးလၢ အဝဲတၢ်ကျီချံၣ်ခးတချံၣ်ခးဘီသ့ၣ်ဒုး ပှၢ်န့ၢ်ကၠီတၢ်တဲဝဲ မ့မ့ၢ်လၢသူတဂၤန့ၣ်န့ၣ်, ဖဲဒၣ်ပၢ်သ့ၣ်နာ်က့ သဝီဖိနာ်က့ဒုးဝဲဒၣ်ဒီးအဝဲတမျၢ်တဖှဲးန့ၣ်လံနၤ, ဒုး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 ဒီးတမျၢ်တဖှဲးန့ၣ်ဘျီန့ၣ်န့ၣ် တမျၢ်တဖှဲးန့ၣ်န့ၣ် သံလၢကၠီတၢ်တဲဝဲ အိၣ်တ့ၢ်က့ၤခံဂၤလီၤနၤ, တၢ်က့ၤစံၣ်သွး တၢ်က့ၤစံၣ်ဘျီန့ၣ် ပှၢ်မ့မ့ၢ်လၢ လၢသွံၣ်ဂီၤဒုးကွၢ်စူၣ်လီၤလၢတၢ်ကဆိးဒုး ပှၢ်တၢ်တဖှဲးဒုးဖးဃူနၤ, ပှၤတဖှဲးဒုး နဟဲမၤကလံကလံဘူၣ်ဝဲလဲၣ် ပှၤတဒူၣ်ဒၣ်ထံဆးဒီး ကျီတၢ်သ့ၣ်ထံဆးဒီး ပှၢ် ပှၤတဒူၣ်ဒုးထံဆးနၤ တၢ်ပိာ်မုၣ်ဖိတဂၤဒုး ပှၢ်နၤ ယဘၣ်ဟဲအိၣ်ကိးတနံၤနၤ လီၢ်ခံဒုး, ဘျီဒီးဝဲဒၣ်န့ၣ် လၢသွံၣ်ဂီၤန့ၣ်က့ၤလီၤ တၢ်နံၤန့ၣ်, လၢသွံၣ်ဂီၤန့ၣ်က့ၤကဒါလၢလ့ဖးဒိၣ်အဖီခိၣ်န့ၣ်ဘျီနၤ, တၢ်က့ၤဒီးတၢ်တခွ့လီၤဒီး ကၠီကၠီဒီးတၢ်က့ၤမံဒီးဖဲအလီၢ်မံလီၢ်လၢ အဝဲအိၣ် အဝဲနီၢ်ဆံးခါလီၢ်မံလီၢ်တတီၤန့ၣ်န့ၣ်, ဒီးအဝဲမူဒ်လဲၣ်န့ၣ် တၢ်တဲဝဲဒၣ်လၢအဝဲဒၣ်န့ၣ်န့ၣ် မ့ၢ်က့ၤတုၤဘၣ်ဖဲအလီၢ်တတီၤန့ၣ်န့ၣ် အဟုးဖၢကးလီၤ. တအီၣ်ဘၣ်အီဘၣ်ဘၣ်နာ်က့သ့ၣ်န့ၣ် အတၢ်ဟုးဖၢကးဒီးယုၢ်လီၤအဃိန့ၣ်ဒီး တၢ်မၤမ့ၢ်ဟးထီၣ်လၢတၢ်ခိၣ်တၢ်ဃၢၤလၢတၢ်ချၢဃံသ့ၣ်တဘျီဒီး အဟုးဖၢတကးတန့ၢ်လၢၤဘၣ်န့ၣ်ဘျီန့ၣ် အကစၢ်ဘၣ်ဟးဟုးအီၣ်တၢ်လီၤ. ဒီးတၢ်က့ၤမ့ၢ်တုၤဝဲဒၣ်ဖဲအလီၢ်တတီၤန့ၣ် ဒ်သိးလီၤဂာ်လၢအအီၣ်ဘၣ်တၢ်ဒီးအဟုးဖၢကးန့ၣ်လီၤ. အမူန့ၣ်လီၤ. အဃိသတးန့ၣ်ဒီး အဝဲဒၣ်န့ၣ်န့ၣ် ဆိကမိၣ်ဝဲလၢ က့ၤမံလၢမုၢ်နၤခီန့ၣ် ဆိကမိၣ်ဝဲဒၣ်တချုးလၢအမံတဘၣ်န့ၣ် ဆိကမိၣ်ဝဲနၤ တၢ်ပိာ်မုၣ်ဖိတဂၤဒုး ပှၤနၤ လီၤအဲၣ်လီၤကွံဘၣ်ယၤညီနၤဧၢ, ပှၤတၢ်ပိာ်မုၣ်ဖိတဂၤဒုး ယတထံၣ်ဘၣ်ပှၤပိာ်မုၣ်ဖိ ဒီးတၢ်တထံၣ်ဘၣ်ကီးပှၤပိာ်မုၣ်နီၤအါယဘၣ်နၤဒ်အံၤ, ဒီးထံၣ်ဘၣ်ညီတၢ်ပိာ်မုၣ်တဂၤဒီး ဒိၣ်ပိာ်မုၣ်ဂ့ၤဘၣ်ဂ့ၤကဲနၤ, ဖဲန့ၣ်ဒုး ပှၤဒွးခဲမုၢ်ဆ့ၣ်ဒုး သးကလဲၤဟးလၢအဝဲသ့ၣ်တၢ်လီၢ်တၢ်ကျဲနၤဧၢ ဒွးဝဲဒုး, ဘျီဒီးတၢ်တဲဝဲလၢသွံၣ်ဂီၤန့ၣ် မံအိၣ်ဘှံးအိၣ်သါဝဲန့ၣ် လၢသွံၣ်ဂီၤန့ၣ် မံအိၣ်ဘှံးအိၣ်သါလံ, မံအိၣ်ဘှံးအိၣ်သါဘျီဒီး မုၢ်ဆ့ၣ်ထီၣ်အသီတနံၤဘျီန့ၣ်န့ၣ် တၢ်လဲၤဟးဝဲဒၣ်လၢ ပှၤတဒူၣ်န့ၣ်အကျါန့ၣ် လၢသူသ့ၣ်အဖှဲးအကျါန့ၣ်, ဒီးတၢ်လဲၤဘျီန့ၣ် တၢ်လဲၤလီၣ်ဖျါသးမူနီၤလီၤ. လၢသွံၣ်ဂီၤန့ၣ် တၢ်လဲၤ ဒ်သိးလီၤယူးယီၣ်ပာ်ကဲ လဲၤတုၤလၢပှၤကျါန့ၣ် ကျါလီၤန့ၣ် တၢ်ကွၢ်တၢ်တဲဝဲဒၣ် ယကဟဲဟးအိၣ်ကိးသုသုအဲၣ်ဧါ တဲဝဲ. ဒီးတၢ်တဲဝဲဒၣ်လၢ ဖါတံၢ်ခါဆူၣ်ခါပီၤပှၤခိၣ်တဂၤန့ၣ် သူအပၢ်န့ၣ်ဒီး တဲဝဲဒီးတၢ်လံၤခွါတၢ်ဖိဒိၣ်ဒီး နဟဲအိၣ်ကိးပှၤသ့လီၤမးလဲၣ်. ဒီးတဘၣ်နီတမံၤမးလဲၣ်နၤ, နကဲတၢ်မဲာ်ချံမ့ၢ်မနုၤလဲၣ်နၤအံၤ. ဒီးဖဲန့ၣ်လၢၢ်သွံၣ်ဂီၤန့ၣ် တဲလီၤစၢၤအဂ့ၢ်န့ၣ်, ယၤအံၤဒုးယတသ့ၣ်ညါဘၣ်, ယကဲမတၤလဲၣ်မတၤဖိအလံၤမးယတသ့ၣ်ညါဘၣ်. ဒီးယၤန့ၣ် ယအိၣ်ဝဲဒၣ်လၢလ့တလ့န့ၣ်အပူၤလီၤ. ယအိၣ်ဝဲဒၣ်ဖဲလ့တလ့န့ၣ်လၢ ယဖိသၣ်ခါလံ, စးလၢယနီၢ်ဆံးခါန့ၣ် ယအိၣ်ပၢၢ်တုၤခဲလီၤ. ဒီးယမိၢ်ယပၢ်တအိၣ်ဘၣ်, ယပုၢ်ယဝဲၢ်တအိၣ်ဘၣ်. ဒီးယလဲၤလၢပှၤသဝီဖဲတၢ်ကပၤဖဲန့ၣ် တသဝီနာ်က့ဒုး ဘၣ်ဒီးလၢတမျၢ်ဟဲလီၤတၢ်တဲဝဲ, တမျၢ်မၤသံဝဲလၢကၠီဒီး အဃိန့ၣ်ဒီး ယဲယက့ၤစံၣ်အိၣ်ကဒီးဝဲဒၣ်လၢလ့ပူၤန့ၣ်, နာ်က့န့ၣ်ယမံၤန့ၣ်အိၣ်ခံဖျၢၣ်တဲဝဲ. အဃိဒၣ်ဒီး အဝဲန့ၣ် ယမံၤတတၢတဖျၢၣ်န့ၣ် အဝဲဒၣ်ယမိၢ်ယုၢ်န့ၢ်ယမံၤလၢလၢၢ်သွံၣ်ဂီၤတဲဝဲ. ဒီးအဝဲတဖျၢၣ်န့ၣ် ဖးပၢၤလ့ ဒီးလၢၢ်သွံၣ်ဂီၤ, ကွၢ်လၢသုကိးယၤတဖျၢၣ်ဖျၢၣ်လီၤတဲဝဲ. ဖဲန့ၣ်ဒီး ပှၢ်ပှၤသဝီဖိကျါနာ်က့ဒုး ကၠီၣ်ထံအီၤယဲနၤ. ဖဲန့ၣ်ဘျီန့ၣ် မ့မ့ၢ်လၢဖါတံၢ်တဂၤန့ၣ် တနာ်အီၤဘၣ်နၤ. ဖါတံၢ်တဂၤန့ၣ်ဒုးသ့ၣ်ညါဝဲဒီးနၤ, လ့တလ့န့ၣ်ဒုး ပှၤအိၣ်လၢအပူၤန့ၢ်နီတဂၤဝဲလဲၣ်, လ့တလ့န့ၣ်ဒီးလ့ဖးထီဒီး အိၣ်ညါတဘျုးဆဲးညါ နလီၤတဲာ်နသံဖး နကိးမိၢ်ကိးပၢ်ဟူဝဲလဲၣ်နၤ. ထိၣ်ကိးမတၤဒုးကိးမးနၤ ယူၤလၢအခၣ်လါဒံးလီၤဒီး အဃိန့ၣ်ဒုး ပှၤနၤအံၤဒုး ယတနာ်အီၤနၤဘၣ်နၤ. ဖဲန့ၣ်လီၤဒီး လၢၢ်သွံၣ်ဂီၤန့ၣ် ကွၢ်ဒီးဖါတံၢ်တဂၤန့ၣ် မဲာ်တံၤဧၢ နီၢ်ကီၢ်လီၤယၤအံၤ ယတဲနၤတီတီလီၤမး, ယတလံၣ်ဂီၢ်ဆၣ်တသ့ဘၣ်, ယၤအံၤသမူသကိးလၢဆၣ်ဖိကီၢ်ဖိဒ်သိးတၢ်မံၤလါသ့ၣ်လီၤ, တၢ်အၢတၢ်ဖီသ့ၣ်လီၤ, ယဒိၣ်ထီၣ်န့ၣ် ယဟးပာ်သမူသကိးလၢဘီၣ်သိၣ်တၢ်ဝဲၤသ့ၣ်လီၤ. အဃိန့ၣ်န့ၣ် ယၤန့ၣ် ဆၣ်ဖိကီၢ်ဖိတမၤယၤတၢ်နီတမံၤဘၣ်, ဂုၢ်ဒၣ်လဲာ်ထံၣ်ယၤန့ၣ် တဖျးယၤဘၣ်. ဂုၢ်လၢအအၢသီဒၣ်လဲာ်န့ၣ် ဖျးတဖျးယၤဘၣ်. အဝဲတဲလီၤအဂ့ၢ်န့ၣ် တဆီတဆီဒီးဖါတံၢ်တဂၤန့ၣ် ကၠီၣ်ထံအီၤလံနၤဧၢ, လၢသူအပၢ်န့ၣ်. မ့ၢ်ကန့ၣ် ဖိဒိၣ်ခွါ, နက့ၤစးဝါထံၣ် ယကလဲၤကွၢ်စူၣ် ယကလဲၤကွၢ်စးဝါနၤထံၣ်နၤ. ယမ့ၢ်နာ်အီၤနၤဒ်န့ၣ် နဟဲအိၣ် နဟဲလၢပကျါသ့, နဟဲရ့ဒီးပှၤသ့. ဖဲန့ၣ်ဘျီန့ၣ် တၢ်တဲလၢၢ်သွံၣ်ဂီၤန့ၣ် တဲဝဲဒၣ်တၢ်ကွၢ်ဝဲဒၣ်ဖါတံၢ်တဂၤန့ၣ်မဲာ် ဒီးတဲဝဲတံၢ်ဧၢ သုလဲၤသ့မး, သုလဲၤဒီသဝီ သုလဲၤဖဲဒီပှၤကိးဂၤဒဲးလဲၤသ့တဲဝဲ, ယကက့ၤယၤသု, သုမ့ၢ်နာ်အီၤယၤဘၣ်န့ၣ်. တၢ်နီၢ်ကီၢ်နၤ တၢ်တဲဝဲဒၣ်က့ၤလၢကျဲန့ၣ် တၢ်ထံၣ်ဝဲဒၣ်ဂုၢ်သ့ၣ်လါတဘိန့ၣ်န့ၣ် ဝ့ၢ်ဂုၢ်သ့ၣ်ကဆီနၤဧၢ, အမဲာ်ခံဃ့ထီတကုာ်ကျါန့ၣ်န့ၣ် ပှၢ်အ့ၣ်ဒၣ်ဒုးလီၤပျံၤတံၢ် ဂုၢ်ရၢၢ်န့ၣ် အ့ၣ်ပှၤညီနာ်က့ဒုး နကလံကလံနသံသ့လီၤ ဂုၢ်ကျါန့ၣ် မ့ၢ်အ့ၣ်နၤဒုး စုၣ်မ့ၢ်ထီၣ်ဒုး ဒီးဖဲန့ၣ်န့ၣ် ဂုၢ်တဘိန့ၣ်န့ၣ် တၢ်ဖုလီၤညါလၢအလိၤန့ၣ် ကၠိနၤ, အဝဲဖီၣ်ထီၣ်ညါဂုၢ်တဘိန့ၣ်န့ၣ် ပဲထီၣ်လၢဖံဘၣ်အခိၣ်န့ၣ်, ပဲထီၣ်ဂုၢ်တဘိနာ်က့ဒီး တအ့ၣ်အီၤဘၣ်နၤ, အိၣ်ဒံးကျီန့ၣ် ဂုၢ်တဘိန့ၣ် ပိာ်ခံ အိၣ်ဝဲဒၣ်လၢအလိၤန့ၣ်, တကၠိဖိဒီးအဝဲဖီၣ်ထီၣ်ဂုၢ်တဘိန့ၣ် တၢၢ်လီၤဝံၤလၢတၢ်ကပၤန့ၣ် ဖုနၤ, ဝ့ၢ် ဖါတံၢ်ဒီးအဝဲ အဖိမုၣ်လၢသူတဂၤန့ၣ်ဒီးကွၢ်ထီၣ်ဝဲ, ပှၤတဂၤဒုးဒၣ်, ပှၢ်နီၢ်ကီၢ်နၤပှၤတဂၤဒုး တၢ်ဂုၢ်တအ့ၣ်အီၤဘၣ်နၤပှၤတဂၤအံၤ, တၢ်က့ၤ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 တုၤဝဲဒၣ်လၢအဝဲအလီၢ်န့ၣ်, လၢလၢၢ်သွံၣ်ဂီၤအလီၢ်လ့ဖးထီန့ၣ် ဒီးလ့ဖးထီတလ့န့ၣ်န့ၣ် အဝဲဒၣ်ဖးထီနၤတၢ်တဲဝဲ, ဖဲန့ၣ်ဘျီန့ၣ် လၢၢ်သွံၣ်ဂီၤန့ၣ် တခွ့ထီၣ်ညါလ့န့ၣ် ကၠိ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 ဆွံ က့ၤဝဲနုာ်ဝဲဒၣ်လၢအလီၢ်တတီၤန့ၣ်, ဖဲန့ၣ်ဘျီဒီး ပှၢ်ဖါတံၢ်တဂၤန့ၣ် ကၠီၣ်ထံဝဲဒၣ်လၢ ပှၤသဝီဖိပှၤတဖှဲးန့ၣ်အခိၣ်တဂၤန့ၣ်န့ၣ် ဖါတံၢ်တဂၤန့ၣ် ကၠီၣ်ထံအီၤလံနၤ ဝ့ၢ်နၤတဂၤအံၤမတၤလဲၣ်, နတခွ့ထီၣ်လ့ပသ့ၣ်လ့တခါဒုးလီၤပျံၤလီၤဖုးဒီး နတပျံၤနလီၤတဲသံဧါနၤ, လၢၢ်သွံၣ်ဂီၤဒုးဒၣ် ညီနုၢ်လံမး, လၢၢ်သွံၣ်ဂီၤဟဲက့ၤတခွ့လီၤလၢလ့ဖးထီခိၣ်န့ၣ် တုၤလီၤလၢတၢ်ခီၣ်ထံးန့ၣ် ကၠိကနၤတၢ်တဲဝဲ တဟဲက့ၤခွ့လီၤယိယိဖိဘၣ် ခွ့လီၤဖးထီမူသူလီၤယဲလီၤ ညိလီၤမူသူယဲလီၤနၤ, တုၤလၢတၢ်ခီၣ်ထံးကၠိန့ၣ် တဲဝဲ တံၤနထံၣ်လံဧါ နနာ်အီၤယၤလံဧါ ဘျီညါ, အိၣ်ဒီးတဲဝဲ ဖါတံၢ်ခါဆူၣ်တဂၤန့ၣ်န့ၣ် တၢ်တဲဝဲ နာ်အီၤနၤဝဲသ့နၤ ဖိဒိၣ်ခွါ တၢ်ဘျီညါဒီး တၢ်လံၤခွါဧၢ နာ်အီၤနၤဝဲဖိဒိၣ်ခွါ, ဝ့ၢ်ပှၤသဝီဖိကျါန့ၣ် နာ်အီၤကိးဂၤဒဲးနၤ လၢၢ်သွံၣ်ဂီၤန့ၣ် ဖဲလီၤလၢၢ်သွံၣ်ဂီၤနာ်က့ လဲၤစံးလိသး အဲၣ်ဒိးကျီလိသးတၢ်နၤဧၢ, ဘျီဒီးတၢ်တဲဝဲဒၣ်ဒီးသူန့ၣ်, တၢ်တဲဒၣ်ဒီးသူန့ၣ် ယီယီန့ၣ်, ဖါတံၢ်တဂၤန့ၣ် အဖိမုၣ်လၢအမံၤလၢသူတဂၤန့ၣ်မး, ဒိၣ်ပိာ်မုၣ်ဒုးဂ့ၤတံၢ်ဒၣ်တဲဝဲ ဒိၣ်ပိာ်မုၣ်ဒုးပှၢ် ဖဲန့ၣ်ဒုး သဝီကပီၤကပၤမ့ၢ်လီၤ ဖဲတၢ်လီၢ်တကဝီၤန့ၣ် ကီၢ်တဘ့ၣ်န့ၣ်အပူၤဒုး ပှၤဂ့ၤဒီးသူတအိၣ်နီတဂၤဘၣ် တၢ်တဲဝဲ မနုၤက့န့ၣ် တၢ်တဲဝဲဒၣ်လၢအဝဲသူအပၢ်န့ၣ်န့ၣ် အဝဲသ့ၣ်န့ၣ်အိၣ်ဒီးအဒုၣ်အဒါယဲ တၢ်တဲဝဲ, အဝဲန့ၣ် သူန့ၣ် အတၢ်တဲဝဲဒၣ်သူအမါန့ၣ် တဲဝဲဒၣ် ပှၤအိၣ်လၢဝ့ၢ်ပူၤတဖှဲးန့ၣ် ကစီၤပၤအိၣ်လၢဝ့ၢ်ပူၤတဖှဲးန့ၣ် တၢ်ဖီၣ်ချုးဝဲဒၣ်အမါ တၢ်တဲဝဲ, တၢ်ဖီၣ်န့ၢ်ဝဲအမါဒီး တၢ်က့ၤကဲဝဲဒၣ်လၢ အဝဲ တၢ်ဖီၣ်ဝဲဒၣ်အမါဘျီန့ၣ်န့ၣ် တၢ်တက့ၤဒုးကဲထီၣ်ဝဲဒၣ်လၢကစီၤပၤအမါန့ၣ် ဒီးတၢ်တဲဝဲဒၣ်လၢသူအဝဲ သူအမိၢ်န့ၣ် လၢဖါတံၢ်ခါဆူၣ်ဂၤန့ၣ် အမါန့ၣ် ဒိၣ်ပိာ်မုၣ်ဂ့ၤမး တၢ်တဲဝဲ, မ့ၢ်အိၣ်ဝဲဒၣ် ပှၤမ့ၢ်အဒိန့ၣ် မ့ၢ်အနံၣ် 50 နာ်က့န့ၣ် လီၤဂာ်ဒ်သိးပှၤဖျါဒ်သိးလီၤ ပှၤနံၣ် 20 လီၤ. ဒိၣ်တၢ်န့ၣ်ဂ့ၤဘၣ်ဂ့ၤ ကဲကပၢလၢကကမၤမၤလီၤ ဒိၣ်ပိာ်မုၣ်ဂ့ၤကန့ၣ်လီၤ. ပှၤဝဲပှၤသူၣ်က့သးပှၢ်သးပှၢ်ထီၣ်ရုၢ်ရုၢ်နာ်က့န့ၣ် အဝဲဒၣ်န့ၣ်န့ၣ် သးတပှၢ်ထီၣ်တန့ၢ်ဘၣ် တဲဝဲဒၣ်လၢ သူအမိၢ်န့ၣ်န့ၣ် လၢဖါတံၢ်ခါဆူၣ်တဂၤန့ၣ်အမါန့ၣ် အဃိသတးဒီးဖါတံၢ်ခါဆူၣ်န့ၣ် တဲဘၣ်ဝဲဒၣ်အဝဲ လၢၢ်သံၣ်ဂီၤန့ၣ် တဲဝဲ တံၤအံၤ တံၤမါန့ၣ် ဒိၣ်ပိာ်မုၣ်ဂ့ၤဒိၣ်မး, ဒီးတုၤညါပၢၢ်တုၤဒၣ်လဲာ်လၢ အဝဲကစီၤပၤဒီးကစီၤပၤအပျဲၢ်ဖိန့ၣ် အဝံဧိၤမီၢ်ဧိၤပှၤလၢ ပှၤထိၣ်တၢ်ဒွးတၢ်တဒူၣ်န့ၣ်န့ၣ် တၢ်တဲဝဲဒၣ်လၢအဝဲ တုၤညါလၢအဝဲသ့ၣ်သူၣ်လီၤသးကွံဒၣ်ဖါတံၢ်အမါန့ၣ် ခဲခဲန့ၣ် ပှၤဟဲဖီၣ်န့ၢ်ဝဲဒၣ်ဖါတံၢ်အမါလံ တၢ်တဲဝဲအဃိန့ၣ်ဒီး ဖါတံၢ်ဒုး မၤတဘၣ်လၢၤဘၣ် ဒုးတနၢၤဘၣ်, ပှၤကစီၤပၤဒီဝ့ၢ်ဒုးအဃိန့ၣ်ဒီး အဝဲဖါတံၢ်ဒုးတနၢၤဘၣ်. အဃိန့ၣ်ဒီး ဖါတံၢ်နာ်က့တလဲၤလီၤကြီကြီလၢၤလၢဝ့ၢ်ပူၤလၢၤဘၣ်. နာ်က့ဒုး ဖါတံၢ်ဒုးဖှဲးစံဒီးဖိလံၤဒီဒူၣ်လံ တဘျီညါဒီးဖှဲးစံဒီးအိၣ်ဒၣ်တဖှဲးန့ၣ်, ဒီးအဃိန့ၣ်ဒီး အဝဲဒၣ် ယဖိမုၣ်နာ်က့ သိၣ်လိဝဲဒၣ်လၢတၢ်ကျီန့ၣ် ထံဆးလီၤနၤ. တၢ်တဲဝဲလၢၢ်သံၣ်ဂီၤန့ၣ် ကွၢ်ထီၣ်ဖါတံၢ်ဂီၤန့ၣ်မဲာ်န့ၣ် တဲဝဲတံၤဧၢ, ယထံၣ်ဘၣ်ဝံၤလံ, သုကျီဒၣ် သုကျီဒၣ်သုဒုးဒၣ်န့ၣ် ယဟဲကွၢ်စူၣ်သုမးမးလီၤ, ယထံၣ်ဘၣ် ယထံၣ်သုမးမးလီၤ, လၢသုတထံၣ်ယၤဘၣ်ဟီ. ဒီးတၢ်လၢတၢ်ကပၤန့ၣ် တၢ်ဟူးထီၣ်လၢတၢ်ဖိသၣ်ဖိတဂၤန့ၣ် တၢ်တဲဝဲ ပှၢ်ဖုယထံၣ်နၤ, အဝဲတနံၤခံနံၤသးထံၣ်ဝဲဒၣ်တၢ်ဟဲကွၢ်စူၣ်တၢ်လၢတၢ်ကပၤန့ၣ် တၢ်မၤသးတတဲဘၣ်ဟီနၤ. သးကွၢ်ဒ်သိးတၢ်ဖိသၣ်လီၤဒီး တၢ်ဟဲကွၢ်စူၣ်တၢ်လံၤဝဲလံၤဝဲတၢ်လီၤမၢ်ဝဲန့ၣ်, တၢ်နံၤဃီဝဲဒၣ်ဖဲသုကျီဝဲဒၣ်ဒီး တမျၢ်ဟဲလူၤဝဲဒၣ်သူနံၤနံၤန့ၣ် တၢ်တဲဝဲ. ဖဲန့ၣ်ဘျီဒီး သူနာ်က့ဆိကမိၣ်ဝဲနၤ ပှၤ တၢ်ပိာ်ခွါဖိတဂၤဒီး ပှၤ ဒိၣ်ပိာ်ခွါဂ့ၤရၤလဲၣ်က့လဲၣ်နၤ. ပှၤတၢ်တဘျီညါန့ၣ် သူနာ်က့သ့ၣ်ကွၢ်မုၣ်ကနီၤဖိထီၣ်လံ, ဒီးလၢၢ်သံၣ်ဂီၤနာ်က့ ဖိသၣ်ခွါဖိထီၣ်လံ တၢ်တဘျီတဲဝဲတၢ်တဘျီညါန့ၣ်ဒုး ပှၢ်တွဲလိာ်သးန့ၣ်ဒုး ကဲထီၣ်လံနၤ, ပီလိာ်သးခံကိးမုၢ်နံၤ ကိးမုၢ်နံၤလီၤဒုး လၢဖိသၣ်ကျီနာ်က့ ဖိသၣ်ခွါပျိၢ်ဖိထီၣ်လံ, တမ့ၢ်လၢဖိသၣ်တလၢလၢၤဘၣ်, ဖိသၣ်ခွါပျိၢ်ဖိထီၣ်လံ ဖဲန့ၣ်ဆၢကတီၢ်န့ၣ် တွဲထီၣ်လိာ်သးလံနၤ, ပီလိာ်သးခံန့ၣ်ဒုး ကျၢလိာ်သးလၢတၢ်အဲၣ်တၢ်ကွံအဂ့ၢ်လံနၤ. ဖဲလီၤဒီးသူနာ်က့န့ၣ် ကွၢ်ဂ့ၤဝဲဒၣ်လၢလၢၢ်သံၣ်ဂီၤယ့ၣ်လီၤ တၢ်တဲဝဲ တၢ်တဘျီညါန့ၣ်ဒုး, ဒီးလၢၢ်သံၣ်ဂီၤန့ၣ် ကွၢ်ဂ့ၤဝဲဒၣ်လၢသူန့ၣ်, ဖဲလီၤဒီးဖါတံၢ်လီၤန့ၣ် တၢ်ကွၢ်ဝဲဒၣ် ပှၢ်ပှၤခံဂၤဒုးတွဲဒီးတၢ်တဲ တၢ်ကိးမုၢ်နံၤကိးမုၢ်နံၤ တၢ်တွဲဒၣ် တၢ်တွဲဒီးတၢ်တဲလိာ်သးယါဒုး, တယံာ်ဘၣ်ဒီးပှၤခံဂၤဒုးကကဲထီၣ်နၤ, ဆိကမိၣ်ဝဲလၢသးပူၤဒုး, ဖါတံၢ်ခါဆူၣ်န့ၣ် တၢ်ကွၢ်လီၤဝဲဒၣ်အဝဲလၢၢ်သံၣ်ဂီၤမဲာ်န့ၣ် တဲဝဲ, တၢ်ဖိဒိၣ် နမ့ၢ်ဘၣ်အဲၣ်ယဖိမုၣ်နအဲၣ်က့ၤဧါ, နမၤနီၤ, နပီၢ်ယဖိမုၣ်ခံ ဘုးတၢ်ဘုးတၢ်မးမးယါတပ့ၢ်ဘၣ်နၤ. အဝဲသူနာ်က့ကွၢ်ထီၣ်ဝဲအပၢ်မဲာ်န့ၣ် တဲဝဲ ပၢ်နဟးတဲတၢ်နၤစူၤယါန့ၣ်တဂ့ၤ, ပှၤပီလိာ်သးခံနာ်က့သ့ၣ်န့ၣ် တမ့ၢ်ညီလၢ အဝဲပှၤက ဝဲဂၤလိာ်သးဘၣ်နၤ, အဃိန့ၣ်န့ၣ် တဘၣ်တဲတၢ်န့ၣ်တဂ့ၤ. လၢၢ်သံၣ်ဂီၤဒုး ကွၢ်ထီၣ်ဝဲဒၣ်ဖါတံၢ်န့ၣ်မဲာ်ဒီး ဝဲတံၤအဲၣ်ကဲဝဲသ့ၣ်နဖိမုၣ်အဒိၣ်ပိာ်မုၣ်ဂ့ၤရၣ်ဒီး, ဒီးတၢ်တဲဝဲဒၣ်ဖါတံၢ်ခါဆူၣ်န့ၣ် တၢ်ကွၢ်လီၤဝဲဒၣ်လၢၢ်သံၣ်ဂီၤမဲာ်န့ၣ် တဲဝဲ, နမုၢ်ဂၤန့ၣ် လီၤဂာ်ဒ်သိးအဝဲအဖိမုၣ်လီၤနၤ, နမုၢ်ဂၤန့ၣ်န့ၣ် နမုၢ်ဂၤလၢကစီၤပၤဟံးဝဲတဂၤန့ၣ် လီၤဂာ်ညီဒ်သိးအဖိမုၣ်ကဲန့ၣ်, ဒီးအဖိမုၣ်နာ်က့န့ၣ် ယဆိကမိၣ်သးဒုးကလီၤစၢၤလၢအမိၢ်ယ့ၣ်လီၤ. အဝဲဒၣ်ဒုးမ့ၢ်ဘၣ်ဃးလီၤ ပှၤမ့ၢ်အိၣ်လီၤဖဲဒၣ်ဒ်သိး ပှၤနံၣ် 40 ဒုး ပှၤကွၢ်လိာ်သး 40 50 န့ၣ် ပှၤကွၢ်တဂ့ၤလၢၤဘၣ်. မ့ၢ်ဘၣ်ဃးဒ်သိးလၢ မ့မ့ၢ်လၢသးမါဒီးသးဖိမုၣ်သူဝဲဒုး မ့ၢ်အိၣ်လီၤနံၣ် 50 ယါန့ၣ်ဒုး လီၤဂာ်ဒ်သိးလီၤ ပှၤ 19 နံၣ် နံၣ် 20 ဒုးလီၤ. ဖဲန့ၣ်ဒုး နကွၢ်ဂ့ၤန့ၣ်လီၤ. အဃိန့ၣ်ဒုးကဲမဲနၤ ဒိၣ်ပိာ်မုၣ်ဒုးဂ့ၤဂ့ၤဝါဝါလီၤနၤ. လၢၢ်သံၣ်ဂီၤကွၢ်ထီၣ်ဝဲဒၣ်အဝဲ ဖုဂၤန့ၣ်မဲာ် အဝဲဖါတံၢ်ဝဲလၢသူအပၢ်မဲာ်န့ၣ်, ပှၢ်ဒ်နတဲတဂ့ၤ နတဲဒၣ်ကပှၢ်ထးပျဲထံလီၤယွၤဒိၣ်မး, ယူၢ်လီၤထးပျဲထံတကဲလၢၤဘၣ်နၤအံၤဒုး. ဒီးဖဲန့ၣ်ဘျီဒီးသူနာ်က့ကွၢ်ထီၣ်အပၢ်မဲာ်နံၤညီမိၢ်လံၤမိၢ်လံၤနၤ, အ့ဟ့နၤ, တဲသကိးဒၣ်ကဘၣ်လံနၤ တကၠိဖိဘျီဒီးပှၢ် အဝဲသ့ၣ်တဖၣ်န့ၣ် ကိးအိၣ်ဖှိၣ်လိာ်သးနၤဧၢ တၢ်တဘျီညါန့ၣ်ဒုး ကိးအိၣ်ဖှိၣ်လိာ်သးဃဲဃဲ မ့မ့ၢ်လၢလၢၢ်သံၣ်ဂီၤဒုးကၢထီၣ်အခံဖျိးလီၤနၤ. တၢ်တဲဝဲတံၤပှၢ်မုၢ်ဟါလံ ယမံအိၣ်ကိးသုတမုာ်ဘၣ်နၤ ယက့ၤမံလီၤ ယကစၢ်လီၤကစၢ်ကျဲလီၤ. ဒီးတၢ်တဲလၢၢ်သံၣ်ဂီၤန့ၣ် တၢ်တဲယါန့ၣ်ဝံၤဒီးတၢ်ကဒၢပ့ၤလီၤမၢ်ပ့ၤ, ပကွၢ်ထွဲခံသ့ၣ်လၢအူဟိလီၤဆူဆူဆူဘၣ်ကဒၢလီၤနၤ. ပှၢ် မ့မ့ၢ်လၢသူနာ်က့ဒုးမံမုၢ်နၤခီန့ၣ် တၢ်ဆိကမိၣ်ဝဲနၤပှၢ် လၢၢ်သံၣ်ဂီၤတဂၤဒုး ယမ့ၢ်အဲၣ်ဘၣ်ညီဒုး ပှၢ်နၤ ထံဆါနၤ ပှၤတဂၤဒုး တၢ်ပိာ်ခွါဖိတဂၤဒုး ပှၢ်နၤ ကဒုလီၤတံၢ်ဂ့ၤမး မၤတၢ်တဖံးတၢ်မၤနာ်က့သ့ၣ်ထံဆး ဒီးဖျဲးယ့ၣ်လီၤ. မ့ၢ်ဘၣ်ဃးလၢစံၣ်တပၤဒုးနလူၤတချုးဘၣ်, မ့ၢ်ဘၣ်ဃးလၢတခွ့တပၤနာ်က့သ့ၣ် နခွ့အီၤတပြၢတနၢၤဘၣ်, မ့ၢ်ဘၣ်ဃးလၢအဂံၢ်တပၤနာ်က့ဒုး ဂံၢ်ဆူၣ်နၤ တၢ်တဲဝဲ. ပှၢ်ဖဲန့ၣ်လီၤဒီး သူနာ်က့ဒုး မံမုၢ်နၤခီန့ၣ် တၢ်ဆိကမိၣ်လီၤဝဲဒၣ်လၢၢ်သံၣ်ဂီၤတဂၤန့ၣ် တုၤလၢမုၢ်ဝါဆၣ်န့ၣ် တၢ်တမံဘၣ်တၢ်နၤန့ၣ်, လၢၢ်သံၣ်ဂီၤနာ်က့ တၢ်က့ၤမံတၢ်နၤန့ၣ် တၢ်တမံလၢၤဘၣ်နၤ. တၢ်ဆိကမိၣ်လီၤဒီးသူတဂၤန့ၣ်အဂ့ၢ်န့ၣ် ပှၢ် ဆိကမိၣ် ဆိကမိၣ် ဆိကမိၣ်ဝဲလီၤဒီး မုၢ်ဝါအံၤလီၤနၤ. တုၤလၢမုၢ်ဆ့ၣ်ထီၣ်ဘျီန့ၣ် လၢၢ်သံၣ်ဂီၤန့ၣ် ဒွးဒုးဟၢ တပ့ၢ်အီၤဘၣ်လဲၤဒီးလီၤနၤ. လၢၢ်သံၣ်ဂီၤလဲၤအိၣ်ကိးဝဲဒၣ်သူဒီးလံနၤ. သူဒုးကွၢ်လၢတၢ်ကပၤဒုး ပှၢ် ယကၠီအဝဲ လၢၢ်သံၣ်ဂီၤတဂၤ ကဟဲဟးဒံးကိးတၢ်နံၤညါမ့ၢ် အဲၣ်ဒိးထံၣ်တၢ်ဟီလံလဲၣ်နၤ. ဒီးတၢ်တဲဝဲဒၣ်ဖဲန့ၣ်ဘျီဒီး တၢ် တဲထီၣ်တၢ်ဆိကမိၣ်လၢအသးယါန့ၣ်ဝံၤဒီး လၢသွံၣ်ဂီၤလဲၤတုၤညီလၢအသဝီဒီးလံနၤ, လၢတၢ်လီၢ်တၢ်ကျဲဒီးလံနၤ. ဖဲန့ၣ်လၢသွံၣ်ဂီၤန့ၣ် တၢ်ကွၢ်လီၤဝဲဒၣ်သူမဲာ်န့ၣ် တဲဝဲသူဧၢ အဝဲ မ့ၢ်နပၢ်မ့ၢ်လဲၤဖဲလဲၣ်နၤ, ဒီးသူကွၢ်ထီၣ်ဝဲဒၣ်ဒီး နတံၤဂၤ တံၤဂၤမ့ၢ်လဲၤဖဲလဲၣ်သ့ၣ်ညါဘၣ်, တၢ်နံၤညါ တၢ်ကွဲထီၣ်ဒီးအဖိအလံၤတပြၢတၢ်လဲၤဖဲလဲၣ်, သဝီပူၤပာ်အိၣ်လီၤခံဂၤသၢဂၤလၢပှၤဖိဒံဖိသၣ်တကျါလီၤ. မ့မ့ၢ်လၢအနီၢ်ဒိၣ်ထီၣ်သးကျါန့ၣ်ဒီး မုၣ်ကနီၤဖိသၣ်ခွါတကျါန့ၣ် ဒုးပိာ်ထီၣ်သးပာ်ခံလၢကၠီတၢ်လွဲၤလၢကၠီ တၢ်ကၠီထီၣ်ဒီးဒီဂၤဘ့ၣ်ဂၤဘ့ၣ် နးဂၤဘ့ၣ်ဂၤဘ့ၣ် ဒီးချံၣ်ဂၤခိၣ်ဂၤခိၣ်န့ၣ် တၢ်လွဲၤလီၤနၤ. ဖဲလီၤဒီးသူနာ်က့ကွၢ်ဝဲဒၣ်အဝဲလၢသွံၣ်ဂီၤန့ၣ်, လၢသွံၣ်ဂီၤန့ၣ် ကွၢ်ဝဲဒၣ်သူန့ၣ် တဲဝဲ, ဒ့မုၣ်ဧၢ, အဝဲဒၣ်နအဲၣ်ကၠီဧါနၤ. ဖဲန့ၣ်ဘျီဒီး ဖဲန့ၣ်လၢသွံၣ်ဂီၤဃ့အဲၣ်ဝဲဒၣ်ပှၤဖိမုၣ်လံနၤ လၢပှၤပာ်လီၢ်ခံလံနၤဘျီန့ၣ်ဒုး သူနာ်က့ကွၢ်ဝဲလၢသွံၣ်ဂီၤမဲာ်န့ၣ် တဲဝဲ, အါ ကၠီ, ယအဲၣ်နၤ, ယအဲၣ်နၤ, ယဆိကမိၣ်နဂ့ၢ်ဒီတနၤညါ ယမံတန့ၢ်ဘၣ် တၢ်တနၤညါ, ယဆိကမိၣ်က့ၤနဂ့ၢ်ဒီတနၤညါ ယမ့ၢ်အဲၣ်ဘၣ်နၤဒုး ပှၤထံဆါနၤ. ဒီးလၢသွံၣ်ဂီၤန့ၣ် ကွၢ်ဝဲဒၣ်သူမဲာ်န့ၣ် တဲဝဲ, သူဧၢ, ကန့ၣ်က့လီၤကၠီနာ်က့သ့ၣ် ကၠီက့ၤမံတန့ၢ်ဘၣ်နၤ တၢ်တနၤညါ, ဆိကမိၣ်က့ၤနဂ့ၢ်ဒီတနၤညါအဃိဒီး ပှၤနၤ, အဃိန့ၣ်ဒုး ပှၤကၠီနာ်က့ဒုး ကၠီမံတန့ၢ်ဘၣ်ဒီနၤညါ, ကၠီက့ၤဆိကမိၣ်နဂ့ၢ်လဲၤလဲၤလီၤ, ကၠီတုၤမးလၢကၠီအိၣ်တသ့လၢၤဘၣ် ကၠီဟဲက့ၤဒၣ်လၢနအိၣ်န့ၣ် ဒီးတၢ်တဲဝဲဒၣ်ဖဲန့ၣ်ဘျီန့ၣ် ပှၤတကၠိဖိလီၤနၤ, ပှၤဟဲသီၣ်တဒူၣ်နၤ ဝ့ၢ်သီၣ်ညါဝံၤဝံၤဝါဝါပြိပၢ်န့ၣ် ဖဲန့ၣ်ဘျီန့ၣ် လၢသွံၣ်ဂီၤဒီးသူန့ၣ် ဖီၣ်ထီၣ်ဝဲဒၣ်ဒီတဂၤတဘ့ၣ်တၢ်တဲဝဲ, ဘျီတၢ်ပာ်ခူသူၣ်ဝဲဒၣ်ပှၤဖိသၣ်တဒူၣ်န့ၣ် ဃဲကနၤ တၢ်ပာ်ခူသူၣ်ဝဲလီၤန့ၣ် တၢ်ကွၢ်လၢပှၤ အ့ၣ် ကစီၤပၤဖှဲးနၤဧၢ တၢ်ခါအံၤဒုး ကစီၤပၤလၢဝ့ၢ်ပူၤဖှဲးနၤဧၢ, တၢ်ဟဲထီၣ်ညါ တၢ်ဟဲပှၢ်ဒီဖှဲး တၢ်ဟဲဒိးဒီးကသံၣ်ပှၢ် တၢ်ဟဲကွၢ်စူၣ်တၢ်ကပိာ်ကပၤန့ၣ် တၢ်ဟဲဒီးထွံၣ်ဒီးထိးကလၢ်န့ၣ်, ဖဲလီၤန့ၣ် သူဒုးပှၢ်အိၣ်ဃိဝဲတသ့လၢၤဘၣ်နၤ, သူကအဲၣ်ဒိးလဲၤကျီလံနၤ တၢ်တဖှဲးဒုး လၢအတၢ်ဖီၣ်ဆူၣ်ဝဲဒၣ်မိၢ်ပၢ်ဒီး တၢ်ဖီၣ်ဆူၣ်ဝဲဒၣ်မိၢ်န့ၣ်, ဒီးတၢ်က့ၤတွံၢ်တၢ်က့ၤမူၤဝဲဒၣ်မိၢ်န့ၣ် တၢ်တဖှဲးအံၤလီၤ. အဃိန့ၣ်ဒုးဒီး သူတဲဝဲဒၣ်လၢသွံၣ်ဂီၤန့ၣ် တဲဝဲကၠီဧၢ ပှၤလၢဟဲဖီၣ်ယမိၢ်န့ၣ် ပှၤဟဲဖီၣ်ဒီးပှၤမၤဆူၣ်မၤစီၤယမိၢ်န့ၣ် ကစီၤပၤအဖှဲးတဖှဲးအံၤလီၤ. တၢ်က့ၤကၠီန့ၢ်ဝဲဒၣ်ယမိၢ်န့ၣ်လၢကစီၤပၤအိၣ် ဒုးကဲထီၣ်လၢကစီၤပၤမါန့ၣ် တၢ်တဖှဲးအံၤလီၤ. ဒီးတၢ်တကၠိဖိလီၤနၤ တၢ်တဖှဲးန့ၣ် ဟဲတုၤဝဲဒၣ်ဖဲလီၤ တၢ်ဟဲဒွဲၣ်ထီၣ်ဝဲဒၣ်ဝဲသူသ့ၣ်အမိၢ်အပၢ် အတဝီဖိတဖျၢၣ်န့ၣ်န့ၣ် တၢ်လီၢ်တၢ်ကျဲတတီၤန့ၣ်န့ၣ် ကစီၤပၤတဖှဲးန့ၣ် တၢ်ဟဲဒွဲၣ်ထီၣ်ဝဲလၢကၠီကနၤ ကစီၤပၤကစၢ်ဒုးတပၣ်ဘၣ်, ပၣ်လၢအပျဲၢ်ဖိလီၤနၤ, တၢ်ဒွဲၣ်ထီၣ်ဝဲလၢကၠီဝံၤဒီး တထံၣ်ပှၤကညီနီတဂၤဘၣ်. အဃိန့ၣ်ဒီး တၢ်က့ၤဝဲဒၣ်န့ၣ် သူဒီးလၢသွံၣ်ဂီၤန့ၣ် ကၠီထီၣ်ဝဲဒၣ်ပှၤဖိသၣ်သၢဂၤလွံၢ်ဂၤန့ၣ်လၢအဝဲသ့ၣ်ပာ်ခူသူၣ်ဝဲအလီၢ်န့ၣ် အိၣ်ဝဲဒၣ်ဖဲန့ၣ်လီၤနၤ. တၢ်အိၣ်ဖဲန့ၣ်တပျၢ်ဒီးတၢ်ဝဲဒၣ်တဲဝဲဒၣ်လၢသူအပၢ်န့ၣ် ဟဲက့ၤတုၤယ့ၢ်လီၤ. တုၤလၢသူအပၢ်န့ၣ် တၢ်တဲလၢဖါတံၢ်ခါဆူၣ်ဂီၤန့ၣ် ဟဲက့ၤတုၤနၤ အဖှဲးတဖှဲးန့ၣ် ဟဲက့ၤတုၤယ့ၢ်လီၤဒီး တၢ်ကွၢ်လၢအၢ ဒီးကျးအူထီၣ်ကဲထီၣ်လၢကၠီဒီး တၢ်ကိးဝဲဒၣ်ဖိမုၣ်သူန့ၣ်, သူ သူအိၣ်ဖဲလဲၣ်, သူအိၣ်ဖဲလဲၣ်နၤ. သူန့ၣ်တၢ်လဲၤကဃီလၢအပၢ်အိၣ်န့ၣ် တဲဝဲ ပအိၣ်လၢအံၤနၤ, ဒီးသု ပှၤမၤသံသုချုးဂၤဂၤ, တချုးဘၣ် လၢသွံၣ်ဂီၤတဲဝဲ, တချုးဘၣ် ပှၤမၤသံပှၤတချုးဘၣ်, ဒီးပစံၣ်ပူၤလီၤဘၣ်နီတမံၤဘၣ် လိၣ်ကိၢ်ဘၣ်မ့မ့ၢ်လီၤ, ပှၤဟဲဒူၣ်အံၤဒုးဒၣ် ဟဲလၢပတၢ်လီၢ်တၢ်ကျဲ ပတမၤသံဘၣ် ပမ့ၢ်အဲၣ်ဒိးမၤသံ သံကၠီတၢ်ဃီ တၢ်မၤပတမၤဒံးဘၣ်. အ့ဟ့ၣ်နၤ, ဖါတံၢ်ခါဆူၣ်တၢ်ကွၢ်လီၤဝဲဒၣ် လၢသွံၣ်ဂီၤမဲာ်တဲဝဲ ဖိဒိၣ်ခွါမ့ၢ်ယၤဟီနၢ်န့ၣ်, မ့ၢ်ကၢ်န့ၣ် နဟဲကျီစါဝဲဒီးဖါတံၢ်တဘဲနၤ ဟဲစါဝဲဒီးဖါတံၢ်ဆိဒီး, ပှၢ်ပြိယဲၢ်န့ၣ်ရ့နၤ, ဘၣ်ပြိယဲၢ်န့ၣ်ဘၣ်, ပှၤပြိယဲၢ်န့ၣ် ကွၢ်တန့ၢ်ဘၣ်နၤ. ဒီးဖဲန့ၣ်တၢ်တဲဒၣ်လၢ လၢသွံၣ်ဂီၤန့ၣ် ကွၢ်ထီၣ်ဝဲဒၣ် ဖါတံၢ်ခါဆူၣ်မဲာ်န့ၣ် တဲဝဲတံၢ်, ပှၢ်နၤဒုးကျီနၤမုၢ်ဝဲလဲၣ် ခဲကပကျီနၤ နကဘၣ်ဒိဘၣ်ထံးဝဲဒၣ်အံၤ, အ့ဟ့ၣ်နၤ ဟဲကစါလိာ်ကွဲဒီးဖါတံၢ်ဝဲနၤ, ဒီးဖါတံၢ်နာ်က့သ့ၣ်ဒီး အဝဲမ့ၢ်နာ်အီၤနၤဘျီဒီး ဖါတံၢ်ကပျဲနၤအံၤ အဒိမ့ၢ်လဲၤတၢ်လီၢ်တတီၤလၢတၢ်လီၢ်လၢ ဖါတံၢ်မ့ၢ်အဲၣ်ဒိးပျဲလီၤနၤ ဒ်သိးတၢ်လီၢ်တၢ်ကျဲတတီၤတီၤန့ၣ် ဖါတံၢ်ကနာ်အီၤနၤကသ့မး. ဘျီဒီးဟ့ၣ်လီၤပှၤဒီလၢသွံၣ်ဂီၤတဲဝဲ တံၢ် ဟ့ၣ်လီၤယၤဒီတဘ့ၣ်မ့ၢ်ကၢ်န့ၣ်, ဒီမ့ၢ်သ့ၣ်ကုာ်အီၤလဲၣ် နကမၤဆိဖျဲၣ်ခါလဲၣ်, ယကမၤလၢသ့ၣ်ကုာ်ခဲက ယကျီဘၣ်ဖုး ကမၣ်ဘၣ်ဖုးနၤဒီး ဒီဒီးမၤပ့ၢ်ဘၣ်နၤ. ဒီးမ့မ့ၢ်လၢဖါတံၢ်ခါဆူၣ်ဒီးမၤလၢဒီဆံးဆံးလီၤနၤ, မ့မ့ၢ်လၢလၢသွံၣ်ဂီၤဒီး ဖီၣ်ဒၣ်သ့ၣ်ဒ့ သ့ၣ်ဒ့တဒ့န့ၣ် အိၣ်ညါဘျၢယုၢ်ကနၤန့ၣ်တကုာ်န့ၣ်, တၢ်ကျီဒီးဖါတံၢ်န့ၣ်, တၢ်ကျီဒီးဖါတံၢ်ခါဆူၣ်န့ၣ် ကျီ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 , လၢသွံၣ်ဂီၤကျီဝဲဒၣ်ဖါတံၢ်ခိၣ်သၣ်ခံချုးခံထံၣ်နၤ ကျီကျီ, ဒီးဖါတံၢ်ဒီးကျီတချုးတဘၣ်န့ၣ်ဒံးဘၣ်နၤ ဖဲန့ၣ်ဒုး, ဘျီဒီး ကျီဒီးလံနၤ, ကျီဂဲၤလိာ်ကွဲဂဲၤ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 , ဖါတံၢ်ခါဆူၣ်ဒုးကျီမုၢ်နီၤ, မ့မ့ၢ်လၢလၢသွံၣ်ဂီၤန့ၣ် လီၤဝဲဒ်သိးလၢပှၤဂဲၤလိာ်ကွဲဒၣ်ဒ်လီၤ, တၢ်ကျီဒီးဖါတံၢ်ဧါန့ၣ် ခီၣ်ဒ့ချုးဒီးခံထံၣ်နၤ ကျဲကျဲ, တကၠိဖိဒီးတၢ်ကျီဒီးဝဲဒၣ်ဖါတံၢ်ဧါန့ၣ် ဟုးဖၢန့ၣ် ချုးဒီးခံထံၣ်ကျဲကျဲ, သၢထံၣ်ယါန့ၣ်ဝံၤဒီး အဝဲဒၣ်န့ၣ် ဖါတံၢ်ခါဆူၣ်န့ၣ် ကျီညါပၢပၢဒၢလၢဒီန့ၣ် ဝံၤကနၤန့ၣ်, ပှၤ တၢ်တဲဝဲဒၣ်လၢသွံၣ်ဂီၤန့ၣ် ဒီဝဲဒၣ်အသ့ၣ်ဖိတကုာ်န့ၣ် ထီၣ်တဲာ်ဖြးကနၤ, ဝ့ၢ်န့ၣ်ဘျီဒီး ဝဲလၢသွံၣ်ဂီၤန့ၣ် ကွၢ်ဝဲတံၢ်, တၢ်ဒုး မၤလၢမၤဆူၣ်တလၢအသ့ၣ်နၤအံၤဒုး ဒီးဖါတံၢ်တဂၤန့ၣ် တဲဝဲဒီးတၢ်ဂဲၤလိာ်ကွဲလီၤနၤ တဘၣ်နီတမံၤဘၣ်နၤ, ကျီလိာ်သးဖဲန့ၣ် တပျၢ်တုၤဒၣ်လဲာ်လၢ အဝဲဖါတံၢ်ခါဆူၣ်န့ၣ် နာ်ဝဲဒၣ်လၢသွံၣ်ဂီၤလၢအကျီတၢ်န့ၣ် ဖျဲးလံနၤ. မ့ၢ်ကဲလၢခးက့ၤလၢချံၣ်နၤတဘျီညါအံၤ, လၢသွံၣ်ဂီၤနာ်က့ ပှၤခးချံၣ်ဒုးဘျၢတံၢ် မ့ၢ်လဲၤစံးလိသး တၢ်ဟဲစံးလိသးဖဲန့ၣ် တအါသီဘၣ် လၢသွံၣ်ဂီၤန့ၣ်, လီၤဂာ်လၢတၢ်ဟ့ၣ်သါလီၤနၤ ပှၤတဂၤန့ၣ်ဒုး, ဒီးတၢ်ဟ့ၣ်သါန့ၢ်အီၤလၢပျၢၤလၢကစၢၤလံနၤ နာ်က့အဝဲဒုးဘ့ၣ်လီၤဆ့ကၤတဘူၣ်ဘၣ်, လၢသွံၣ်ဂီၤန့ၣ်, တၢ်တဲဝဲမ့ၢ်ဘ့ၣ်လီၤဆ့ကၤဒုး ချၢဃံဒုးဂီၤဒီဘ့ၣ်တၢ်တဲဝဲ, ဖဲန့ၣ်ဒီးပှၤနၤ မ့မ့ၢ်ဝဲဒၣ်လၢလၢသွံၣ်ဂီၤန့ၣ် တၢ်ကွၢ်တံၢ်, ယၤနာ်က့ယခးချံၣ်နာ်ဒုးထံဆးလီၤနၤ, တုၤဒီးတၢ်တဲဝဲဒၣ်ဖဲန့ၣ်ဘျီန့ၣ်န့ၣ် ဖါတံၢ်ခါဆူၣ်န့ၣ် တၢ်ကွၢ်ဝဲဒၣ်ပှၤတၢ်ဖိဒိၣ်ဂၤဒုး ကျၢထံဆးလီၤနၤဧၢ ပှၤတဂၤအံၤဒုးဖးကျၢညါနၤ, ပှၤတဂၤအံၤဒုးသူအီၤသ့နၤ အဃိသတးဒီး သူအီၤနၤသ့နၤ ဖါတံၢ်ခါဆူၣ်ကွၢ်လီၤဝဲဒၣ်အဝဲမဲာ်န့ၣ် အဝဲလၢသွံၣ်ဂီၤမဲာ်န့ၣ်, ဖိဒိၣ်ခွါနၤဒုးယသူအီၤနၤသ့, ယဖိမုၣ်နာ်က့သ့ၣ် ယသူအီၤသ့လီၤ. အဃိန့ၣ်ဒီး သုဝဲခံဂၤဒုး ယကဘၣ်မၢသုလဲၤကဲထီၣ်လါယ့တဘဲနၤ, လဲၤလီၤဝဲဒၣ်လၢဝ့ၢ်ပူၤန့ၣ် လဲၤလူၤကွၢ်စူၣ်ဝဲဒၣ် အဝဲ ဖါတံၢ်သးပှၢ်န့ၣ် ကိးလီၤဝဲဒၣ်သူအဖိမုၣ်လၢသူဂၤန့ၣ်န့ၣ်, တဲဝဲဖိမုၣ်သူဧၢ, အဝဲဒၣ်လဲၤလီၤကွၢ်စူၣ်ဝဲနမိၢ်န့ၣ် မ့ၢ်အအိၣ်မူဒံးဧါ, မ့ၢ်အိၣ်မူလၢၤဘၣ်, ဒီးကစီၤပၤဒူၣ်န့ၣ်ဒီး မၤနမိၢ်ဒ်လဲၣ် မၤတရီတပါ မၤဒုးတၢ်ဒုးကဲထီၣ်လၢအမါလံဘျီဒုး မၤတရီတပါတမ့ၢ်လၢၤဘၣ်, ဒီး တၢ်ဒုးကဲထီၣ်လၢအမါန့ၣ်လံဒီး မ့ၢ်နလဲၤကွၢ်စူၣ်ဝဲမ့ၢ်နမိၢ်ဧါ မ့ၢ်သံဧါ မ့ၢ်အိၣ်မူဒံးဧါ မ့ၢ်သ့ၣ်ညါဒံးဘၣ်. အဃိဒီး သုဝဲသုခံဂၤန့ၣ် သုလဲၤကွၢ်စူၣ်ဝဲဒၣ်ဒ်တဲဝဲ ဖဲန့ၣ်ဘျီလၢသွံၣ်ဂီၤန့ၣ် တဲဝဲဒၣ်အၢဒီး သ့ဝဲလၢဒ်, ဒီးဘၣ်လဲၤကၠီတဒီမ့ၢ်ဘၣ်လဲၤကၠီဘၣ်လဲၣ်နၤ, တဲဝဲသုလဲၤဟးလၢပှၤတၢ်လီၢ်တၢ်ကျဲ လိၣ်ကၠီဒီလိၣ်ကၠီကျါလိၣ်ကၠီဃဲဝဲလဲၣ်နၤ သုကျါအံၤ, သုခံဂၤန့ၣ်, ဖဲလီၤန့ၣ် ပှၤသူဒီးလၢသွံၣ်ဂီၤန့ၣ် ပီၣ်လိာ်သးခံခံဂၤဃဲကျါကလါန့ၣ်, တၢ်လဲၤလီၤရီဝဲဒၣ်လၢဝ့ၢ်ပူၤလံနၤ, တၢ်လဲၤလီၤကယီ, တၢ်လဲၤလီၤလၢဝ့ၢ်ပူၤန့ၣ် တၢ်လဲၤဟးဒ်သိးပှၤတသ့ၣ်ညါသ့ၣ်ခီတၢ်ဘၣ်န့ၣ် လီၤဂာ်ဒ်သိးလီၤပှၤထံဖိကီၢ်ဖိကမျၢၢ်န့ၣ်, တၢ်လဲၤကွၢ်စူၣ်ဒၣ်န့ၣ် တၢ်လဲၤကွၢ်စူၣ်ဝဲဒၣ်ဃဲဃဲဃဲသူန့ၣ်, အမိၢ်ကွၢ်နီၣ်အီၤဘၣ် တၢ်တဲဝဲသူန့ၣ် အမိၢ်သ့ၣ်ညါအီၤ အမိၢ်ကွၢ်နီၣ်အီၤဘၣ်လီၤ. တၢ်လၢပှၤပိာ်မုၣ်အကျါန့ၣ် အလီၤဆီလီၤ မ့မ့ၢ်သူန့ၣ် ဒိၣ်ပိာ်မုၣ်ဂ့ၤလီၤဆီန့ၢ်ပှၤဂုၤပှၤဂၤလီၤ. ဒီးတၢ်တဲဝဲဒၣ်လၢသူအမိၢ်နာ်က့န့ၣ် ဒိၣ်ပိာ်မုၣ်န့ၣ် ပှၤတဲဝဲဒၣ်ပှၤဖဲန့ၣ်ကျါ ပှၤကညီမုၣ်အကျါနာ်က့န့ၣ်န့ၣ်, သူအမိၢ်န့ၣ် ဒိၣ်ပိာ်မုၣ်န့ၣ်လီၤဆီလီၤ အဂ့ၤလီၤဆီန့ၢ်ပှၤဂုၤပှၤဂၤတစဲး တၢ်တဲဝဲအဃိန့ၣ်ဒီး, အဝဲသူအမိၢ်န့ၣ်ကွၢ်နီၣ်အီၤဘၣ် သူန့ၣ်ကွၢ်နီၣ်အမိၢ်ဘၣ် တၢ်တဲဝဲ အမဲာ်သၣ်ဘိကလီၤဂာ်လိာ်သးဟီ တၢ်တဲဝဲတၢ်ဒီဖိမိၢ်ခံဂၤန့ၣ်န့ၣ် ဘျီလၢသွံၣ်ဂီၤဒီးသူန့ၣ်လဲၤလံနၤ လဲၤလၢပှၤကျါန့ၣ်, လဲၤလဲၤလဲၤဝဲလၢ ပှၤဆါအီၣ်တၢ်လီၢ်ဧါမ့ၢ်ဂ့ၤ ပှၤဆါအီၣ်ကိၣ်နီလီၢ်ဧါ, တၢ်လဲၤအီၣ်ဝဲဒၣ်တၢ်ကျါန့ၣ်န့ၣ် တၢ်လဲၤအီၣ်ဟုၣ် မ့မ့ၢ်လၢ လၢသွံၣ်ဂီၤဒီး တလိၣ်ကျိၣ်စ့ဘၣ်နၤဘၣ်န့ၣ်ဒုး ဖျဲၣ်တံၢ်, ပှၤမဲာ်တဒ့ၣ်န့ၣ် ပှၤမဲာ်မ့ၢ်တလ့ၣ်န့ၣ် ပှၤဆီဒံၣ်လီၤမၢ်သၢဖျၢၣ်ဒၣ်တဲဝဲ ပှၤမဲာ်တလ့ၣ်မ့ၢ်တလ့ၣ်န့ၣ် ပှၤကိၣ်လီၤမၢ်လွံၢ်ဘိယဲၢ်ဘိန့ၣ်, အဃိသတးဒီး မ့မ့ၢ်ဒၣ်လၢသူဒုး တချ့ဒ်သိးဝဲဒၣ်လၢသွံၣ်ဂီၤဘၣ်နၤ, တချ့ဒ်သိးအဝဲတၢ်ဟဲတီခွါဘၣ်, တၢ်ခံဂၤန့ၣ်ဒုးကဲထီၣ်က့ၤလၢဒီတၢ်ဟဲတီလံတဘျီညါဒုး ပီၣ်လိာ်သးခံခံဂၤန့ၣ် ကဲမဲာ်လီၤနၤ တၢ်ဒီတၢ်တီခံဂၤန့ၣ်ဒုး, မ့မ့ၢ်လၢသူဒုးကွၢ်ဝဲဒၣ် ပှၤယကၠီဂၤဒုးဖးဖျဲးနၤ ဖးကျၢနၤ အဝဲဆိကမိၣ်လၢသးပူၤယါန့ၣ်လီၤနၤ ဖးဖျဲးဖးကျၢဝဲတဂၤဒုးဖးဖျဲး, ဟံးဒၣ်အီၣ်ဟုၣ် ဟံးဒၣ်လၢပှၤမဲာ်ညါန့ၣ် ပျီပျီလီၤန့ၣ် ပှၤတထံၣ်ဒံးဘၣ်နၤ အဃိန့ၣ် သူန့ၣ်နာ်ဝဲဒၣ်လၢသွံၣ်ဂီၤနၤ, အဃိန့ၣ်ဒီးတဲဝဲဒၣ်လၢသွံၣ်ဂီၤန့ၣ်, သူန့ၣ်ကွၢ်ထီၣ်ဝဲဒၣ်လၢသွံၣ်ဂီၤမဲာ်န့ၣ် တဲဝဲကၠီဧၢ, လဲၤထီၣ်ဝဲဒၣ်လၢအဝဲကစီၤပၤနီပူၤန့ၣ်, ယဲဒုးဘၣ်သ့ၣ်ယလဲၤထီၣ်ဒီးပီနခံဒုးတညီတဝၢ်ဘၣ်နၤ, လၢသွံၣ်ဂီၤတဲဝဲ အၢ မ့ၢ်ကန့ၣ်အိၣ်ခိး, အဝဲန့ၣ်ဒုးကၠီကလဲၤဘၣ်စၢၤ နာ်က့ဒီး အိၣ်ခိးကၠီန့ၣ်, တဘၣ်ဆ့ၣ်နီၤအိၣ်ဃိဒိဖဲတဂ့ၤ, ဟးဝ့ၤဝီၤက့, မ့ၢ်ဘၣ်လဲၤဃီၤဃာ်လၢန့ၣ် ဝီဝီဃၣ်ခိၣ်လၢန့ၣ်ဘျီ ဃၣ်ကပၤလၢန့ၣ်ဘျီ ဃၣ်ခံလၢန့ၣ်ဘျီဘျီ, ဟးဝ့ၤဝီၤဝဲန့ၣ် ခဲကနံၣ်န့ၣ် ပှၤကဆိအဝဲပှၤကွၢ်နၤနကလီၤဆီအဃိန့ၣ်ဒီး ပှၤကဖီၣ်ချုးဘၣ်နၤ, ဘျီန့ၣ်သူန့ၣ် ပှၤ မၤဒ်သိးဝဲဒၣ်ကၠီလၢသွံၣ်ဂီၤတဲလီၤ မ့မ့ၢ်လၢသွံၣ်ဂီၤဒီးထီၣ်လၢကစီၤပၤနီပူၤလံ ဒၣ်တဲဝဲ, လၢသွံၣ်ဂီၤန့ၣ် လဲၤထီၣ်လၢကစီၤပၤနီပူၤန့ၣ် လဲၤထီၣ်ညါရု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 န့ၣ် လဲၤထီၣ်တုၤလၢကစီၤပၤနီပူၤန့ၣ်, ကစီၤပၤပှၤခိးကျဲရၢၢ်န့ၣ်န့ၣ် ထံၣ်အီၤလံတကံနၤဂ့ၤသ့ၣ်န့ၣ် တမၤတၢ်နီတမံၤဘၣ်နၤ, တၢ်သ့တၢ်လီၤလးတမံၤယံၤနၤ တၢ်တခါန့ၣ်ဒုး, ပှၤထံၣ်အီၤနာ်က့န့ၣ် ပှၤတမၤတၢ်နီတမံၤဘၣ် ပှၤတတဲအီၤတၢ်နီတမံၤဘၣ် အလဲၤဒ်သိးပှၤမဲာ်ညါပျီပျီလီၤနၤ, တၢ်လဲၤလီၤဒီးတၢ်လဲၤထံၣ်ဝဲဒၣ်လၢ အဝဲသူအမိၢ်န့ၣ် အိၣ်လၢကစီၤပၤကပၤန့ၣ် တၢ်တဲဝဲကစီၤပၤဖီၣ်ဟုဝဲဘှၢဘှၢနၤ, ဘျီဒီးတၢ်တဲဝဲလၢသူအမိၢ်န့ၣ် ကွၢ်လီၤဝဲဒၣ် အိ တၢ်ပိာ်ခွါဖိတဂၤဒီးလီၤဆီရၤလဲၣ်နၤ, ဒိၣ်ပိာ်ခွါဒီးဂ့ၤလီၤဆီက့ၤ, ဒီးတၢ်ဟဲလၢတနံၤညါ တၢ်ဟဲမၤမတၤလဲၣ်. အဃိသတးဒီးဖဲန့ၣ်ဘျီန့ၣ် သူန့ၣ် သူအမိၢ်န့ၣ် ကွၢ်စူၣ်လၢတၢ်ကဆိးလီၤဒီး တသီၣ်ဘၣ် နာ်က့ကစီၤပၤဒီးကွၢ်လီၤတၢ်လၢ အဝဲအပျဲၢ်ဖိတဖုနၤ, အဝဲဘၣ်လၢဝဲဒၣ်လၢ ကစီၤပၤန့ၣ် ကွၢ်လီၤဝဲဒၣ်လၢအဝဲအခ့အပှၤကျါ တၢ်ဖီၣ်ဟုဃီၤဝဲဒၣ်ဒီးအဝဲသူအမိၢ်န့ၣ်, ဖဲလီၤကစီၤပၤန့ၣ် ကွၢ်လီၤဒၣ်လၢ အဝဲ အပျဲၢ်ဖိအဝဲအကျါန့ၣ် အိၣ်ဝဲဒၣ်လၢပှၤမၤတၢ်ဂဲၤလိာ်ကွဲတခါအံၤနၤ, မတၤလၢကနၢၤလဲၣ်န့ၣ် အဃိန့ၣ်န့ၣ် တၢ်ပြၢတခါန့ၣ်န့ၣ် တၢ်တဲဝဲဒၣ်လၢ ပှၤဘီးဝဲဒၣ်အဝဲပနၢ်မံၤအကိာ်ဘိ တဲဝဲ, ပှၤဘီးပြၢဝဲဒၣ်ပနၢ်မံၤကိာ်နၤ တၢ်တဲဝဲ ပနၢ်မံၤလၢအဒူဒူလၢအဝဲတၢ်တဲပနၢ်မံၤလၢအဆူၣ်အအါရၢန့ၣ်န့ၣ် အနၢၤလၢပှၤနၢၤလၢတခွဲညီန့ၣ် တၢ်တဲဝဲ, ပှၤ တၢ်တဲဝဲဒၣ်ပနၢ်မံၤဒူၣ်န့ၣ်ဒီး မ့ၢ်ဘျၢၣ်ဘၣ်နၤဒီး ဖှဲးနၤတံၢ်အီၤန့ၣ် ခွံနကပှ့ၤလီၤလဲ နကဖုလီၤလဲ နဖျိးနသံလီၤ တၢ်တဲဝဲ. ဖဲန့ၣ်ဒီး တၢ်တဲဝဲဒၣ်လၢ သူအမိၢ်န့ၣ် ကွၢ်စူၣ်ဒီး ပှၤတၢ်ပြၢခီခီ ပှၤဂဲၤလိာ်ကွဲခီခီဒီး ကွၢ်စူၣ်ဝဲဒၣ်ဒီးလၢသွံၣ်ဂီၤခီခီန့ၣ်, လၢသွံၣ်ဂီၤန့ၣ် လဲၤဆ့ၣ်နီၤလၢပှၤကျါဃဲကနးဘျီန့ၣ် တၢ်ကွၢ်လၢတၢ်ကပၤလံနၤ, ကစီၤပၤဒီးဆ့ၣ်နီၤလၢ တၢ်လီၢ်ဖီခိၣ်န့ၣ် တၢ်ကွၢ်လီၤဒီးပျဲၢ်ဖိကျါန့ၣ်ဒုး ပှၤနီၢ်တီးသ့ၣ်အိၣ်ဒီဒူၣ်ယံၤနၤ တၢ်လဲၤဘီးဝဲဒၣ်အဝဲ ပနၢ်မံၤအကိာ်ဘိန့ၣ် တန့ၢ်နီတဂၤဘၣ်. ပနၢ်မံၤဒုးန့ၣ် ဖှဲးဝဲဒၣ်ပှၤတဒူၣ်န့ၣ်န့ၣ် သံကိးဂၤဒဲးန့ၣ်, အိၣ်ဝဲဒၣ်တဂၤနၤ တၢ်တဲဝဲလၢကစီၤပၤဖိခွါနၤဧၢ, အမံၤဝဲဒၣ်လၢထးထံနၤ ပှၤ ထးထံန့ၣ်ဒုး မၤယုၢ်နၤ ကစီၤပၤဖိခွါန့ၣ် တၢ်လဲၤလီၤဖုလီၤလၢပှၤကျါန့ၣ် ပှၤထးထံဒုးကဲပှၤခိၣ်ဒိၣ်ကတၢၢ်လီၤနၤ, ကစီၤပၤဖိခွါမ့ၢ်ဧါ ပှၤပျံၤတဲာ်တၢ်တဲဝဲ, ထးထံလဲၤလီၤဒ်ဂီၢ်န့ၣ် ဝ့ၢ် ပှၤကွၢ်တၢ်အိၣ်ဝဲန့ၣ် အိၣ်တအါဘၣ် တၢ်တဲဝဲဒၣ်ကစီၤပၤမၤတၢ်တမ့ၢ်လၢတၢ်ပြၢဖးဒိၣ်ဘၣ် တၢ်ဂဲၤလိာ်ကွဲလီၤလီၤတတီၤလီၤနၤ, အဃိန့ၣ်ဒုးဒီး ထးထံလဲၤလီၤဝၢ်ဃီထံၣ်ဃီန့ၣ် တၢ်တဲဝဲ ထးထံ အတၢ်တဲဝဲဒၣ်လၢပှၤ ပနၢ်မံၤဖးသူဒုဒုန့ၣ် ဟဲစံၣ်ခီညါရူရူရူ ကဘျၢၣ်ဝဲထးထံန့ၣ်, ထးထံဖီၣ်ညါဝဲ အဝဲပနၢ်မံၤဒုန့ၣ် အနၢၤခံခီန့ၣ်, ထးထံဝံၣ်ညါဝဲဒၣ်အဝဲပနၢ်ဖးဒုန့ၣ် ပနၢ်မံၤဖးဒုန့ၣ် အကိာ်ဘိန့ၣ် ပြးကဒါရဲ ပနၢ်မံၤဖးဒုန့ၣ် သံဒၣ်ရဲၣ် ကိာ်ဘိကါရံၣ် လီၤထီၣ်ခိၣ်ဝဲန့ၣ်ပြၢန့ၣ်, ဝ့ၢ်တၢ်တဲပရံးသးဖိဖဲန့ၣ် ဒ်သိးကိးပှၤဂၤ 100 အံၤနၤဖဲန့ၣ်ဒုး, ပှၤသူၣ်ခုသးခုဒဲစုပှီၢ်ခီၣ်ကလၢ်နၤ, ပှၤဂၤ 100 န့ၣ်န့ၣ်, အိၣ်နထံၣ်ပှၤခိၣ်ပှၤနၢ်လဲၤလဲၤလီၤ, ပှၤသ့ပှၤဘၣ်လဲၤလဲၤ ပှၤခိၣ်ပှၤနၢ်ဒ်သိးလၢပှၤဖျဲး လၢကစီၤပၤပျဲၢ်ဖိပျဲၢ်လံၤလၢပှၤလၢအဖျဲးပှၤလၢအသ့အဘၣ်လဲၤလဲၤလီၤ တၢ်တဖှဲန့ၣ်ဒုး အဃိသတးဒီးပှၤဖဲန့ၣ်န့ၣ်, မ့မ့ၢ်လၢလၢသွံၣ်ဂီၤဒုးကွၢ်လီၤဒီး အၢ ပှၤတဂၤဂ့ၤဆူၣ်ရၤဒ့, ပနၢ်ဖးမံၤဒီဒုညါဒီး ကိာ်ဘိဒီးဝံၣ်ဝဲပြးထံဂီၤဒုး ကၠီၣ်ထံသးယံလီၤနၤ, လၢသွံၣ်ဂီၤကွၢ်လီၤထံဂီၤ လၢသွံၣ်ဂီၤကၠီၣ်ထံလီၤနၤ, ပှၤဒဲစုလီၤ ပှၤဒဲစုလၢသွံၣ်ဂီၤတဒဲစုဒီး လၢသွံၣ်ဂီၤဒီးတတၢ်ဟးအီၤဘၣ်ညီနုၢ်လၢပှၤကညီဒီဒူၣ်အါကျါန့ၣ် ကန့ၣ်အကျါဘၣ်, အဃိဒီးလၢသွံၣ်ဂီၤန့ၣ် လီၤဆီလၢပှၤကျါတၢ်တဲဝဲ, တၢ်လဲၤဆ့ၣ်နီၤလၢပှၤကျါလီၤဆီနၤ, ဒီးတၢ်တဲဝဲဒၣ်လၢသူအမိၢ်န့ၣ်, ကွၢ်စူၣ်ဝဲဒီးတၢ်ဖိသၣ်ခွါဖိရၤဒီးလီၤဆီအံၤနၤ, ဒိၣ်တၢ်ဒီးဂ့ၤဂ့ၤဝါဝါမး, ဒီးညၣ်ဝါကျိၤကနၤန့ၣ်, ဒီးဒိၣ်တၢ်န့ၣ် ဖးဒိၣ်ဖးထီဒိၣ်ဘိခွါဒိၣ်ထီၣ်သီလၢဒိၣ်တၢ်ဂ့ၤဂ့ၤဝါဝါယါန့ၣ်န့ၣ်, ဒီးတၢ်ကွၢ်ဝဲဒၣ်ဒီးအဝဲအမဲာ်တဘျီတဘျီ, ဒီးသူန့ၣ် သူအမိၢ်န့ၣ် ကွၢ်ဃီၤဒၣ်မဲာ်တဘျီတဘျီလီၤဒီး, လၢသွံၣ်ဂီၤန့ၣ် ကွၢ်ဃီၤဝဲဒၣ်သူအမိၢ်အမဲာ်န့ၣ်တဘျီတဘျီ, ဘျီန့ၣ်သူအမိၢ်န့ၣ် ဒွးဘၣ်လံ, ပှၤတဂၤအံၤဒုး တမ့ၢ်ဒၣ်ပှၤဝ့ၢ်ပူၤဖဲဘၣ်, ကမ့ၢ်နာ်က့လၢ ပှၤလၢအိၣ်လၢယသဝီ ပှၤလၢတၢ်လီၢ်တၢ်ကျဲ ပှၤလၢကစၢၢ်ခိၣ်တကပၤလီၤ ပှၤတဂၤအံၤဒုး, ဆိကမိၣ်ဝဲဃဲလီၤန့ၣ် သူအမိၢ်န့ၣ် တၢ်ဃ့ဝဲဒၣ်အခွဲးလၢအဝၤလၢကစီၤပၤန့ၣ် တဲဝဲ, သးကလဲၤဆံၣ်ဆါတစဲးဖိ, သးကလဲၤဆံၣ်ဆါတစဲးဖိ, နအဲၣ်ဧါနၤ, ဖဲလီၤဒီးတၢ်တဲကစီၤပၤတၢ်ကွၢ်ဝဲဒၣ်အဝဲအမါမဲာ်န့ၣ် သူအမိၢ်မဲာ်န့ၣ်, ဒီးနလဲၤဆံၣ်ဆါသ့လီၤမးလဲၣ်နၤ, ဒီးတၢ်တဲကစီၤပၤတဂၤန့ၣ်ဒုးသးပှၢ်လံနၤ ခါဆူၣ်ခါပိာ် ခိၣ်ဆူၣ်ဝါထီၣ်ကဲးကဲးလံ, အလၢအအဲၣ်ဝဲဒၣ်ဒီးသူအမိၢ်တဂၤန့ၣ်ဒုး, သူအမိၢ်တဂၤန့ၣ်ဒုး လီၤဂာ်လီၤဝဲဒၣ်လၢသူလီၤနၤ, ဒိၣ်ပိာ်မုၣ်န့ၣ် ညါဘီၣ်ဘီၣ်ဖိဒ်လီၤ လီၤအဲၣ်လီၤကွံကပုာ်လုာ်ကကုာ်ဒ်လီၤ အသးနံၣ်န့ၣ် ဒ်သိးလီၤဂာ်လၢ ပှၤအိၣ် 19 နံၣ် နံၣ် 20 ယါန့ၣ်ဒ်လီၤနၤ, အဃိဒၣ်န့ၣ်ဒီး ပှၤတၢ်တဲဝဲဒၣ်ဖဲန့ၣ်န့ၣ်, တုၤမ့ၢ်လၢသူအမိၢ်တဂၤန့ၣ် လဲၤဟးထီၣ်တလၢတစဲးလီၤန့ၣ် မ့မ့ၢ်လၢလၢသွံၣ်ဂီၤန့ၣ်, ကွၢ်ပှၤညီလံၤဝါလံၤဝါဒီး ခးထီၣ်ခီၣ်န့ၣ် ဆွံဆွံဒီးကဒၢပ့ၤ, ဒီးပှၤသဝီ တၢ်တဲဝဲလၢပှၤအိၣ်ဖဲန့ၣ်တကျးန့ၣ် တသ့, တၢ်ထံၣ်အီၤဖဲတကပၤနာ်က့ တၢ်ထံၣ်ဝဲဒၣ်လၢသွံၣ်ဂီၤနာ်က့သ့ၣ်, ပှၤတပာ်သူၣ်ပာ်သးအံၤဘၣ်, ပှၤဆိကမိၣ်လီၤဝဲဒၣ်လၢအဝဲ ပှၤထံဖိကီၢ်ဖိဖဲန့ၣ်လီၤနၤ ကစီၤပၤပျဲၢ်ဖိဖဲလီၤနၤ, ဒီးဖဲန့ၣ်ဘျီဒီး အဝဲန့ၣ် လၢသွံၣ်ဂီၤန့ၣ် ဟဲကလဲၤထီၣ်ဝဲတုၤလၢတၢ်ကပၤတစဲးတလၢပှၤမဲာ်တစဲးလီၤန့ၣ် တၢ်လဲၤဝဲဒၣ်လၢအဝဲသူအမိၢ်န့ၣ်, တဲဝဲဒၣ် နဖိမုၣ်သူဟဲအိၣ်လၢတၢ်ခါလၢ်န့ၣ်, အဝဲဒၣ်တၢ်ဟဲ တၢ်မၢဝဲဒၣ်ယဟဲကွၢ်စူၣ်နၤန့ၣ်, မ့ၢ်နအိၣ်ဆူၣ်အိၣ်ချ့ဂီၢ်ဧါ, မ့ၢ်နအိၣ်မူဘၣ်ဒံးဧါ, အဃိန့ၣ်ဒီးနဖိမုၣ်န့ၣ် မုၣ်ကနီၤဒ်သိးနၤလံ, မုၣ်ကနီၤဒ်အန့ၣ်သိးညီနၤန့ၣ် တုၤသိးညီနၤန့ၣ် မဲာ်သၣ်ဘိကလီၤဂာ်နၤဟီ, ဒီးတၢ်လီၤဂာ်လၢအပၢ်တစဲး လီၤဂာ်လၢနၤတစဲး နာ်က့ဒုးနဖိမုၣ်နာ်က့ဒုး ဒိၣ်ပိာ်မုၣ်ဂ့ၤကုတဲဝဲ, အဃိန့ၣ်ဒီး နဖိမုၣ်တဲဝဲ တၢ်မၢဝဲဒၣ် အတၢ်နာ်အီၤယၤအဃိန့ၣ်ဒီး တၢ်မၢဝဲဒၣ်ယဟဲကွၢ်စူၣ်နၤတဲဝဲ, မ့ၢ်နအိၣ်မူဘၣ်ဒံးဧါ, ဒီးနဝၤနာ်က့ နဝၤလ့ၣ်န့ၣ်နာ်က့ တၢ်သ့ၣ်နီၣ်ဘၣ်နၤဒံး တၢ်စးနၤဒံးတဲဝဲ. ဖဲန့ၣ်ဘျီဒီး လၢသုဂီၤန့ၣ် တဲဝဲဒၣ်သူအမိၢ်လီၤ, သူအမိၢ်န့ၣ် တၢ်တဲဝဲဒၣ် ဟဲလၢတဂ့ၤ လီၢ်ခံန့ၣ် နမ့ၢ်ဟဲန့ၣ် တၢ်ကွၢ်လီၤဝဲဒၣ်လၢသုဂီၤမဲာ်န့ၣ် တဲဝဲ, ဖိဒိၣ်ခွါဧၢ ဟဲလၢတဂ့ၤ, မ့ၢ်ဟဲလီၢ်ခံဒုး ခဲကဒီးကစီၤပၤမ့ၢ်ထံၣ်နၤဒီး ကစီၤပၤဖိခွါမ့ၢ်ထံၣ်နၤဒုး တမ့ၢ်တၢ်ညီလၢနဂီၢ်ဘၣ်, ပှၤကမၤသံနၤ. အဝဲဒၣ်လၢသုဂီၤန့ၣ် ကွၢ်ဝဲဒၣ်အဝဲသူအမိၢ်မဲာ်န့ၣ် တဲဝဲညါဧၢ, ယၤအံၤ ယကတဲနၤတၢ်ကတိၤတဖျၢၣ်လီၤ, ယၤအံၤန့ၣ် ယကဲဝဲဒၣ်အဝဲ နဖိမုၣ်သူအတၢ်အဲၣ်တီခွါ, ယၤအံၤန့ၣ် ပှၤဖီၣ်ယၤတချုးဘၣ်, ယၤအံၤန့ၣ် ပှၤဖီၣ်မ့မ့ၢ်လီၤဖဲ ပှၤဖဲမုၢ်ကၢကျါန့ၣ်ဒုး ထံၣ်ယၤနာ်က့ တသ့ၣ်ညါယၤဘၣ်, ယလဲၤဆ့ၣ်နီၤဖဲအကျါန့ၣ် ပှၤတထံၣ် ပှၤတသ့ၣ်ညါဝဲလၢယဟဲဘၣ်တဲဝဲ. အဃိန့ၣ်န့ၣ် နနာ်အီၤယၤမ့ၢ်နနာ်အီၤယၤဘၣ်လဲၣ်န့ၣ် နမ့ၢ်တနာ်အီၤန့ၣ် နကွၢ်ယၤထံၣ်တဲဝဲ. လၢသုဂီၤန့ၣ် ဖုဂီၤညါလၢတၢ်ကပၤန့ၣ် တၢ်တဲဝဲဒၣ်လၢ ပှၢ်နူၢ်ပစီပူၤဒီး ဝ့ၢ်ဖးဒိၣ် အဝဲလၢနူၢ်ဖးဒိၣ်အပူၤဒီး တၢ်ကပၤဒီးဖးယံာ်ညါဒီး နခွ့လီၤဒီးနလီၤတဲာ်သံဝဲသ့နၤ. ဒီးဖဲန့ၣ်န့ၣ် အဝဲလၢသုဂီၤန့ၣ် တဲဝဲဒၣ်သူအမိၢ်န့ၣ် ကန့ၣ်ဝံၤလီၤန့ၣ် လၢသုဂီၤန့ၣ် ဖုလီၤဝဲဒၣ်ဖးထီလၢကၢၢ်တၢ်ကပၤဖဲန့ၣ်န့ၣ် ထွံလီၤဝဲဒၣ်တုၤလၢ တၢ်ခီၣ်ထံးနကွၢ်လီၤကဒၢ နကွၢ်လီၤထံကီၢ်ပှၤကညီဖျါဆံးဆံးဖိနာ်က့သ့ၣ်န့ၣ် အဝဲလၢသုဂီၤန့ၣ် ဖုလီၤကၠိဒၣ်ရဲၣ် လီၤတဲာ်လၢတၢ်ခီၣ်ထံးကၠိဒၣ်ရဲၣ်န့ၣ် ကွ့ယိနီၣ်ယိယါဖဲန့ၣ် ခံဝီသဝီဆူးဆါဆူးဆွါဖၠါဒ်နၤ. ဖျီန့ၣ် တၢ်ကွၢ်ထီၣ်ဝဲဒၣ်လၢသူအမိၢ်မဲာ်န့ၣ် တၢ်ဘၣ်ဘၣ်ဝဲသူအမိၢ်မဲာ်န့ၣ် တၢ်ဘၣ်ဘၣ်ဝဲဒၣ်သူအမိၢ်န့ၣ် ဒီးဖဲန့ၣ်ဘျီန့ၣ် လၢသုဂီၤန့ၣ် လၢသုဂီၤန့ၣ် က့ၤဝဲဒၣ်လၢအဝဲသူအိၣ်လံနၤ. တၢ်က့ၤခီလၢသူအိၣ်ဘျီဒီး တၢ်လဲၤဖီၣ်ဝဲပှၤတဂၤဒီး တၢ်ကွၢ်ဒီး ဆိကမိၣ်လၢသူဒီး တမ့ၢ်သူဒီး ဘၣ်လၢပှၤပိာ်မုၣ်လၢအဂၤတဂၤဟီနၤ. တၢ်ဟးလူၤဃုဝဲဒၣ်သူလံနၤ သူတၢ်မ့ၢ်လဲၤက့ၤဖဲလဲၣ်နၤ ပှၤတဂၤဒီး တၢ်ဟးလူၤကွၢ်ဝ့ၢ်ဝီၤဝ့ၢ်ဝီၤဝ့ၢ်ဝီၤ တၢ်ဟးလူၤရီဝ့ၢ်ဝီၤဝ့ၢ်ဝီၤဖဲန့ၣ်ဘျီဒီး တၢ်ထံၣ်ညီဝဲက့ၤဝဲလၢသူန့ၣ် တၢ်ထံၣ်ဝဲသူဘျီ တၢ်ထံၣ်သူဘျီန့ၣ် တၢ်တဲဒ့မုၣ်ဧၢ ပက့ၤလီၤ ယထံၣ်နမိၢ်တၢ်ဟီ, နမိၢ်ဒီးအညၣ်ဘီဒ်သိးနၤလီၤဒီး ပှၤနမိၢ်အဒိၣ်ပိာ်မုၣ်ဂ့ၤယံာ်လီၤဒီး ပှၤ လၢသုဂီၤကွၢ်လီၤဝဲဒၣ်အဝဲသူမဲာ်န့ၣ် တဲဝဲနမိၢ်ဒီးဒိၣ်ပိာ်မုၣ်ဂ့ၤဒ်သိးနၤဒီး ညၣ်ဘီဒ်သိးနၤလီၤဒီး နမိၢ်နာ်က့ခဲကယံာ်ယံာ် ပကဃ့အဲၣ်ဝဲကမၣ်ဘၣ်ဖုးဟီဒၣ်အံၤ အလါ မ့မ့ၢ်လၢသူကွၢ်ထီၣ်ဝဲဒၣ်အဝဲလၢသုဂီၤမဲာ်တၢ်န့ၣ် နမံၤပှၢ်ပိာ်မုၣ်နီၤဒၣ်န့ၣ် နမံၤပှၢ်ပိာ်မုၣ် နဆိကမိၣ်န့ၣ်မၤနီၤ နဟးဃ့အဲၣ်ကြီတဂ့ၤ အတၢ်ကိးနၤကလီၤ. ဒီးအဝဲဒၣ်လၢသုဂီၤန့ၣ် ကွၢ်ထီၣ်ဝဲဒၣ်သူမဲာ်န့ၣ် တဲဝဲ နမိၢ်န့ၣ်ကိးယၤလၢဖိဒိၣ်ခွါလီၤမးလဲၣ်. ဒီးယတဲကၠီၤဝဲဒၣ်လၢ အဝဲဒၣ်လၢ ယၤန့ၣ် ယတၢ်အဲၣ်တီလၢ နဖိမုၣ်သူ အတၢ်အဲၣ်တီခွါအဃိန့ၣ်ဒီး တၢ်တဲသးန့ၣ် လီၢ်ခံန့ၣ်ဟဲလၢၤတဂ့ၤ နမ့ၢ်ဟဲဒီးလီၢ်ခံတဘျီဒုးနၤဒုး နကသံ ပှၤဖီၣ်ပှၤကမၢဖီၣ်ချုးသုဒုး သုကသံ ကစီၤပၤဖိခွါနာ်က့န့ၣ် ပှၤ မၤတဲကီတဲဝဲ ပနၢ်မံၤဖးဒိၣ်ဒီဒုန့ၣ် တၢ်ဟဲစံၣ်အီၤညီရူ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  တၢ်ကဘျၢၣ်အီၤန့ၣ် အတၢ်ဖီၣ်တ့ၢ်ညီဝဲဒၣ်ပနၢ်မံၤအနၢၤခံခီန့ၣ် တၢ်ဝံၣ်ညါကိာ်ဘိကၢ်ပြးတဲဝဲ ဂ့ၢ်ဆူၣ်တမီၢ်န့ၣ်ညါ. အဃိန့ၣ်ဒီးပှၤ ပှၤန့ၣ်ဒုးမၤတံၢ် အဃိန့ၣ်ဒုးကစီၤပၤဖိခွါတဂၤန့ၣ်ဒုး ပှၤသးကွၢ်ဒုးပှၤန့ၣ်ဒုး ပှၤ မ့ၢ်တိၢ်ကီၢ်ဒီးသးတဘျီဒုးကကဲနၤ. သူတၢ်ကွၢ်ထီၣ်ဝဲဒၣ် လၢသုဂီၤမဲာ်တဲဝဲကၠီ တဘၣ်နီတမံၤဘၣ် လီၢ်ခံတဘျီန့ၣ်ဒုး နကဟဲတိၢ်ဒီးဝဲဒၣ်ဟီလီၤတံၢ်လံ. ဒီးဖဲန့ၣ်န့ၣ် လၢသုဂီၤဒီးသူန့ၣ် ပီၢ်လီၤကသးခံခံဂၤန့ၣ် တၢ်ဒိးတၢ်အဲၣ်တီခံဂၤန့ၣ် က့ၤထီၣ်ဝဲဒၣ်လၢကစၢၢ်ခိၣ်လိကျါန့ၣ် တၢ်က့ၤထီၣ်ကဒါလံနၤ. တၢ်က့ၤလၢကျဲလီၤန့ၣ် ပှၤလၢသုဂီၤဒုး ကွၢ်လီၤသူမဲာ်တဲဝဲ သူပှၢ်နဟး ဒ့မုၣ်နဟးနီၢ်နီၢ်ရၤလဲၣ်, ဟဲထီၣ်လၢကၠီချၢဃံကၠီကပုနၤထံၣ်နၤ. ဖဲန့ၣ်လၢသုဂီၤန့ၣ် သူတၢ်ကွၢ်ထီၣ်ဝဲဒၣ် ဒီးကၠီပုဝဲအံၤဒီး ပုကၠီပုဝဲဒ့မုၣ်ထံၣ်. ဖဲန့ၣ်လၢသုဂီၤပုထီၣ်ဝဲဒၣ်အဝဲသူန့ၣ် အတၢ်တီမုၣ်န့ၣ် လၢသုဂီၤပုထီၣ်ဝဲတၢ်တီမုၣ်ဖိန့ၣ် လၢသုဂီၤက့ၤစံၣ်ညီတူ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 ချ့တံၢ်တၢ်တဲဝဲ နဘၣ်က့ၤမုၢ်ခံနံၤသၢနံၤမုၢ်န့ၣ် တၢ်က့ၤလီၤတနံၤမုၢ်တအိၣ်ဘၣ်န့ၣ် က့ၤတုၤလီၤနၤ. အဃိန့ၣ်ဒီးတၢ်က့ၤတုၤဒၣ်ရဲၣ်ဘျီန့ၣ်န့ၣ် ပှၤ ဖဲန့ၣ်ဘျီန့ၣ် သူက့ၤတုၤလၢအပၢ်အိၣ်လီၤန့ၣ် တၢ်တဲဝဲ ပၢ်, ပှၢ်နမါတဂၤဒုး တမ့ၢ်ပှၤယိယိဖိဘၣ်နၤ, နမါတဂၤယံၤ, ဘၣ်ကိးန့ၢ်ညီနၤလၢနမါသုတၢ်တဘျီညါဒုး, ဒီးယလဲၤပီၢ်လီၤသးခံဒီးဒုး ပတလီၤမူးကမၣ်ကီးတၢ်နီတမံၤဘၣ်. နာ်က့ဒုး ပှၢ်ဝဲဒုးမ့ၢ်ပှၤလၢသူၣ်ဂ့ၤသးဝါ, မ့ၢ်ပှၤလၢအိၣ်ယိအိၣ်တီလီၤနၤ. နာ်က့ဒုး ပှၢ်ပှၤတဂၤအံၤဒုး လိၣ်ပှၤနၤ ပှၤဖးဖျဲးနၤ. ဖဲန့ၣ်ဒီးလၢသုဂီၤတဲကွၢ်လီၤဝဲဒၣ်အတၢ်အဲၣ်တီမုၣ်မဲာ်န့ၣ် ဒ့မုၣ်ဟးတဲကြီတၢ်န့ၣ်တဂ့ၤနၤ. ပှၢ် ဒီးဖဲန့ၣ်နာ်က့ ဖါတံၢ်ခါဆူၣ်န့ၣ် ဖါတံၢ်ခါဆူၣ်တဲဝဲ မ့ၢ် သးနာ်အီၤသုဒၣ်ဟီ သုခံဂၤ သုပီၢ်လီၤသးခံဒုး ယနာ်အီၤဒၣ်ဟီနၤ. ပှၢ်သုခံဂၤဒုး သုဖျဲးခံဂၤဒဲးလီၤ. ဒီးဖဲန့ၣ်ဒုးန့ၣ် ပှၢ်ဖါတံၢ်ခါဆူၣ်န့ၣ် ကွၢ်လီၤဝဲဒၣ် အဝဲတၢ်သံကွၢ်လီၤဝဲဒၣ်လၢသုဂီၤန့ၣ် တဲဝဲ ဖိဒိၣ်ခွါဧၢ, နလဲၤန့ၣ် နထံၣ်ဝဲမုၢ်ဂၤ နမုၢ်ဂၤယါနၤ. ဘျီဒီးလၢသုဂီၤန့ၣ် ကွၢ်လၢသုဂီၤန့ၣ် ကွၢ်ထီၣ်ဝဲဒၣ် အဝဲသူအပၢ်မဲာ်န့ၣ် တဲဝဲတံၢ်ဧၢ, ယလဲၤထံၣ်မုၢ်ဂၤကၠီဒီလီၤနၤ, မုၢ်ဂၤတဂၤဒုး ဒ်သိးညီနတဲန့ၣ်, ဒိၣ်ပိာ်မုၣ်ဒီးဂ့ၤဘၣ်ဂ့ၤကဲလီၤအဲၣ်လီၤကွံဒံးလီၤနၤ, ဒ်သိးညီနဖိမုၣ်သူဒ်န့ၣ်, ဒိၣ်ပိာ်မုၣ်ဒီးညါဘီၣ်လီၤဒီး ဒိၣ်ပိာ်မုၣ်ဂ့ၤထံဆါဒံးလီၤဒီး, မ့မ့ၢ်လၢကစီၤပၤဂၤဒုး သးပှၢ်ခိၣ်ဆူၣ်ဝါခါဆူၣ်ဝါ သးပှၢ်ကိးရိၤထီၣ်ကယီကယီလံ, ပှၤန့ၣ်အိၣ်ကစီၤပၤန့ၣ် ကအိၣ်ပှဲၤနံၣ်လဲၣ် ကအိၣ်လၢနံၣ် 50 60 လၢအသ့ ပှၤန့ၣ်ဒုး ဖဲန့ၣ်ဘျီဒီး သးထံၣ်ဝဲဒၣ်န့ၣ်, သးထံၣ်ဝဲဒၣ်အဝဲနမါန့ၣ် မုၢ်ဂၤန့ၣ်, ဒီးတၢ်ဟဲဝဲဒၣ်လၢသးအိၣ်လီၤဒီး သးတဲဒၣ်ဒီးန့ၣ် သးတဲဒၣ်ဒီးကၠိဖိလီၤ တၢ်တဲဝဲဒၣ် တၢ်တဲသးလၢ ဖိဒိၣ်ခွါဧၢ ဟဲလၢာ်တဂ့ၤလီၢ်ခံန့ၣ်, နမ့ၢ်ဟဲဒုးကစီၤပၤမုၢ်ချုးနၤဒုး ကစီၤပၤဖိခွါမ့ၢ်ဂ့ၤ ကစီၤပၤပျဲၢ်မ့ၢ်ဂ့ၤ ကစီၤပၤကစၢ်မ့ၢ်ဂ့ၤ မုၢ်ချုးနၤဒုး ပှၤကမၤသံဝဲနၤ, အဃိန့ၣ်ဒီးဟဲလၢာ်တဂ့ၤ ဟဲတၢ်တဘျီဘၣ်လီၤနၤ, ဖဲန့ၣ်ဘျီဒီး တၢ်တဲဝဲဒၣ်လၢဖဲန့ၣ်န့ၣ် ဘၣ်ဒီးလၢတၢ်ပြၢအိၣ်တခါယဲနၤ, တၢ်ပြၢဖဲန့ၣ်န့ၣ် ပှၤပြၢဝဲဒၣ်ဒ်သိးပနၢ်မံၤဖးဒိၣ်တဒုနၤ, လၢသုဂီၢ်န့ၣ် ကွၢ်ထီၣ်ဝဲဒၣ်ဖါတံၢ်တဂၤန့ၣ်မ့ၢ်တဲဝဲ, ပှၤပြၢဝဲဒၣ်တၢ်ဖဲန့ၣ်န့ၣ်, ပှၤ တၢ်တဲဝဲလၢကစီၤပၤဖိခွါတဂၤန့ၣ်ဒုး ပှၤအဂံၢ်ဆူၣ်တံၢ်နၤ, ပှၤလၢအဂုၤအဂၤရၢၢ်န့ၣ် ပနၢ်မံၤတဒုန့ၣ် ပနၢ်မံၤဖါတံၢ်တဒုန့ၣ် ဘျၢၣ်ဝဲဒၣ် ပှ့ၤလီၤလၢ်ကဖုလီၤလၢ်သံကိးဂၤဒဲးဒီး တိဝဲဒၣ်လၢ အဝဲကစီၤပၤဖိခွါတဂၤန့ၣ် ထံၣ်ဒုးဂံၢ်ဆူၣ်တံၢ်ဒီးတဲဝဲ, ပှၤပနၢ်မံၤဟဲစံၣ်ဃီၤညါလိၤလိၤဖဲအအိၣ်န့ၣ် အဝဲဖီၣ်ထီၣ်ညါ ပနၢ်မံၤဒုန့ၣ် ဝံၣ်ညါဝဲပနၢ်မံၤဒုန့ၣ် ကိာ်ဘိန့ၣ် ကၢ်ပြးပနၢ်မံၤဒုန့ၣ် သံတဘျီဃီန့ၣ်, သံမူဒံးညီန့ၣ် တၢ်တဲဝဲ ဒီးသးကွၢ်ဝဲန့ၣ်တဘျီဝဲဒီး အဝဲသးဟဲက့ၤဝဲဒၣ်န့ၣ်, သးဟဲက့ၤကၢတဲနၤ ကန့ၣ်, အီ ကန့ၣ်ဟါ, ဖါတံၢ်ခါဆူၣ်န့ၣ်ကွၢ်ထီၣ်ဝဲ, ဖိဒိၣ်ခွါ, တဘၣ်ကိၢ်ဘၣ်ဂီၤနီတမံၤတဂ့ၤ, ကစီၤပၤဖိခွါတဂၤန့ၣ် အမံၤလၢဖါထးထံမး, ဖါထးထံဂၤန့ၣ်လီၤဒီး နမၤဘၣ်ညီညီလဲၣ်ဘၣ်န့ၣ်, တလိၣ်နကိၢ်ဘၣ်, ဖါထးထံအဂံၢ်ဆူၣ်တၢ်ဂ့ၢ်တၢ်ကျိၤန့ၣ် ဖါတံၢ်သ့ၣ်ညါခဲလၢာ်လီၤ လိၣ်နကိၢ်ဘၣ်, အမၤနၤတနၢၤဘၣ်တဲဝဲ, ဖါတံၢ်ခါဆူၣ်တဲဝဲဒၣ် လၢသုဂီၢ်ယါန့ၣ်ဟီ, တၢ်ကွၢ်လီၤဝဲဒၣ်လၢသုဂီၢ်မဲာ်န့ၣ်, ဒီးတံၢ်ဒီးအလါ, ပှၤရၤနာ်က့ ယအဲၣ်ဒိးစါဝဲယဲ, ကစီၤပၤဝ့ၢ်န့ၣ်မ့ၢ် ပှၤလၢအမံၤဒိၣ်သၣ်သွါအိၣ်ပှဲၤဂၤလဲၣ် ယအဲၣ်ဒိးစါဝဲကိးဂၤဒဲးလဲၣ်, လၢသုဂီၢ်နာ်က့ တီၢ်ဒိၣ်လီၤသးတပှၢ်ယဲလီၤနၤ ပှၤတဂၤန့ၣ်, တီၢ်ဒိၣ်လီၤသးယဲ, ဒီးပှၤနီၢ်ကီၢ်ယဲလီၤနၤပှၤန့ၣ် ဖဲန့ၣ်ဘျီဒီး ပှၤဖါတံၢ်တဂၤန့ၣ်န့ၣ် ဖါတံၢ်ခါဆူၣ်န့ၣ် တဲဝဲ, မ့ၢ်ကန့ၣ်, နမ့ၢ်အဲၣ်ဒိးစါဝဲယါန့ၣ်န့ၣ်, ပကလဲၤဝဲဒၣ်သၢဂၤတဘျီညါန့ၣ်, အဝဲဒၣ်နၤယၤဒီးသူသၢဂၤန့ၣ် ယဖိမုၣ်သူသၢဂၤန့ၣ် ပကလဲၤဝဲဒၣ်သၢဂၤ, အဃိန့ၣ်, ဖါတံၢ်ကလဲၤကွၢ်စါဝဲသုခံဂၤ သုခိၣ်နူာ်မ့ၢ်ကကျၢၤယၤ, အဟ့, လွဲၤဒီးလွဲၤဝဲသုနၤ, ဖဲန့ၣ်ဘျီန့ၣ် တၢ်တဲဝဲဖါတံၢ်ခါဆူၣ်န့ၣ် တၢ်တဲတ့ၢ်ဝဲဒၣ်ဖိလံၤဒိၣ်န့ၣ် ဖိလံၤသ့ၣ်ဧၢ အိၣ်တ့ၢ်ဝဲဒၣ်လၢ သုအိၣ်တၢ်လီၢ်ဖဲန့ၣ် အိၣ်ဂ့ၤဂ့ၤဝါဝါအီၤ, ပျီသးဒီးလၢတၢ်မဲာ်ချံ ပျီသးဒီးလၢ တၢ်တဟူးတၢ်တဃါမ့ၢ်ဂ့ၤ, ပျီသးလၢတမျိးတမျာ်, ပျီသးလၢကစီၤပၤပျဲၢ်ဖိပျဲၢ်လံၤကဟဲဘၣ်ဖုးလၢသုအိၣ်အဃိန့ၣ်ဒီး ပျီသုသး, သုဘၣ်အိၣ်လၢတၢ်ပလီၢ်, ဖဲန့ၣ်ဒီးတၢ်တဲဝဲဒၣ် ဖါတံၢ်ခါဆူၣ်အပျဲၢ်တဂၤန့ၣ် တဲဝဲ အၢ မ့ၢ်သရၣ်ဖးဒိၣ် တဘၣ်နီတမံၤဘၣ်နၤ, မ့ၢ်သရၣ်, ဘၣ်ကိၢ်ဘၣ်ဂီၤဘၣ် ပအိၣ်သ့လီၤ, ပအိၣ်ညီနုၢ်လၢပှၢ်ပူၤ ပအိၣ်ညီနုၢ်လၢကစၢၢ်ခိၣ်ကဘျီန့ၣ် တၢ်မသီၣ်မသဲန့ၣ် ပယၤဘၣ်လီၤနၤ တဘၣ်နီတမံၤဘၣ်. ဖဲန့ၣ်ဘျီဒီးတၢ်တဲလၢဖါတံၢ်ခါဆူၣ်ဒီး လၢသွံၣ်ဂီၤဒီးအဖိ အဝဲ ဖါတံၢ်ခါဆူၣ်အဖိမုၣ်သူန့ၣ် တၢ်သၢဂၤန့ၣ် ပီၣ်လိာ်သးခံသၢဂၤဃဲကနၤန့ၣ် တၢ်လဲၤလံ လဲၤကဒါလၢကစီၤပၤဝ့ၢ်ဒီးလံနၤ. ပှၤမ့မ့ၢ်လၢလၢသွံၣ်ဂီၤဒီး တၢ်လဲၤပှၤလူၤခံတချုးနီတဂၤဘၣ်. ဖါတံၢ်ခါဆူၣ်ဒီး ဖါတံၢ်ခါဆူၣ်န့ၣ် စံၣ်ညါတူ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 န့ၣ် စံၣ်ညါချ့တံၢ်နာ်က့သ့ၣ်န့ၣ် လၢသွံၣ်ဂီၤန့ၣ် ဟးဒ်သိးလၢပှၤဟးယဲလီၤနၤ. ဟးဖဲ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 နာ်က့ ဖါတံၢ်ခါဆူၣ်န့ၣ် လူၤအီၤတချုးဘၣ်. သူနာ်က့လူၤအီၤတချုးဘၣ်နၤ. အဟ့, သုဒူၣ်သုဟးနီၣ်ရၤလဲၣ်နၤ လၢသွံၣ်ဂီၤကွၢ်လီၤဝဲဒၣ်ဖါတံၢ်ခါဆူၣ်မဲာ်ဒီးအဝဲသူမဲာ်န့ၣ်, ဒ်မုၢ်သုဟးနီၣ်ရၤလဲၣ်နၤ. သုကျါပှၢ်ကလဲၣ်, ဟဲထီၣ်လၢယဖၢခိၣ်ယကပုၢ်ညီသုခံဂၤတဘျီဃီဒ်နၤ. အဟ့, တဘၢန့ၣ်ဟါ, ဖါတံၢ်ခါဆူၣ်ဆိကမိၣ်ဝဲဒၣ်ပှၤတဂၤမ့ၢ်နီၢ်ကီၢ်ဧါမ့ၢ်, ကပုၢ်ညီယၤဒီးယဖိမုၣ်ခံဂၤဒီးပုၢ်ဝဲန့ၣ်ဧါဟီ. ဖဲန့ၣ်တၢ်တဲလၢဖါတံၢ်ခါဆူၣ်တဲဝဲ နစါဝဲန့ၣ်ဧါ, ဖိဒိၣ်ခွါ, နစါဝဲန့ၣ်ဧါ, ခံဂၤအံၤ, ဖါတံၢ်ခါဆူၣ်သံကျ့ၤကျီၤထီၣ်ဝဲဒၣ်လၢအဝဲ လၢသွံၣ်ဂီၤအဝဲအချၢဃံန့ၣ်, လၢအဝဲဖါတံၢ်အချၢဃံဒီးတပကၠီဒီးအဝဲ သူထီၣ်ဝဲဒၣ်လၢအပၢ်အလိၤန့ၣ်, ဖဲန့ၣ်ပှၢ်တၢ်တဲလၢသွံၣ်ဂီၤန့ၣ် ပုၢ်ဝဲဒၣ်ခံဂၤန့ၣ် လၢသွံၣ်ဂီၤ စံၣ်ထံၣ်ဂီၤန့ၣ် တူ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 ကဒၢပဲာ်နၤ, ဖဲန့ၣ်လဲၤစံၣ်ညါတဘိးဝဲတၢ်စံၣ်န့ၣ်, ဖဲန့ၣ်ဘျီဒီး တၢ်လဲၤတုၤလၢကစီၤပၤဝ့ၢ်ကပၤဒီးလံနၤ တၢ်တဘျီညါအံၤဒုး တၢ်လဲၤတုၤလၢကစီၤပၤဝ့ၢ်ကပၤဘျီန့ၣ်န့ၣ် တၢ်တဲဝဲဒၣ်လၢမ့မ့ၢ်လၢသူန့ၣ်, တၢ်တဲဝဲပၢ်, နဲဒၣ်ဒုးပှၤကွၢ်နီၣ်နၤဘၣ်နၤအံၤ, ပှၤတပ့ၢ်ဘၣ်နခါဆူၣ်ခါပီၤယါန့ၣ်, မ့ၢ်ကဲဘိၣ်ဘၢထီၣ်ဝဲ နခါဆူၣ်ကျါန့ၣ် မ့ၢ်ဝဲန့ၣ်တ့ဝဲမး, အဟၢဘၣ်နီတမံၤဘၣ်, နပၢ်အံၤဟးညီနုၢ်လံတၢ်လီၢ်ရဲၣ်, ဖဲန့ၣ်ဖါတံၢ်ဂၤန့ၣ် တၢ်ဘိၣ်ဘၢထီၣ်ခိၣ်နၢ်န့ၣ်, တၢ်ဘိၣ်ဘၢထီၣ်ခါဆူၣ် တၢ်ဘိၣ်ဘၢထီၣ်မဲာ်သၣ်တစဲးလီၤ တၢ်လဲၤလၢပှၤကျါန့ၣ် တၢ်မၤတဆ့ကၤကလၢၤ ခိၣ်ဖျီတဖျၢၣ်, ခိၣ်ဖျီတဘ့ၣ်န့ၣ်, တၢ်ဝၢ်လၢကစီၤပၤဝံအဝ့ၢ်ဖိလံနၤ, တၢ်လဲၤပှ့ၤအီၣ်ပှ့ၤအီၣ် တၢ်လဲၤဝၢ်လီၤဃဲၤဃဲၤ မ့မ့ၢ်လၢလၢသွံၣ်ဂီၤဒီးသူဒုး ပိာ်လိာ်သးခံဘၢတၢ်ခံဂၤန့ၣ်ဒုး ဖီၣ်လိာ်သးစုဖျိးကဒၢပ့ၤ, ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢအဝဲဖါတံၢ်ခါဆူၣ်နာ်က့ဒုး လဲၤလီၤရီရၢ်အံၤလံနၤ တၢ်လဲၤကွၢ်ဒၣ်ပှၢ် တၢ်လဲၤကွၢ်ပှၤထိလိာ်သးအိၣ်က့ၤ, ဒီးပှၤအ့ၣ်လိာ်သးအိၣ်က့ၤ ပှၤထိလိာ်သး ပှၤကျီလိာ်သးလီၢ်အိၣ်က့ၤနၤ, တၢ်လဲၤကွၢ်အိၣ်တတီၤနၤ ပှၢ်တၢ်တတီၤန့ၣ်ဒုး ပှၢ်ပှၤဘၣ်ဝဲဒၣ်လၢပှၤခးပြၢချံၣ်နၤဧၢနၤ တၢ်လီၢ်တတီၤန့ၣ်ဒုး, ပှၤခးပြၢချံၣ်ဒုး တမ့ၢ်ပှၤခးပြၢချံၣ်ယိယိဖိဘၣ်နၤ, ပှၤခးပြၢချံၣ်က့ၤ လၢချံၣ်ဖျိးထီၣ်ဒီး ပှၤခးပြၢလိာ်သး ပှၤကျီလိာ်လိာ်ပသးယဲနၤ, ပှၢ်တၢ်လီၢ်တတီၤန့ၣ်ဒုး ပှၤအိၣ်အါကတၢၢ်လီၤ. ဖဲန့ၣ်ဘျီန့ၣ် ဖါတံၢ်ခါဆူၣ်န့ၣ် တၢ်ကွဲးတၢ်တဲလီၤဝဲဒၣ် လၢသွံၣ်ဂီၤန့ၣ် ဖိဒိၣ်ခွါ နလဲၤလီၤလၢဘီ နလဲၤလီၤတၢ်ပြၢတဘီ နလဲၤလီၤဘူးဧါနၤ, အ့ၣ်လၢသွံၣ်ဂီၤတဝဲဘူးဝဲသ့, နာ်က့လီၤဒီးပှၢ် တၢ်တဲဝဲလၢအိၣ်ဒီးပှၤစံၣ်ပြၢ အခီၣ်ထံးန့ၣ် နဘၣ်စံၣ်ပြၢ နဘၣ်စံၣ်, နစံၣ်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 တုၤဃီၤလၢန့ၣ် မ့ၢ်တုၤဃီၤလၢတၢ်ပျီဖးလဲတဘ့ၣ်နၤ အကပၤလၢန့ၣ် နပာ်မ့ၢ်ဝံၤလီၤဒီး အဝဲနကဘၣ်လဲၤစံၣ်ဟံးဝဲဒၣ်ချံၣ်မး, နကဘၣ်လဲၤစံၣ်ဟံးချံၣ်, ဘျီနကဘၣ်ဟဲက့ၤစံၣ်ဃီၤကဒါက့ၤတုၤလၢအံၤတခီပၤ လၢတၢ်လီၢ်လ့တကပၤန့ၣ် လၢ ပှၤကွၢ်ကီလီၤတၢ်လီၢ်ဒ်သိးကစီၤပၤကွၢ်ကီလီၤတၢ်လီၢ်တကပၤန့ၣ်န့ၣ်, နဘၣ်လဲၤစံၣ်ဟံးချံၣ်လၢနကပၤဝံၤဒီး နဘၣ်ဟဲက့ၤတုၤလၢကစီၤပၤလီၢ်တကပၤမ့ၢ်ဝံၤဒီး ပှၤကွံာ်ထီၣ်နၤဒ်သိးအဝဲဒၣ် တၢ်တမံၤမံၤ, အဒိဒ်သိး ပှၤမ့ၢ်ကွံာ်ထီၣ်ထိၣ်မ့ၢ်ဂ့ၤ ပှၤကွံာ်ထီၣ်ထိၣ် ပှၤပျဲယူၤထီၣ်ထိၣ်, ပှၤမ့ၢ်တပျဲယူၤထီၣ်ထိၣ်ဘၣ်နာ်က့န့ၣ် ဒ်သိး ပှၤမၤတၢ်တမံၤမံၤမး ပှၤကွံာ်ထီၣ်ဒီ ပှၤကွံာ်ထီၣ်တၢ်သၣ်တၢ်သူတၢ်သၣ်တခါခါန့ၣ်, ဒီးကဘၣ်လဲၤစံၣ်ဟံးချံၣ်မ့ၢ်ဝံၤန့ၣ် နဟဲက့ၤစံၣ်မ့ၢ်တုၤလံပှၤန့ၣ် ပှၤမ့ၢ်ကွံာ်ထီၣ်နဘၣ်ခးကဘၣ်ဘၣ်န့ၣ်, ဖဲန့ၣ်ဘျီန့ၣ် ပှၢ်မ့မ့ၢ်လၢအဝဲသူဒုးကွၢ်ဃီၤဝဲဒၣ် အဝဲတၢ်အဲၣ်တီခွါလၢလၢသွံၣ်ဂီၤမဲာ်န့ၣ် တဝဲကၠီ လဲၤလီၤဟီနၤ တလိၣ်ကိၢ်ဘၣ် နလဲၤလီၤကွၢ်ထံၣ်, ဒီးဖါတံၢ်ခါဆူၣ်န့ၣ် နာ်ဝဲဒၣ်လၢသွံၣ်ဂီၤနၤ လီၤ ပှၢ်ပှၤပြၢ ပှၤပြၢ ပြၢ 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 ပြၢတၢ်ဘျီန့ၣ် အိၣ်တ့ၢ်ပှၤလဲၤပြၢတုၤပှၤဟဲလီၤပြၢဒၣ်န့ၣ်, ဟဲလီၤဝဲဒၣ်လၢကစီၤပၤဖိခွါဖါထးထံဟဲလီၤလံနၤဧၢ တၢ်တဲဝဲ, ပှၢ်တီၤယုၢ်နၤ ဂံၢ်ဆူၣ်တံၢ်မၢယုၢ်နၤ ဟဲလီၤညါန့ၣ်, ပှၢ်အပျဲၢ်ဖိဟဲလီၤပီၢ်ခံခံဂၤ တၢ်တဲဝဲဒီး ပှၤပိာ်မုၣ်န့ၣ် ပှၤမုၣ်ကနီၤဖိန့ၣ် ဟဲလီၤလၢအချၢဃံန့ၣ် ဘ့ၣ်ဆ့ဒၢခံဂၤအံၤလီၤ ဟဲလီၤပီၢ်ဝဲဒၣ်ဖါထးထံခံန့ၣ်, တၢ်ဟဲဖူလဲၤဖူသူဝဲဒၣ်ဖါထးထံန့ၣ် ဃဲဃဲန့ၣ်, ပှၢ်ပှၤကမျၢၢ်ဖိဒီဝ့ၢ်န့ၣ်ဒုး ပှၤပျံၤဒၣ်ဖါထးထံကိးဒ်နီၢ်ဂၤဒဲး ပှၤမၤဘူးဖါထးထံတဘူၣ်နီတဂၤဘၣ်နၤ ဖဲန့ၣ်ဘျီဒီး ပှၢ်တုၤလၢဖါထးထံလဲၤလီၤဘျီန့ၣ်န့ၣ်, ပရံသးဖိကိးညါဝ့ၢ်ဝ့ၢ်ဝ့ၢ်န့ၣ် ပှၤလဲၤလီၤတအိၣ်နီတဂၤလၢၤဘၣ်နၤ, ဒီးတၢ်တဲဝဲဖဲန့ၣ်ဒီး ကၠိဖိန့ၣ် အိၣ်ညါဖးယံာ်ညါ ပှၤတလဲၤလီၤအိၣ်နီတဂၤ ပှၤပြၢဝဲတဘူၣ်လၢၤဘၣ်န့ၣ်, ဘျီန့ၣ် တၢ်တဲလၢ အဝဲလၢသွံၣ်ဂီၤန့ၣ် လဲၤလီၤလံတဘျီညါန့ၣ်ဒုး, မၤလိာ်သးမိၢ်ကၠိမိၢ်ပြ့ဘၣ်အၢဘၣ်သ့ ဃ့ထိၣ်ဃ့ကၠိဃ့ထီ ဖျ့မုၣ်ဖျ့ဃံး, ဃးမုၣ်ဃးအုၣ်လီၤတၢ်လဲၤလီၤလီၤနၤ, တၢ်လဲၤလီၤဘျီန့ၣ်န့ၣ် တၢ်တဲဝဲဒၣ်လၢ သူအမိၢ်န့ၣ် ကစီၤပၤအမါန့ၣ် တၢ်ထံၣ်ဝဲတဘျီဝံၤလံဒီး တၢ်ဖိဒိၣ်ခွါဂၤထံၣ်ဝဲတဘျီဝံၤလံ, သူအမိၢ်န့ၣ် ကၠီၣ်ထံသးလံနၤ ပှၤဟဲလီၤပြၢဒၣ် ပှၤဟဲလီၤလၢပှၤတဂၤအံၤဟီကလဲၣ်ဒၣ်, ဒီးပှၤတဂၤဒုးယထံၣ်ဘၣ်အဖုလီၤလၢ အဝဲနူၢ်စီၤကပၤတဘျီန့ၣ်ဒုး တၢ်လီၢ်ဖးထီဒီးဖုလီၤအ့စ့လီၤနၤ, ဖဲန့ၣ်ဘျီန့ၣ် တၢ်တဲဝဲဒၣ်ပျုၤလၢအဝဲလဲၤလီၤယဲဘျီန့ၣ် သူအမိၢ်န့ၣ် ကွၢ်စူၣ်ဒၣ်လံ ကွၢ်စူၣ်ဝဲဒၣ်တီတီဝဲဒၣ်ဖဲအဝဲလၢသွံၣ်ဂီၤဟဲလီၤလီၢ်န့ၣ် ဟဲလီၤအကပၤန့ၣ်, ဘျီန့ၣ်ထံၣ်ညီဝဲဒၣ်လၢ အဝဲအဖိမုၣ်နၤ အဝဲ သူအမိၢ်န့ၣ် ထံၣ်အီၤလံ, သူအမိၢ်ကွၢ်ဝဲဒၣ် တၢ်ဂၤဒီးယဖိမုၣ်သူလီၤမလဲၣ်, တဲဝဲလၢတၢ်အဲၣ်တီခွါတၢ်ဂၤဒီးမ့ၢ်နီၢ်ကီၢ်ဧါသ့နၤ, ဘျီန့ၣ်ပှၢ်နၤ ပှၤအါပ့န့ၣ်ထံလီၤလၢကစီၤပၤဖိခွါဖါထးထံလီၤနၤ ပှၤကိးထီၣ်ညါထးထံ ထးထံ ထးထံဒီဖှဲးန့ၣ် အိၣ်ညါဒီဖှဲးဒီဖှဲး ပှၤကိးညါထးထံလဲၤလဲၤလီၤ, မ့မ့ၢ်လၢလၢသွံၣ်ဂီၤဒုး လဲၤလီၤလၢ လဲၤလီၤခီၣ်ထံးဒုးလဲၤလီၤမၤလိာ်သးကးငါကးငါကဘၢ ကဘၢကဘၢလီၤနၤ, လဲၤလီၤဝဲသးထုဒုထုဒုမၤသးငီငါငီငါအီၣ်ပီပိၢ်စၢ်န့ၣ်မ့ၢ် နာ်က့ဒုးပှၤဖျဲးလံတကံ ပှၤဖျဲးလံတကံလီၤနၤ တၢ်လဲၤတုၤလီၤန့ၣ် တၢ်လဲၤဆၢထၢၣ်တီတီဝဲဒၣ်ဖဲဖါထးထံကပၤန့ၣ်, လီၤဖါထးထံကွၢ်အီၤဒ်ဂီၤ ဖါထးထံထိးပှဲၤဃီထွံကနၤ, ဖါထးထံထိးပှဲၤဃီထွံကနၤလီၤဒီး အဝဲဘါဝဲဒၣ်ဝဲလၢသွံၣ်ဂီၤန့ၣ် ဖီ ဘၣ်တီတီလၢသွံၣ်ဂီၤမဲာ်သၣ်န့ၣ် ဖီ လၢသွံၣ်ဂီၤထွါဝဲဒၣ်ဝဲဖါထးထံထိးပှဲၤဃီန့ၣ် အဝဲထွါဝဲဒၣ်ဝဲလၢစုဒ့န့ၣ် ဆွံကနၤဘျီဒီး ပှၤကစးတၢ်ပြၢန့ၣ် ပှၤကဘၣ်လဲၤစံၣ်ဟံးဝဲဒၣ်ချံၣ်ဆိတၢ်တဲဝဲ, ပှၤကဘၣ်လဲၤစံၣ်ဟံးချံၣ်ဝံၤမး ပှၤမ့ၢ်က့ၤဃီဘိကတုၤမး ပှၤကပျဲထီၣ်ထိၣ်ဝံၤဒီး အဝဲပှၤကခးဝဲဒၣ်လီၤနၤ ဖါထးထံဒီး ကတဲာ်ကတီၤထီၣ်သးဘၣ်ဘၣ်လံနၤ တၢ်သီၣ်ထီၣ်ပံပှၤဒိတကျီလီၤဒၣ်ကျၢၤဒၣ်ဒီးထံဂီၢ်န့ၣ်, ပှၢ်ဖါထးထံတၢ်ညါပၢပၢဒၢန့ၣ် ဖါထးထံလဲၤစံၣ်ဂီၤတုၤလံလဲၣ်နပၤလံနၤ, မ့မ့ၢ်လၢလၢသွံၣ်ဂီၤဒုးမး တကကၢထီၣ်ခံတဘၣ်န့ၣ်, ပှၤကိးပှၤသူပှၤကတြးညါကၠါတံၢ်ဒီး ပှၤကိးညါထးထံ ထးထံဒီဖှဲးလီၤ တမ့ၢ်လၢအဝဲ ဖးကးငါလၢလၢသွံၣ်ဂီၤဒီး တစံၣ်ဃီဒံးဘၣ်. တုၤဝဲဒၣ်လၢ အဝဲဖးထးထံန့ၣ် လဲၤစံၣ်တုၤလၢန့ၣ်လံမးလၢ အဝဲလၢသွံၣ်ဂီၤဟိးထီၣ်လၢသီလီၤနၤ. လၢသွံၣ်ဂီၤလဲၤဃီၤ လီၤဂာ်လီၤလၢသွံၣ်ဂီၤလဲၤဃီၤ တခါခံခါဒီး ဖီထီၣ်ချံၣ်လံဃီဒီး ပှၢ်ပှၤကမၢကမၣ်လံနၤ တၢ်ကွဲးန့ၣ်ဒုး အဝဲဖးထးထံ အဝဲကၠီၣ်ထံသးယံလီၤ လၢသွံၣ်ဂီၤမၤတၢ်တကွဲးန့ၣ် လၢသွံၣ်ဂီၤချ့တံၢ်ဒီးလဲၤလၢပှၤမဲာ်တ အဝဲစံၣ်ဃီၤဒီးတုၤဃီၤလံဃီဒီး ဟဲက့ၤစုတုၤဃီၤဒီးလၢဖးထးထံမဲာ်ညါဒံး ဖးထးထံဟဲက့ၤစံၣ်ထီၣ်တုၤဒီး အဝဲ လၢသွံၣ်ဂီၤန့ၣ် ဟဲက့ၤတုၤဃီၤလၢဖးထးထံမဲာ်ညါလံ. ဒီးပှၤကွံာ်ထီၣ်ဝဲဒၣ်ထိၣ်လွံၢ်ဖိခံဘ့ၣ်နၤ တၢ်တဝဲ ပှၤကွံာ်ဒီးထိၣ်လွံၢ်ဖိခံဘ့ၣ်န့ၣ် ယိၤထီၣ်ညါန့ၣ် တဘီဝါလၢမူခိၣ်န့ၣ် ယူၤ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  လီၤမၢ်ပ့ၤနၤ. ပှၤန့ၣ်ဖးထးထံဖ့ဒီးချံထွံကနၤန့ၣ် ပှၢ်ထိၣ်ဖိခံဘ့ၣ်န့ၣ်လီၤတဲာ်ဖၢ လၢထိၣ်ဖိခံဘ့ၣ်န့ၣ်လီၤတဲာ်ဖၢန့ၣ် ဒၣ်ရဲၣ်ထံၣ်ခီန့ၣ် ထိၣ်ဖိခံဘ့ၣ်န့ၣ်လီၤတဲာ်ဖၢဒီးလံနၤ ပှၢ်န့ၣ်ဒုး ပှၢ်ချ့တံၢ်ဖးထးထံနၤက့ၤစုဘျၢတံၢ်နၤ တကၠိဖိလီၤ. ပှၤကွံာ်ထီၣ်ဒီးထိၣ်ခံဘ့ၣ်ဒီးလံနၤ ထိၣ်လွံၢ်ဖိခံဘ့ၣ်ဒီးလံနၤ ယိၤဒီးကၠူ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 န့ၣ် ကဒၢပ့ၤလီၤန့ၣ် လၢသွံၣ်ဂီၤဖ့ဒီးချံထွံ ထိၣ်ခံဘ့ၣ်န့ၣ် လီၤတဲာ်ဘၣ်တီတီ ထိၣ်ခံဘ့ၣ်န့ၣ် အသးခံဘ့ၣ်ဒဲးန့ၣ် ထွံ လီၤတဲာ်ဒီးဖှံလီၤနၤ. ပှၢ်ဖဲလီၤဒုး ပရံးသးကတြၢခံဖှဲးဒဲးလံနၤ ပရံးသးဒုးကတြၢလံနၤ. ပှၤကိးဝဲဒၣ်ဖးထးထံ ဒီဖှဲးယဲ နာ်က့လၢအဝဲတဂၤနာ်က့ ပှၤကိးဝဲဒၣ်နၤ ပှၤတသ့ၣ်ညါမံၤဘၣ်နာ်က့ ပှၤကိးဝဲဒၣ် ဖးဃးသူဂၤန့ၣ်န့ၣ် ဖးဘၣ်အၢန့ၣ် တနီၤနီၤကိးဝဲလၢဖးဘၣ်အၢ တနီၤဖးဃးသူန့ၣ် ပှၢ်ထံဆးအံၤလီၤမးလံ ကလုၢ်သီၣ်လီၤညါလၢတၢ်ကပိာ်ကပၤလၢခူပူၤဝ့ၢ်ပူၤ ပရံးသးကျါန့ၣ် သီၣ်ပထီၣ်ပြိပာ်လံ ဘျီညါန့ၣ်ဒုး ဖဲန့ၣ်ဘျီန့ၣ် ပှၢ်တၢ်တဲဝဲဒၣ်လၢလၢသွံၣ်ဂီၤန့ၣ် ကွၢ်ဝဲဒၣ်ဖးထးထံမဲာ်န့ၣ် တဲဝဲ နထိၣ်တအိၣ်နီတဘ့ၣ်လၢၤယၤ တဲဝဲ ထိၣ်တအိၣ်လၢၤယၤ လၢနၤဒီးယၤ ပကပြၢလိာ်သးအဂီၢ်န့ၣ်န့ၣ် ဖးထးထံကွၢ်ဝဲဒၣ်လၢတၢ်ကပၤန့ၣ် တဲဝဲ ပျဲၢ်ဖိပျဲၢ်လံၤသ့ၣ်ဧၢ, ကွံာ်လီၤဝဲနထိၣ်ဖဲန့ၣ် သၢဘ့ၣ်လွံၢ်ဘ့ၣ်နၤ, ပခးပြၢဝဲဒၣ်ထိၣ်တဘ့ၣ်လီၤ တဘျီညါဒီး မတၤခးကဘၣ်ဆိရၤလဲၣ်နၤ. ဖဲန့ၣ်ဘျီန့ၣ် ပှၢ်တၢ်တဲဝဲဒၣ်လၢပှၤတၢ်ကပၤန့ၣ် ပှၤကွံာ်ထီၣ်ဝဲထိၣ်လွံၢ်ဖိဒီးတဘ့ၣ်လံနၤ. ထိၣ်လွံၢ်ဖိတဘ့ၣ်န့ၣ် ယူၤထီၣ်ညါကဒၢပ့ၤလံဘျီန့ၣ် တၢ်တဲဝဲဒၣ်လၢ အဝဲ လၢသွံၣ်ဂီၤဒီးဖးထးထံန့ၣ် တဲဝဲဒၣ် န ready လံဧါ ဖးထးထံကွၢ်ဝဲဒၣ်လၢသွံၣ်ဂီၤမဲာ်န့ၣ် တဲဝဲ ယ ready လံ, နၤမ့ၢ် ready လံဧါ, မ့ၢ် ready န့ၣ် ပခးလီၤတဲဝဲ, နၤဒီးယၤမ့ၢ်မတၤကဆူၣ်မတၤကဘျၢလဲၣ်တဲဝဲ. ဖဲန့ၣ်ပျၢ်ဒၣ်ဆွံခံဂၤန့ၣ်န့ၣ် ချံၣ်ဆၣ်ခံဘ့ၣ်န့ၣ်န့ၣ် လဲၤဘၣ်ထိၣ်တဘ့ၣ်န့ၣ် ဆွံဆွံခံဘ့ၣ်ဒဲးလီၤနၤ, ချံၣ်ဆၣ်ဘၣ်ထိၣ်ဖိတဘ့ၣ်န့ၣ်န့ၣ် ထိၣ်ဖိတဘ့ၣ်န့ၣ် ချံၣ်ဆၣ်န့ၣ်လီၤတဲာ်ဒီး ချံၣ်ဆၣ်ခံဘ့ၣ်န့ၣ် ဘၣ်ထိၣ်ခံဘ့ၣ်ဒဲးလီၤ. ဘၣ်ထိၣ်ဖိတဘ့ၣ်န့ၣ်လီၤ. ချံၣ်ဆၣ်ခံဘိန့ၣ် ဒီးလီၤတဲာ်ဝဲဒၣ်ဖဲပှၤကမျၢၢ်ကျါန့ၣ် ဆွံ ဝါ ဖဲန့ၣ်ဒီးဖးထးထံကၠီၣ်ထံဝဲဒၣ်လၢသွံၣ်ဂီၤကယီကယီလံ. ဖဲလီၤဒီး အဝဲလၢသွံၣ်ဂီၤန့ၣ် နံၤထီၣ်မိၢ်လံၤမိၢ်လံၤ ကွၢ်ဝဲဒၣ်ဖးထးထံန့ၣ် တဲဝဲ အါ နၤနာ်က့ထံဆါလီၤမး တကၠိဖိလီၤနၤ တၢ်ပြၢကဟဲလီၤဒီးသီတခါနၤ ပှၤပျဲလီၤဝဲဒၣ်လၢပနၢ်မံၤဒီး တၢ်ဘျီညါဒီး ပှၤကဘၣ်ပြၢလၢပနၢ်မံၤနၤ. ဖဲန့ၣ်ဒုးပှၢ်ပရံးသးဒုး ဖဲန့ၣ်ဒုးပှၢ်နၤ ပရံးသးကိးထံဂီၤဒီး ဖးထးထံဒုးနၢၤလံ ပှၤတဲ လၢသွံၣ်ဂီၤဒုးဒၣ် ဒိၣ်ပိာ်ခွါတမ့ၢ်လၢဖးဒိၣ်ဖးထီဖးတီၤအံၤဘၣ်နၤ, တမ့ၢ်ကီးလၢအတီၤတီၤဘၣ်နာ်က့ ဒိၣ်ပိာ်ခွါဖးဒိၣ်ဖးထီဃဲၤဃဲၤဘဲဘဲ ဒိၣ်ပိာ်ခွါဂ့ၤဂ့ၤလီၤအဲၣ်လီၤကွံလီၤနၤ. ဖးထးထံ အဝဲ လၢသွံၣ်ဂီၤန့ၣ် မ့မ့ၢ်လၢဖးထးထံဒုးတီၤယုၢ်နၤဒၣ်တဲဝဲ တီၤယုၢ်အိၣ်ဒီးခါဆူၣ်ခါပီၤမၢယုၢ်ဝဲ ဖဲန့ၣ်ဘျီဒီး ပှၢ်ပှၤကပျဲလီၤပနၢ်မံၤလီၤနၤ, ပှၤဟဲပျဲလီၤပနၢ်မံၤလီၤန့ၣ် ပနၢ်မံၤဖးဒိၣ်ဟဲလီၤညါတဒုန့ၣ် ပှၢ်ပရံးသးကတြၢရၣ်တၢ်ဘျီညါန့ၣ်ဒုး, ဖဲန့ၣ်ဘျီန့ၣ် ပှၢ်ပနၢ်မံၤန့ၣ် ပှၤပျဲလီၤပနၢ်မံၤလံနၤ, ပှၤမၢဒၣ်လၢလၢသွံၣ်ဂီၤလဲၤဃီၤဆိနၤဧၢ, လၢသွံၣ်ဂီၤဘၣ်လဲၤဖီၣ်ဝဲဒၣ်ပနၢ်မံၤ ကနိဝဲဒၣ်ဒီးပနၢ်မံၤန့ၣ် ပနၢ်မံၤတဒုန့ၣ် မ့ၢ်ကမၤသးဒ်လဲၣ်န့ၣ်, ဖဲန့ၣ်ဘျီန့ၣ် လၢသွံၣ်ဂီၤပှၤအိးထီၣ်ပနၢ်မံၤဒုန့ၣ် တၢ်ဟဲလူၤဘျၢၣ်ပသ့ၣ်ဝဲဒၣ်လၢသွံၣ်ဂီၤန့ၣ် လၢသွံၣ်ဂီၤတစံၣ်မၤသးဖျဲၣ်ဖျဲၣ်ဆါဆါဒံးဘၣ် ဖဲန့ၣ်ဆၢကတီၢ်ဒုး, လၢသွံၣ်ဂီၤစံၣ်ဃီၤကးငါကးငါ ပနၢ်မံၤန့ၣ်ဘျၢၣ်ဝဲဒၣ် အဝဲဒၣ်အဆ့ကၤန့ၣ် ညၣ်ခွါဒၣ်ရဲၣ် ဝ့ၢ် အချၢဃံဖျါဂီၤတက့ၢ်လံနၤ, တကၠိဖိလၢ ပနၢ်မံၤဒုန့ၣ် ဘျၢၣ်ဒီးဝဲဒၣ် အဝဲ အဖျီၣ်ခံဝဲဒၣ်ဖဲအကံၣ်ဒုၣ်လိၤဖျီၣ်ခံဖိတဘ့ၣ်န့ၣ်န့ၣ် ဖျီၣ်ခံတကုာ်ဝဲန့ၣ်န့ၣ် ညၣ်ခွါနၤ, ဝ့ၢ်ပရံးသးကိးညါအၢ လီၤဂာ်ညါပှၤကၠီၣ်ထံသး, ဝ့ၢ် မ့မ့ၢ်လၢဖးထးထံဒုနံၤကၠါရၣ်တၢ်တဲဝဲ ဖးထးထံန့ၣ်နံၤကိးပသူညါဟ့ဟ့ဟါဟါန့ၣ် ပှၤဖးထးထံဒဲစုပီၢ်ခီၣ်ညါကလၢ်နၤ, ဘၢဘၢဟါတမီၢ်အံၤဧါ, ဘျီညါအံၤမးနဒွးကဘၣ်ဖးထးထံတဲဝဲ, ဖဲန့ၣ်ဘျီလၢသွံၣ်ဂီၤန့ၣ် စံၣ်ဝ့ၢ်ဝီၤန့ၢ်ဝဲဒၣ်ပနၢ်မံၤတဒုန့ၣ် တဝီခံဝီပနၢ်မံၤတဒု ဟးစံၣ်လူၤအီၤတချုးလၢၤဒီး ဖးထးထံချ့ထီၣ်ရုၢ်ရုၢ်ဘျီန့ၣ်, ဖးထးထံချ့ထီၣ်ချ့ထီၣ်ချ့ထီၣ်စံၣ်ညါဖျဲၣ်တံၢ်လီၤဂာ်ညါလၢ တၢ်တဲဝဲဒၣ်မတၤဂ့ၤလ့ၣ်န့ၣ် ချ့တံၢ်နၤ, စံၣ်ချ့ဒိးန့ၢ်န့ၣ် ထွံၣ်ယၤထီၣ်ဘီၣ်သိၣ်အကဆီဒီး စံၣ်ချ့တံၢ်, ဘျီဒီးစံၣ်ဝ့ၢ်ဝီၤန့ၣ် တဝီခံဝီတၢ်ဖီၣ်ညါ ပနၢ်မံၤတဒုန့ၣ် အခိၣ်သၣ်ဃံန့ၣ် အနၢၤခံခီန့ၣ် ဝံၣ်ညါဝဲပြး ဒၣ်ရဲၣ်ထံၣ်ခီန့ၣ် ပနၢ်မံၤဒုန့ၣ်ရ့ ဆ့ၣ်နီၤထံးခံ ပနၢ်မံၤဒုန့ၣ်သံဝဲဒၣ်န့ၣ် ပရ့သးနာ်က့ကတြးကလါတၢ်တဘျီညါန့ၣ်ဒုး ပထံဖိကီၢ်ဖိကမျၢၢ်န့ၣ် ကတြးဒီဖှဲးဒီဝ့ၢ်လံတၢ်တဘျီညါန့ၣ်ဒုး ဒီးဖဲန့ၣ်ဘျီန့ၣ် ပှၤဖါထးထံနာ်က့ကယါလီၤနၤ ကျီမံၤပနၢ်မံၤဟဲစံၣ်လီၤလံတၢ်တဘျီညါန့ၣ် ပနၢ်မံၤနာ်က့ဟဲလီၤစံၣ်လံနၤ ဟဲစံၣ်လီၤဒီးပပျဲလီၤပနၢ်မံၤဖးဒိၣ်ဒီးဒုလံနၤ ဖဲန့ၣ်ဟဲစံၣ်လီၤဒီး တၢ်တဲဝဲဖါထးထံလဲၤဃီၤကနိညါဝဲဘြူၤနၤန့ၣ် ဖါထးထံကနိဝဲဒ်ဂီၢ်န့ၣ် ဖါထးထံဝ့ၤဝဲအကိာ်ဘိတကါဒီး ဖဲန့ၣ်ဒီး ပနၢ်မံၤဒုနာ်က့ တလီၤဂာ်ဒ်သိးအကိာ်ဘိတကါဘၣ်နာ်က့ တလီၤဂာ်ဒ်သိးညီလၢအကၠီၣ်ထံသးလီၤ ရ့လီၤညီတစဲးဖိန့ၣ် ရ့လီၤညီပူလူကူယါန့ၣ်န့ၣ် တကၠိဖိဒီးဖါထးထံန့ၣ် ပှၤယိၤထီၣ်ညါစုလၢမူခိၣ်န့ၣ် ဝ့ၤဝ့ၤလၢသးကိးပသူထီၣ်ဒီး ပနၢ်မံၤဖးဒိၣ်ဒုန့ၣ် ဟဲလူၤ လၢကဘျၢၣ်တ့ၢ်ဃီၤဝဲဒၣ်ဖါထးထံယါန့ၣ်ဒီး လၢသွံၣ်ဂီၤန့ၣ် စံၣ်ဃီၤညါလၢချ့ချ့န့ၣ် လၢသွံၣ်ဂီၤ လဲၤဆီၣ်ညါပနၢ်မံၤန့ၣ် ပနၢ်မံၤန့ၣ် ရ့ဆ့ၣ်နီၤထံးခံထၢၣ်ရ့လီၤပူၤဒၣ်ဒီး ဝ့ၢ်ဒၣ်ဒီး ဖါထးထံကၠီၣ်ထံညီသးဒီး ဖါထးထံကွၢ်ဝဲဒၣ်ကပၤဒ်ဂီၢ် အ့ၣ် ပှၤတဂၤချ့ရၤလ့နၤတဲဝဲ ဖါထးထံကွၢ်ဝဲဒၣ်လၢသွံၣ်ဂီၤန့ၣ် တဲဝဲ ပှၢ်နၤရၤနချ့ရၤလ့နၤ နမ့ၢ်တချ့ဘၣ်ဒီး ပနၢ်မံၤဒုဘျၢၣ်သံယၤဝဲသ့နၤ အဃိန့ၣ်ဒီး ပှၢ်ဖဲန့ၣ်ဝံၤဘျီန့ၣ် လၢသွံၣ်ဂီၤဒီးဖါထးထံခါန့ၣ် သ့ၣ်ညါလိာ်သးဂ့ၢ်ကယီကယီလံနၤ ဒီးတၢ်တဲလၢသွံၣ်ဂီၤလဲၤဆီၣ်ပနၢ်မံၤဒုန့ၣ် တထံၣ်ဃီဒီးပနၢ်မံၤန့ၣ် ရ့သံလိာ်တဘျီဃီန့ၣ် တၢ်မ့ၢ်လဲၤဘၣ်ဖဲလဲၣ်တကွဲးလၢတသ့ၣ်ညါဘၣ် ဒီးပနၢ်မံၤဒုန့ၣ်သံဝဲဒၣ်ဖဲန့ၣ်ဘျီဒီး ဖါထးထံန့ၣ် မူထီၣ်ဝဲ ယိၤထီၣ်ဝဲဒၣ်လၢသွံၣ်ဂီၤစုဒ့န့ၣ် လၢမူခိၣ်န့ၣ်တဲဝဲ ယိၤထီၣ်စုခံဂၤဒဲးလီၤ ဒ်သိးနၢၤခံဂၤဒဲးလီၤမး ပရ့သးဒုကတြါညါဝ့ၤ ဝ့ၤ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 တကၠိဖိဒီး ဖါထးထံန့ၣ် က့ၤထီၣ်ဝဲဒၣ်လၢအလီၢ်ကျဲလီၤ မ့မ့ၢ်လၢသွံၣ်ဂီၤန့ၣ် က့ၤလၢအလီၢ်ကျဲလီၤ ဒီးတၢ်ပြၢန့ၣ်ဝံၤလံမးန့ၣ်ဘျီန့ၣ် တဂၤက့ၤနၤယၤက့ၤယၤက့ၤ ဖဲန့ၣ်န့ၣ် တၢ်တဲဝဲဒၣ်လၢမ့မ့ၢ်လၢ အဝဲ သူအမိၢ်န့ၣ် ထံၣ်လိာ်သးတၢ်တဲသကိးတၢ်ဃဲဃဲလံ သူဒီးအမိၢ်န့ၣ် တဲသကိးတၢ်ဘျီန့ၣ် မ့မ့ၢ်လၢကစီၤပၤတဂၤန့ၣ်ဒုး သူၣ်တမုာ်သးတမုာ်ဝဲဒၣ်ဝဲလၢသွံၣ်ဂီၤလၢအနၢၤ အဖျဲးဒ်သိးဝဲဒၣ်ဖါထးထံအဃိန့ၣ်န့ၣ် ပှၢ်ကစီၤပၤသးတမံဝဲဒၣ်လၢသွံၣ်ဂီၤနီတစဲးဘၣ်နၤ တၢ်တဘျီညါန့ၣ်ဒုး အဝဲတဲဝဲဒၣ်လၢ ပှၤလၢအဟဲပြၢဒၣ်ဒီးဖါထးထံတဂၤန့ၣ် ယပျဲၢ်ဖိပျဲၢ်လံၤ ပှၤလၢအဟဲပြၢဒီးဖါထးထံတဂၤန့ၣ်မတၤလဲၣ် အအိၣ်ဖဲလဲၣ်ဒီး ကိးန့ၢ်ယၤမံၤဒ်နၤ သုသ့ၣ်ညါနၤ ဖဲလီၤဒီးပှၤလူၤဃုက့ၤဝဲဒၣ်လၢသွံၣ်ဂီၤန့ၣ် ပှၤလူၤဃုဂီၤတဘၣ်လၢၤဘၣ် ဒီးပှၤလူၤဃုတဘၣ်ဘၣ်တၢ်နံၤန့ၣ် ကစီၤပၤန့ၣ် တၢ်ဘျီန့ၣ်ဒုး ကစီၤပၤသူၣ်အၢသးသီထီၣ်လံနၤ တၢ်မၢဒၣ်ဖိခွါန့ၣ် ဖါထးထံဒီးအပျဲၢ်ဖိပျဲၢ်လံၤဒၣ်န့ၣ် မၢတၢ်လဲၤလူၤဃုမၤသံဝဲဒၣ်လၢသွံၣ်ဂီၤနၤ ဖါထးထံဒုးဆိကမိၣ်လီၤသးဒုး ပှၤတဂၤဒုးယမၤတနၢၤဘၣ် ဖါထးထံန့ၣ် သ့ၣ်ညါလီၤသးလၢအမၤဝဲဒၣ်လၢသွံၣ်ဂီၤန့ၣ်တနၢၤဘၣ် အဃိန့ၣ်ဒုး အဝဲန့ၣ်တလဲၤဘၣ် တၢ်ကွၢ်လီၤပာ်မဲာ် ယတလဲၤမၤဘၣ်ပှၤတဂၤအံၤ ပှၤတဂၤအံၤဒုး ဆိကမိၣ်န့ၣ်ပှၤယိယိဖိဧါ ယတလဲၤမၤန့ၢ်နၤဘၣ် ယတလဲၤမၤသံအီၤဘၣ်ပှၤတဂၤအံၤ အဝဲကဲလၢပှၤသူၣ်ဂ့ၤသးဝါလီၤ အဃိန့ၣ်ဒုး ယတလဲၤမၤသံဘၣ် ဒီးကစီၤပၤတဒုးဘၣ်လီၤလၢအသူၣ်အၢသးအၢ သူၣ်သီသးအုး သူၣ်အၢသးသီန့ၣ် သူၣ်အၢသးသီန့ၣ်တဲလၢၤဘၣ် တၢ်ပျဲၢ်မုၣ်န့ၣ် ဘၣ်ထူတံၢ်ဝဲထူတံၢ်ဝဲ ဘၣ်မၤသံမၤသံဝဲလီၤ ကစီၤပၤတဂၤန့ၣ်န့ၣ် အဃိန့ၣ်ဒီး ပှၢ်ဖဲန့ၣ်ဒုး တၢ်တဲဝဲလၢဖါထးထံန့ၣ် ကွၢ်လီၤဝဲဒၣ်ပာ်မဲာ်န့ၣ် တဘျီတဘျီန့ၣ် တမၤတတဲအါအါဘၣ် နာ်က့န့ၣ် ဖါထးထံဒုး ပှၢ်တၢ်အဲၣ်တီမုၣ်လီၤတဃာ် ကစီၤပၤဖိခွါဒီးမ့ၢ်ဧါ တီးဘၣ်ဘၣ်န့ၣ် ဒိၣ်ဘီခွါဂ့ၤဘၣ်ယါန့ၣ် ပှၢ် အဝဲအဂီၢ်ဒီးမုၣ်ကနီၤဒီဒူၣ်ဒီထၢန့ၣ် ဒီးယံာ်လီၤဒီး ပှၤလူၤဃုဒၣ်လၢသွံၣ်ဂီၤန့ၣ် ပှၤလူၤဃုလၢသွံၣ်ဂီၤဒီး ပှၤလူၤဃုဘၣ်တထံၣ်လၢၤဘၣ် တၢ်ကစီၣ်ဟူထီၣ်သါလီၤလၢ ပှၤကလူၤမၤသံဝဲဒၣ်လၢသွံၣ်ဂီၤ တၢ်တဘျီန့ၣ်ဒုး ဒီးသူဒီးလၢသွံၣ်ဂီၤဒီးဖါတံၢ်ခါဆူၣ်န့ၣ် ဟဲကထီၣ်တုၤလၢကစၢၢ်ခိၣ်နၤဃါခံလံ ဟဲကထီၣ်တုၤလၢကစၢၢ်ခိၣ်နၤဃါခံဘျီန့ၣ်န့ၣ် ပှၤ အဝဲသ့ၣ်သၢဂၤန့ၣ် နာ်က့ဒုးဆိကမိၣ်လီၤသးဒုး တၢ်တဘျီညါဒုး အဝဲသ့ၣ်အိၣ်တၢ်လီၢ်တၢ်ကျဲန့ၣ် ကဆီတလဲအိၣ်လီၢ်ကျဲလီၤနၤ ဖဲလီၤန့ၣ် အဝဲသ့ၣ်န့ၣ် ဆီတလဲအိၣ်လီၢ်ကျဲလီၤ လၢသွံၣ်ဂီၤန့ၣ် ဆီတလဲအိၣ်လၢတၢ်လီၢ်တၢ်ကျဲဒီး အဝဲသူဒီးအပၢ်ဒီး အဝဲပှၤလီၢ်ပှၤရၢန့ၣ်န့ၣ် ပှၤဆီတလဲအိၣ်ပှၤလီၢ်ပှၤကျဲလီၤလၢ အဝဲသူဒီးအမိၢ် အဝဲဖါတံၢ်ခါဆူၣ်အဖှဲးလီၤ မ့မ့ၢ်လၢလၢသွံၣ်ဂီၤဒုးအိၣ်ဒၣ်တၢ်ဖဲလ့တလ့န့ၣ်အပူၤလီၤနၤ အဝဲအလီၢ်မံအိၣ်ဖဲန့ၣ်လီၤ ဟးလၢတၢ်ဃုတၢ်ဃၢၤဒုးဘၣ်အီၣ်ဘၣ်တၢ် နာ်က့တၢ်တဲဝဲမ့ၢ်က့ၤတုၤဒီးဖဲအလီၢ်မံအလၢၢ်ပူၤတပူၤန့ၣ်န့ၣ် အလီၢ်မံလီၢ်တတီၤန့ၣ်န့ၣ်ဒုး တၢ်ဃုဖၢပှဲၤဒီးယုၢ်လီၤ လီၤဂာ်ဒ်သိးလၢအအီၣ်ဘၣ်တၢ်ဃုဖၢပှဲၤလီၤနၤ အဃိန့ၣ်ဒုးဒီး ကစီၤပၤန့ၣ် တၢ်ဖျဲးဒီးဟ့ၣ်လီၤတၢ်ကလုၢ်လံ ဖဲန့ၣ်ဘျီန့ၣ် မ့မ့ၢ်လၢ ဖါတံၢ်ခါဆူၣ်အဖှဲးနာ်က့ စံၣ်ခိးသူၣ်လံနၤ ဖဲန့ၣ်ဘျီန့ၣ် ပှၤတဲဝဲဒၣ်လၢကစီၤပၤတဖှဲးန့ၣ်န့ၣ် တၢ်ပျဲၢ်ဖိပျဲၢ်လံၤကျါန့ၣ်န့ၣ် တၢ်ဟဲလူၤဃုဝဲဒၣ် အဝဲဒၣ်ဖါတံၢ်ခါဆူၣ်ဖှဲးနၤဧၢ တၢ်တိကီၢ်ပှၤသဝီဖိလၢအဂၤန့ၣ် တၢ်သံကွၢ်ဒၣ်သုထံၣ်ဝဲဒၣ် လၢသွံၣ်ဂီၤဧါနၤ အမံၤဝဲဒၣ်အဂၤတတိၢ်န့ၣ်လၢဖးပၢၤလ့န့ၣ် ဖဲန့ၣ်ဘျီဒီးပှၤသဝီဖိကျါန့ၣ် ပှၤတသ့ၣ်ညါနီတဂၤ ပှၤတထံၣ်ဘၣ်နီတဘျီ အဃိန့ၣ်ပှၤတသ့ၣ်ညါဘၣ် တၢ်တဲဝဲ ပှၤလူၤဃုပှၤတထံၣ်ဘၣ် ဒီးန့ၣ် ကစီၤပၤပျဲၢ်နၤန့ၣ် က့ၤကဒီးဝဲဒၣ်လၢအတၢ်လီၢ်တၢ်ကျဲလံ. က့ၤလၢအကစၢ်တၢ်လီၢ်တၢ်ကျဲ က့ၤအိၣ်က့ၤဆိးဒီးဘျီန့ၣ် ကစီၤပၤသးတမုာ်ဘၣ်နၤ တၢ်တဘျီညါန့ၣ်ဒုး ကစီၤပၤသးတမုာ်ဘၣ်ဘျီန့ၣ် တၢ်တဲလၢလၢသွံၣ်ဂီၤန့ၣ် တၢ်ကွၢ်လီၤဝဲဒၣ်အဝဲသူအမဲာ်န့ၣ် အတၢ်အဲၣ်တီမုၣ်မဲာ်န့ၣ် တဲဝဲဒ့မုၣ်, ကစီၤပၤတဂၤ ယကလဲၤမၤသံဝဲထံၣ်တဝဲ. အဃိန့ၣ် ယမ့ၢ်လဲၤမၤသံကစီၤပၤဒီး ယကမၢဝဲဒၣ်အဝဲကစီၤပၤဖိခွါထီၣ်က့ၤအလီၢ်ဒီး ယကအိၣ်ယကကဲထီၣ်ဝဲဒၣ်လၢ ကစီၤပၤပျဲၢ်ခိၣ်ဆၢၣ်န့ၣ်ဝံၤလီၤ. တၢ်ကွၢ်လီၤသူအမဲာ်န့ၣ် တၢ်တဲဝဲလီၤ တၢ်ကွၢ်လီၤဒီးဖါတံၢ်ခါဆူၣ်န့ၣ် ဒီးယမ့ၢ်လဲၤမၤသံကစီၤပၤမ့ၢ်ဝံၤန့ၣ် ယကမၢကစီၤပၤဖိခွါထီၣ်က့ၤလၢအလီၢ်, ယၤန့ၣ် ယကထီၣ်က့ၤလၢ အဝဲကစီၤပၤပျဲၢ်ခိၣ်ဆၢၣ်ဒီး နဲနဟံးက့ၤဝဲဒၣ်မုၢ်ဂၤန့ၣ် ဝံၤလီၤ. ဒီးဖါတံၢ်ခါဆူၣ်န့ၣ်တဲဝဲ ဖိဒိၣ်ကဲလံနၤ မ့ၢ်ကန့ၣ်ဒုး ပှၢ်လံနာ်က့ဒီး အိၣ်ယံၤလီၤဖးဒီးမါယံာ်ယၤဒီး ပှၢ်လံနာ်က့ လိၣ်ဘၣ်မါယံာ်နၤ လိၣ်ဘၣ်ဂ့ၤကစၢ်မါယံာ်လီၤ. ပှၤဂုၤပှၤဂၤမါဒီး ဖိသၣ်မုၣ်ဒီး အဂၤဂုၤဂၤအိၣ်ဒီဒူၣ်ဝဲ ဖါတံၢ်တမၤဘၣ်နၤ. ဖါတံၢ်လီၤကီဝဲ ဖါတံၢ်ကစၢ်မါလီၤနၤ ဖါတံၢ်ကစၢ်မါဒီး ပှၤလီၤပှၤအိၣ်နံၣ် 50 နၤ နကွၢ်လီၤဂာ်ပှၤနံၣ် 20 ဖိလီၤ. အဃိန့ၣ်ဒုး ဖါတံၢ်လီၤကီဝဲလီၤ ဖါတံၢ်မၤတဂၤန့ၣ်လီၤနၤ. အဃိန့ၣ်ဒုးဒီး ကျဲၤဟီနၤ နကမၤမ့ၢ်သ့န့ၣ် လွဲၤဟီယါဟီ ဘျီဒီးသူဒီးအဝဲလၢသွံၣ်ဂီၤန့ၣ် ကွဲလီၤလိာ်သးခံဂၤန့ၣ် လွဲၤလီၤနၤ တၢ်တဘျီညါန့ၣ်ဒုး လဲၤတုၤဝဲဒၣ်လၢ ကစီၤပၤနီၣ်ဝဲန့ၣ် လဲၤလီၤဖျးဖျိဖျိလဲၤလဲၤလီၤလၢပှၤကျါလီၤနၤ ကၠီဒီးဒီမူနီၣ်လီၤဒီး ကၠီဒီး မ့မ့ၢ်လၢ အဝဲသူနာ်က့ ကၠီဒီးနးဖးထီတဘ့ၣ်, လၢသွံၣ်ဂီၤန့ၣ် ကၠီဒီးနးဖးထီတဘ့ၣ် တၢ်တဘျီညါဒုး လဲၤသးလၢဖျးဖျးလးလး မၤသးလၢဒိၣ်ပိာ်ခွါ စဲးထီၣ်သးမူနီၣ်လီၤနၤ, လုၢ်ထံလုၢ်နိစဲးထီၣ်သးမူနီၣ်န့ၣ် တၢ်တဲဝဲသူနာ်က့ဒုး ဒိၣ်ပိာ်မုၣ်ဂ့ၤတံၢ်နၤ တၢ်လဲၤလီၤန့ၣ် တၢ်လဲၤတုၤဝဲဒၣ်လၢ ကစီၤပၤနီၣ်ဝဲဒၣ်န့ၣ် ကစီၤပၤ အပဲန့ၣ် တဲဝဲဒၣ်လၢ ကစီၤပၤတၢ်တဲဘၣ်ဝဲဒၣ်ကစီၤပၤန့ၣ် ကစၢ်စီၤပၤဧၢ, ပှၤညီလၢ အဝဲဒၣ်နလူၤဃုလၢအမံၤလၢလၢသွံၣ်ဂီၤတဂၤန့ၣ် တၢ်ဟဲလီၤလၢနနူၢ်ပစီပူၤလံ အဃိန့ၣ်ဒုးဒီး နကမၤဒ်လဲၣ်. ကစီၤပၤတဲဝဲ ဖီၣ်န့ၢ်ယၤတဲဝဲ ဖီၣ်န့ၢ်ယၤမ့ၢ်န့ၢ်န့ၣ် ဖီၣ်န့ၢ်ယၤဘျီန့ၣ် ယကမၤသံဒၣ်ဝဲလၢယကစၢ်လီၤ. ဖဲန့ၣ်ဒီး ဖါထးထံနၢ်ဟူဝဲဒၣ်လၢ အပၢ်ဟ့ၣ်တဲဝဲဒၣ်လၢပျဲၢ်ဖိလၢဖီၣ်န့ၢ်သးလၢ အဝဲလၢသွံၣ်ဂီၤထံကီၢ်န့ၣ် ဖါထးထံလဲၤလီၤလူၤဝဲဒၣ်လၢသွံၣ်ဂီၤဒၣ်ရဲၣ်လီၤ. ဖါထးထံဖီၣ်ထီၣ်ဘီအနးဖးထီတဘ့ၣ်လီၤ လဲၤလီၤစံၣ်ဝဲဒၣ်လၢလၢသွံၣ်ဂီၤဟဲလီၤလီၤန့ၣ်, ဒီးပျဲၢ်ဖိဒူၣ်န့ၣ်န့ၣ် ဖဲန့ၣ်လီၤန့ၣ် ပှၤဖီၣ်ဝဲဒၣ်လၢသွံၣ်ဂီၤန့ၣ် လၢသွံၣ်ဂီၤကျီလံနၤ, ကျီဒၣ်ပျဲၢ်ဖိဒူၣ် ကစီၤပၤပျဲၢ်န့ၣ် ပှၤဖီၣ်လၢလၢသွံၣ်ဂီၤတန့ၢ်နီတဂၤဘၣ်. ဒီးလဲၤလီၤတုၤဝဲဒၣ်လၢအဝဲဖါထးထံလဲၤလီၤတုၤလၢအအိၣ်လီၤန့ၣ် ဖါထးထံဃးထီၣ်ဒၣ်လၢကလုၢ်န့ၣ်, ဖါထးထံတဲဝဲဒၣ် ခွါ, ကျီလၢ ကျီသံလၢာ်တဂ့ၤ ပှၤဒူၣ်အသံခီလီၤလီၤ နမ့ၢ်ကျီန့ၣ်အသံလၢာ်လီၤ. လၢသွံၣ်ဂီၤဃးထီၣ်တၢ်တထံၣ်ယံာ်လံနၤ လၢပှၤအဝဲတၢ်ကပၤန့ၣ် ဟဲဃီၤမအါဟီ ဟဲဃီၤမအါဟီ သုမ့ၢ်အဲၣ်ဒိးသံန့ၣ် ဟဲဃီၤမအါဟီ. ဖဲန့ၣ်န့ၣ် မ့မ့ၢ်လၢ အဝဲဒၣ်လၢဖါထးထံန့ၣ် ကစီၤပၤဖိခွါန့ၣ် တဲဝဲ အၢခွါ, ကိးယၤန့ၣ်ရ့ ပှၤဒူၣ်န့ၣ် ဟဲဃီၤအါန့ၣ် အသံအါလီၤ နမ့ၢ်ကျီသံလၢာ်လီၤ ယသ့ၣ်ညါတၢ်ဟီ မၤတဂ့ၤ. ဒီးတၢ်လၢလၢသွံၣ်ဂီၤနာ်က့ နၤလီၤသးဒီး ကျီဖျဲးဒီး ကျီန့ၢ်တံၢ်နၤ, ပှၢ် လၢသွံၣ်ဂီၤန့ၣ် ကျီဒုးမံၤတဖျၢၣ်လံ တၢ်ဘျီန့ၣ် ဖါထးထံကၠီၣ်ထံအီၤလၢအကျီလံနၤ. ဖါထးထံကိးဃးဒီးတၢ်လံနၤ, ဟဲဃီၤနီတဂၤလၢာ်ရ့, သုတသ့ၣ်ညါယၤ ယၤအံၤကစီၤပၤဖိခွါ, သုက့ၤဝဲလၢသုလီၢ်သုကျဲန့ၣ်, သုသံဒီဒူၣ်လံ, က့ၤကွၢ်ဝဲလၢသုကျါန့ၣ်န့ၣ် သုက့ၤတိၤခီၣ်ဒ့တိၤကလၢ်လံ သုတထံၣ်ဘၣ်န့ၣ်. ဖဲဘျီန့ၣ် တၢ်တဲဝဲဒၣ်ဖဲန့ၣ်ဘျီန့ၣ် ဖါထးထံန့ၣ်တဲလီၤတၢ်ကလုၢ်ယါန့ၣ်ဘျီန့ၣ်, ပှၢ် ကစီၤပၤပျဲၢ်ထီၣ်န့ၣ်ဒုးပျံၤထီၣ်တၢ်ဒီဖှဲးနၤ တၢ်တဲဝဲ, က့ၤစံၣ်ဃီၤဝံၤလၢကၠီ, ဖါထးထံန့ၣ်က့ၤထီၣ်လၢအပၢ်အိၣ်န့ၣ် ဒီးလၢသွံၣ်ဂီၤန့ၣ် လဲၤထီၣ်ဒီးသူန့ၣ် လဲၤပိာ်ဝဲဒၣ်လၢသွံၣ်ဂီၤခံန့ၣ် သူန့ၣ်လဲၤထီၣ်ဝဲဒၣ်လၢအမိၢ်လီၤန့ၣ် တၢ်ကိးဝဲဒၣ်လၢမိၢ်နၤဧၢ, ဝ့ၢ် ဖါထးထံထံၣ်တၢ်ဒီးလၢသူထံဃီဒီး, အၢဒီး ပှၤတဂၤဒီးကိးလၢအမိၢ်ဒီး အၢဒီး အမ့ၢ်လီၤဂာ်လိာ်သးဒီး တၢ်ဒီဖိမိၢ်ခံဂၤလီၤဂာ်လီၤညါသးကဲဒီး မ့ၢ်အသးနၤ ဖါထးထံကၠီၣ်ထံလိာ်သးလံတဘျီညါန့ၣ်ဒုး, ဖါထးထံလဲၤထီၣ်လၢအပၢ်အိၣ်န့ၣ်, လဲၤဖီၣ်ထီၣ်အပၢ်န့ၣ်, ယူၢ်ထုးလီၤဝဲဒၣ်အပၢ်လံတဘျီညါန့ၣ်ဒုး, တၢ်ယူၢ်ထုးလီၤအပၢ်လီၤဒီး တၢ်တဲဝဲဒၣ် ပၢ် နၤအံၤ ယဘၣ်ကိးနၤလၢပၢ်မ့ၢ်တဘၣ်ကိးနၤလၢပၢ်ဘၣ်လဲၣ်, နၤတဂၤအံၤမ့ၢ်နကဲယပၢ်မ့ၢ်နတကဲယပၢ်ဘၣ်လဲၣ် နမၤမူနီၢ်ယ့ၢ်နီၤ. ဖဲန့ၣ်ဘျီန့ၣ်န့ၣ် တၢ်တဲဝဲဒၣ်လၢ အဝဲကစီၤပၤန့ၣ်န့ၣ်, အဝဲတမ့ၢ်ဝဲဒၣ်ဖိခွါတံၢ်နီၢ်လၢဖါထးထံဘၣ်. အဝဲဒၣ်န့ၣ် အကွၢ်လုၢ်ဖိဝဲဒၣ်ပှၤဖိလီၤ, တမ့ၢ်အကစၢ်ဖိဘၣ်, အကစၢ်ဖိန့ၣ်တအိၣ်နီတဂၤဘၣ်. အဃိသတးဒီးတၢ်လၢပှၤသးပှၢ်အိၣ်လၢတၢ်ကပၤတၢ်န့ၣ် တၢ်ဟဲဃီၤဝဲဒၣ်လၢဖါထးထံအိၣ်န့ၣ် တဲဝဲ ဖိဒိၣ်ခွါဧၢ, နၤန့ၣ် နပၢ်တမ့ၢ်ဘၣ်, အဝဲဒၣ်န့ၣ် ပှၤအဝဲ နမိၢ်နပၢ်န့ၣ်သးသးတဂၤလီၤ. နမိၢ်န့ၣ်လီၤဆီ နပၢ်န့ၣ်လီၤဆီလီၤ. အဝဲဒၣ်န့ၣ် ကွၢ်လုၢ်ဒိၣ်ထီၣ်နၤ, တချုးလၢအဝဲအမၤသံဝဲဒၣ်အဝဲ နပၢ်ဒံးဘၣ်အခါန့ၣ်န့ၣ် အတၢ်ဟံးကဒီးနမိၢ်, အတၢ်ဟံးကဒီးနမိၢ်ဝံၤလီၤဒီး တၢ်ကွၢ်နမိၢ်တဂ့ၤလၢၤဘၣ်ဒီး နမိၢ်အတၢ်ညါပှၢ်ဒီးတၢ်မၤသံဝံၤနမိၢ်, တၢ်မၤသံဝံၤနမိၢ်ဒီးတၢ်ဟံးက့ၤဝဲဒၣ်ဒီးအဝဲတၢ်ပိာ်မုၣ်ဂၤအံၤန့ၣ်, အ့ဟ့ ဖဲန့ၣ်ဘျီဖါထးထံပှံၢ်ထီၣ်တၢ်တဲတဘျီညါန့ၣ်ဒုး ဖါထးထံ တဝံၤဃီၤဝဲဒၣ်အဝဲဖု အဝဲကစီၤပၤတၢ်န့ၣ်န့ၣ်, တၢ်တဝံၤဃီၤဝဲတီတီ ဖဲတၢ်ကပၤန့ၣ်န့ၣ် တၢ်မၢဝဲဒၣ်ပရံးသးန့ၣ် တၢ်မၢဝဲဒၣ်ကစီၤပၤဟ့ၣ်လီၤတၢ်ကလုၢ်လၢထံဖိကီၢ်ဖိကဟဲကွၢ်ဒီးဝဲနၤ. ဖ ဖဲလီၤဒီးပှၤထံဖိကီၢ်ဖိကမျၢၢ်တကျါန့ၣ် ဟဲညါဒီဝ့ၢ်န့ၣ် တၢ်ကလုၢ်လီၤလၢ ပှၤ တၢ်တဲဝဲလၢပှၤကစီၤပၤတၢ်ကလုၢ်လီၤလၢပှၤကဘၣ်ဟဲကိးဂၤဒဲးဘျီန့ၣ် ပှၤထံဖိကီၢ်ဖိဟဲဒီဝ့ၢ်ဒီပြၢၤဒီပူၣ်ဒီကထၢ တဲဝဲ ဟဲဒီဒူၣ်ဒီထၢန့ၣ် ဖဲန့ၣ်ဘျီဒီးတၢ်ဟဲဒီဒူၣ်ဒီထၢ ကမျၢၢ်ဖိထံဖိကီၢ်ဖိဟဲဒီဒူၣ်လီၤဒီး ပှၤ ဖးထးထံန့ၣ် ကဲတံၢ်ဝဲဒၣ်အဝဲကစၢ်စီၤပၤန့ၣ်လၢ အစုဒ့လၢအချၢဃံန့ၣ် သုအဲၣ်ဒိးထံၣ်လၢယမၤသံယၤလဲၣ်မ့ၢ်လဲၣ် ဝ့ၢ်ထံဖိကီၢ်ဖိကမျၢၢ်လၢဒုး ကၠီၣ်ထံသးလၢကၠီနၤ ဖဲန့ၣ်လီၤန့ၣ် ဖးလၢသွံၣ်န့ၣ် လၢသွံၣ်ဂီၤန့ၣ် ကွၢ်ထီၣ်ဝဲဖးထးထံမဲာ်န့ၣ် တဲဝဲ ကၠီ လိၣ်မၤသံဘၣ်ပှၤသးပှၢ်ယၤကစၢ်သံလီၤ လိၣ်မၤသံဘၣ်နာ်က့ဒီး နမ့ၢ်မၢလၢယမၤသံမ့ၢ် နအဲၣ်ဒိးမၤသံဝဲနၤ ဒီးဖးထးထံတဲဝဲ ဟၢ ခွါနဲလိၣ်မၤသံနမၤဒ့ဖိ လိၣ်မၤသံဘၣ် ကၠီကမၤသံဒၣ်ဝဲလၢယၤထံၣ် ကၠီကမၤသံဒၣ်ဝဲဒံး ပှၤတဂၤန့ၣ် တမ့ၢ်ယပၢ်မ့ၢ်ပှၤတဂၤအံၤ သူအီၣ်လီၤယၤလီၤလၢ ယဒိၣ်ပိာ်ခွါယဖျဲးယတီၤဒီး ကါအဃိဒီး ကွၢ်ဒိၣ်ထီၣ်ယၤဒီး သူအီၣ်လီၤယၤလီၤလၢ ယကဒုးတၢ်ယကဟးမၤသံပှၤညီလဲၤလဲၤလီၤမ့ၢ် ပှၤတဂၤအံၤ တမ့ၢ်ပှၤဂ့ၤပှၤဝါမ့ၢ်နၤ မၤသံဒီးယမိၢ်ယပၢ်ကၠီဒီး ပှၤတဂၤဝဲတၢ်တဲဝဲဒၣ်ဖးထးထံန့ၣ် တဲလီၤဒၣ်ယၤန့ၣ်ဝံၤလီၢ်ခံန့ၣ်န့ၣ် ပှၤပရံသးဖိဒူၣ်န့ၣ်ဒုး ကိးညီဧၢ န့ၣ်ဒီဖှဲးန့ၣ် ဟ့ၣ် ပရံသးဖိသီၣ်လၢအကျါတဂၤ တဲဝဲ မ့ၢ်ကဲမၤသံဝဲကစီၤပၤတဂၤန့ၣ် မၤသံဝဲ ပှၤတကျၢၤသံတကျၢၤခီဘၣ် ယဖိခွါန့ၣ်သံဝဲဒၣ်လၢအဝဲမၢယဖိခွါလၢလဲၤကျီဒီးပှၤညီန့ၣ် ယဖိခွါသံဒီဒူၣ်လံ ယဖိခွါသံဝဲတဘျုးဂၤလံအဃိန့ၣ်န့ၣ် ဟ့ၣ်ပှၤတၢ်တဲဝဲထံဖိကီၢ်ဖိကမျၢၢ်န့ၣ်ဒီး သီၣ်ညီပ့ၤတိၤပာ်တၢ် ပ့ၤတိၤပာ်တၢ် တၢ်ဂီၤပပှၤသီၣ်ညီ ဟူဝါ ဟူဝါဘျီန့ၣ် ဖးထးထံကိးပသူထီၣ်လၢကလုၢ်ပပဒၢတထံၣ်န့ၣ် တဲဝဲဘှ့ၣ်ထံဂီၢ်န့ၣ် ပှၤဘှ့ၣ်လၢကၠီကနၤန့ၣ် ဖဲဘျီန့ၣ် တၢ်တဲဝဲသူအမိၢ်န့ၣ် တၢ်ဟဲလီၤလၢတၢ်ခီၣ်ထံးန့ၣ် တၢ်ဒဲးတံၢ်ဃာ်ဝဲဒၣ်ကစီၤပၤတဂၤန့ၣ် မဲာ်သၣ်ပပဒၢတထံၣ်န့ၣ်ဖး တဲဝဲတၢ်ကွၢ်လီၤဝဲဒၣ်ဖးထးထံမဲာ်န့ၣ် တဲဝဲ ဖိဒိၣ်ခွါဧၢ နမ့ၢ်အဲၣ်ဒိးမၤသံကွံာ်န့ၣ် မၤသံသ့လံ ဖဲန့ၣ်ဘျီဒီးဖးထးထံဖီၣ်ထီၣ်ဒီန့ၣ် ကိးဃီၤညါဝဲဒၣ်ကစီၤပၤတဂၤန့ၣ် အကိာ်ဘိဒီးဃဲန့ၣ် ဒီးဒီဖးထီလၢအ့ၣ်တဘ့ၣ်န့ၣ်ပြး ကစီၤပၤတဂၤန့ၣ် အကိာ်ဘိထီၣ်တဲာ်ထုး ကစီၤပၤန့ၣ်သံဝဲဒၣ်န့ၣ် လၢသွံၣ်ဂီၤန့ၣ် ကွၢ်လီၤဝဲဒၣ် အဝဲသူအမိၢ်လၢ အမဲာ်န့ၣ် တဲဝဲ နထံၣ်ဘၣ်လံဧါ ယတဲနၤ ယတဲနၤယၤအံၤန့ၣ် ပှၤမၤသံယၤတန့ၢ်ဘၣ် နထံၣ်ဘၣ်လံဧါ တနံၤညါအံၤ နထံၣ်ဘၣ်လီၤမ့ၢ်ယၤ အဝဲဒၣ်ဖါတံၢ်ဒုး အဝဲဖါတံၢ်ဟဲလၢတၢ်ခီၣ်ထံးန့ၣ် ဟဲအိၣ်လၢတၢ်ခီၣ်ထံးန့ၣ် ခဲခဲန့ၣ် ဖဲလီၤဒီးဖးထးထံကွၢ်လီၤဝဲဒၣ်သူအမဲာ်န့ၣ် တဲဝဲ ဒ့မုၣ် နပၢ်အိၣ်ဒံးဧါ ဖဲန့ၣ်သူတဲဝဲ ယပၢ်အိၣ် ယပၢ်အိၣ်လၢတၢ်ခီၣ်ထံးန့ၣ် မၢတၢ်ဟဲထီၣ်လၢတၢ်ဖီခိၣ်ဖဲန့ၣ်န့ၣ် ဖဲလီၤန့ၣ် သူန့ၣ် လဲၤကိးထီၣ်ဝဲဒၣ်ပၢ်န့ၣ် ဖါတံၢ်ခါဆူၣ်န့ၣ် ဖါတံၢ်ခါဆူၣ်ဟဲထီၣ်ဝဲဒၣ်လၢတၢ်ဖီခိၣ်ဖဲန့ၣ်ဘျီဒီး ဖးထးထံတဲဝဲဒၣ် တံၢ်ဧၢ နၤန့ၣ် နကဘၣ်အိၣ်လၢနူၢ်ပူၤစီၤပူၤဖဲလီၤ. လိၣ်ဘၣ်ယၤန့ၣ် ယကထီၣ်ဝဲဒၣ်ကစီၤပၤန့ၣ်, ဒီးနၤဒီးနၤဒီးနဖိမုၣ်ဒီးနမါဒီး အဝဲ ယခွါဖိဂၤန့ၣ်ဟီန့ၣ် သုကမၤဒ်လဲၣ် သုဝဲဒၣ်အံၤ ဘျီန့ၣ် လၢသွံၣ်ဂီၤန့ၣ် ကွၢ်လီၤဝဲဒၣ်ဖးထးထံမဲာ်န့ၣ် တဲဝဲကၠီ, နမ့ၢ်ကဲကစီၤပၤန့ၣ် ယၤန့ၣ် ယကကဲန့ၢ်ဝဲနပျဲၢ်ခိၣ်ဆၢၣ် လဲၤဧါ. ဖးထးထံစဲးလံနၤ ဖးထးထံဒဲးထီၣ်စုဒံဂီၢ်န့ၣ် ဖးထးထံကိးပသူထီၣ်လံန့ၣ် ယကဲထီၣ်က့ၤကစီၤပၤလံ တၢ်နံၤညါန့ၣ် ဖဲဒီးအဝဲအပျဲၢ်မုၣ် အဝဲဖးထးထံ အတၢ်အဲၣ်တီမုၣ်အပျဲၢ်မုၣ်အအိၣ်ဒီဖှဲး ဟဲဃီၤလၢအကပၤန့ၣ် ဘ့ၣ်ဆံဒၢအမနုၤဒုကလၢ်နၤ, ဟဲဃီၤဖိလဲၤထီၣ်ဖးထးထံဒီဖှဲး ဖးထးထံဒုကဲထီၣ်ကစီၤပၤလံ တၢ်ဘျီန့ၣ်ဒုဒီး ဖဲလီၤန့ၣ် လၢသွံၣ်ဂီၤဒီး အဝဲဒၣ်ဒီး အဝဲဖါတံၢ်ခါဆူၣ် ဒီးဖါတံၢ်ခါဆူၣ်အမါဒီး အဝဲသူန့ၣ် ပှၤအိၣ်သကိးလိာ်သးတဲသကိးတၢ်ဖဲန့ၣ် ပြီပြီလီၤဒီး အိၣ်မုာ်အိၣ်ခုၣ်ဘၣ်ဝဲလံ တဘျီညါန့ၣ်ဒု ဖဲလီၤလၢသွံၣ်ဂီၤန့ၣ်ကဖျီသးဒီးသူလီၤ. ဖဲလီၤန့ၣ် ဖးထးထံန့ၣ် အဝဲဒၣ်န့ၣ် ဟ့ၣ်လီၤတၢ်ကလုၢ်လံ ယပျဲၢ်ခိၣ်ဆၢၣ်ကဖျီသးအဃိန့ၣ်ဒု ထံဖိကီၢ်ဖိကမျၢၢ် ဟဲမနုၤတဲဝဲ တၢ်လၢသုအဲၣ်ဒိးအီ အဲၣ်ဒိးအီမတၤလဲၣ် တၢ်လၢသုအဲၣ်ဒိးမၤမတၤလဲၣ်န့ၣ် ပကမၤဝဲဒၣ်လီၤနၤ တၢ်ဖျီကဖျီဝဲဒၣ်နွံနံၤနွံနၤ တဲဝဲ အဃိန့ၣ်ဒု ယပျဲၢ်ခိၣ်ဆၢၣ်အဝဲမံၤလၢလၢသွံၣ်ဂီၤနၤဧၢ တဘျီညါန့ၣ်ဒု ပှၤသ့ၣ်ညါလၢသွံၣ်ဂီၤပြးပြး ပှၤသ့ၣ်ညါဝဲဝ့ၢ်တဝ့ၢ်န့ၣ်ဒု ဖးထးထံဒီးလၢသွံၣ်ဂီၤဒု မံၤဒိၣ်ကတၢၢ်လီၤနၤ တၢ်တဘျီညါန့ၣ်ဒု ဒီးတုၤလၢလီၢ်ခံဘျီန့ၣ် တၢ်တဲဝဲဒၣ်လၢသွံၣ်ဂီၤန့ၣ် ဖျီသးဒီးသူန့ၣ် အဝဲသ့ၣ်ဖျီက့ၤသးလီၤဒီး အဲၣ်လီၤကွံလီၤက့ၤအသးလီၤန့ၣ်န့ၣ် တၢ်တဲဝဲ အဝဲပူဖိတယုၢ်န့ၣ်န့ၣ် အိၣ်မုာ်အိၣ်ခုၣ်ဘၣ်က့ၤဝဲလီၤန့ၣ် ကတၢၢ်ကွံာ်ဝဲဖဲလီၤ. တၢ်ဘျုးတၢ်ဖှိၣ်လၢ ဒီပုၢ်ဝဲၢ်လၢကနၣ်ဝဲဒၣ်ယတၢ်လၢပျၢၤတယုၢ်ကိးဒ်နီၢ်ဂၤဒဲးနီၤ ယတၢ်လၢပျၢၤဖိတယုၢ်ဒုး ပှၤ ယအဲၣ်ဒိၣ်မး တၢ်လၢပျၢၤဖိတယုၢ်န့ၣ် လၢယဂီၢ်န့ၣ် ယအဲၣ်အီၤဖးဒိၣ်ညါ နာ်က့ဒုး ယဆၢမုၢ်လၢ်လၢ ဒီပုၢ်ဒီဝဲၢ်သ့ၣ်လၢအဝဲကနၣ်ယတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲး နာ်က့ ယနာ်လၢကမုာ်ဝဲဒၣ်လၢသုဂီၢ်အံၤလီၤ. တၢ်ဘျုးတၢ်ဖှိၣ် ကိးဒ်နီၢ်ဂၤဒဲး.